ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီ ဒ့မုၣ်ဒ့ခွါမုၢ်အဖါတံၢ်ကိးဒံနီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ ဒီပုၢ်ဒီဝဲၢ်နီၤ, ဘၣ်ဃးလၢတၢ်လၢပျၢၤဒီး ကတဲဆဲးတဲကတဲကတၢၢ်န့ၢ်ယသုဘၣ်ဃးလၢ ထိၣ်ဖးဒိၣ်အဖိခွါ ကဲကၠီန့ၣ်လီၤ. ဒီးသၢကၢတကၢဒီး ဒီပုၢ်ဒီဝဲၢ်သ့ၣ်မၢလီၤ. အဃိန့ၣ်ဒုး တဲယသုယါန့ၣ်လီၤ. သုမ့ၢ်ကနၣ်ဘၣ်လၢဒုး သုကသ့ၣ်ညါဘၣ်လီၤမး. အဃိန့ၣ်ဒီး ပတတဲထီလၢၤဘၣ်နီၤ. ပကလဲၤဝဲဒၣ်လၢကထိၣ်ဖးဒိၣ်ဖိခွါကဲကၠီ အဆဲးနီၣ်ဂံၢ်သၢကၢတကၢန့ၣ်လီၤ. ဒီးတၢ်တဲဝဲဒၣ်လၢကစီၤပၤန့ၣ်နီၤ, မၢဝဲဒၣ်အမါလွံၢ်ဂၤန့ၣ် လၢကလူၤဟုဝဲဒၣ်အဖိမုၣ်တဒါန့ၣ်, ဒီးလူၤဟုဝဲဒၣ်ပှၤလၢအဟဲလူၤကၠီဝဲဟံးန့ၢ်ဝဲဒၣ်ကစီၤပၤဖိမုၣ်တဒါတၢ်မ့ၢ်ဘၣ်တၢ်န့ၣ်, မၢဟဲက့ၤကၠီန့ၢ်ဝဲဒၣ်ကစၢ်စီၤပၤနၤ, တဲဝဲဒၣ်လၢ ဟဲက့ၤကၠီန့ၢ်ပှၤနီၤ, ဟဲက့ၤကၠီန့ၢ်ယၤ, ကဲတံၢ်န့ၢ်ယၤ ဘံန့ၢ်ယၤ မၤမၤဟဲက့ၤကၠီန့ၢ်ယၤ, အကီၢ်တဖံးန့ၣ် ယကဒီၣ်ဒၣ်ဝဲလၢယကစၢ်န့ၣ် ယကဒီၣ်ဒၣ်ဝဲသၢကဒါန့ၣ်တဲဝဲ. စးထီၣ်ဖဲန့ၣ်ဘျီဒီး ကစၢ်စီၤပၤနၤဧၢ, မၢလီၤအမါသ့ၣ်တဖၣ်န့ၣ်ဘျီဒီး အမါဒ်န့ၣ် ပှၤတဂၤဒီးတဂၤဒီး အခ့အပှၤတဖှဲးဒီးအခ့အပှၤ, တဲဝဲဖးပျံၤဖးဟုးပှၢ်ဖးဒိၣ်, ပှၤကစၢ်ဖးဒိၣ်လၢ အဝဲဟုးပှၢ်တဂၤန့ၣ်နီၤ ဒီးပျဲၢ်တဖှဲးတဲဝဲ, ဖးဂံၢ်ဆူၣ်လၢ လၢၢ်န့ၣ်သိးကဲလၢၢ်န့ၣ်သိး ဘၣ်တဖီဟုက့ဖီဟုဖီထီၣ်ထူဖျီ ဖးယံၤဖးစၢၢ်တဲဝဲဒၣ်, ဒီးဂံၢ်ဆူၣ်ဘါဆူၣ်တဂၤန့ၣ်က့န့ၣ် ဒီးပျဲၢ်တဖှဲး တကးဒံးဘၣ်န့ၣ်နီၤ, မ့မ့ၢ်လၢတၢ်ဝံတၢ်နါ တၢ်ဝံတၢ်ကလၤကစၢ်တဂၤန့ၣ်ဒီး, အမါလၢသၢဂၤတဂၤလၢတၢ်ဝံတၢ်ကလၤကစၢ်တဂၤန့ၣ်ဒီးနီၤ တဲဝဲဒၣ်ပှၤတဂၤန့ၣ်ဒီး ပှၤအခ့အပှၤလၢကပီၤအခံအဂီၢ်န့ၣ်နီၤ တအိၣ်အါဂၤလၢၤဘၣ်နၤ, အိၣ်ဒၣ်ထဲပှၤစှၤဂၤပှၤစှၤဂၤလီၤတဲဝဲ. ဒီးမ့မ့ၢ်လၢ တဲဝဲဒၣ်အမါလၢအကျါတဂၤလၢဖးခးချံၣ်တဂၤန့ၣ်နီၤ, ခးချံၣ်ဘျၢယုၢ်လီၤမ့ၢ်တဂၤန့ၣ်ဒီး, တဲဝဲဒၣ်န့ၣ်ဂၤဒ်န့ၣ် အပှၤဒီဒူၣ်နၤ အပှၤအဲၣ်ဘၣ်ဒိၣ်မးနီၤ အဝဲဒၣ်န့ၣ် ဒီးလွံၢ်ဂၤန့ၣ် ပာ်ဖှိၣ်ထီၣ်လိာ်သးဘျီန့ၣ်နီၤ, ပှၤ ဒ်အမံၤပှၢ်ကစၢ်စီၤပၤမၢလီၤအသိးန့ၣ် အဝဲသ့ၣ်တဖၣ်န့ၣ်လဲၤလီၤတဘျီန့ၣ်, ဒိးထီၣ်ကသ့ၣ် ဒိးထီၣ်ကဆီ ဒိးထီၣ်ဒီးတၢ်မ့ၢ်တၢ်ဖိတၢ်လံၤလၢမတၤအိၣ်လဲၣ်ဒုးနီၤ လဲၤပြးလီၤ, လဲၤလံ တဲဝဲဒၣ်တဘျီန့ၣ်နီၤ. ဒီးတၢ်တဲဝဲဒၣ်လၢတၢ်ဝံတၢ်နါ တၢ်ဝံတၢ်ကလၤကစၢ်တဂၤန့ၣ်နီၤ, အဝဲဒုးဒွးဝဲနၤ ယပျဲၢ်ဒုးပီၢ်ယခံလီၤစှၤဂၤကါအံၤဒုးန့ၣ်နီၤ, ဘၣ်ဃးလၢယပျဲၢ်တၢ်ဝံတၢ်နါ တၢ်ဝံတၢ်ကလၤသ့ၣ်တဖၣ်န့ၣ်ဒုးအီၣ်ဝဲဒၣ်တဘျဲၣ်ဘၣ်. တကးဒံးဘၣ်တအါသီဘၣ်ဒုး ယပျဲၢ်လၢအပီၢ်ယခံသ့ၣ်တဖၣ်န့ၣ်ဒုး ယတၢ်ဝံတၢ်နါ တၢ်ဝံတၢ်ကလၤသ့ၣ်တဖၣ်ဒုးအီၣ်ဝဲလၢကၠီလီၤ. အဃိန့ၣ်ဒုးတယၢၢ်ဘၣ်နၤ, အဝဲဆိကမိၣ်ထီၣ်ဝဲလၢအသးပူၤယါန့ၣ်လီၤနီၤ. ဘၣ်ဆၣ်သနာ်က့ဒီးလဲၤလံအီၤ တဲဝဲတဘျီဒီးပီထီၣ်လိာ်သးခံဒီဒူၣ်ဒီထၢန့ၣ် ဘၣ်ဆၣ်တဲဝဲဒၣ်လၢ ဖးခးချံၣ်တဂၤန့ၣ်နီၤ, လၢအခးချံၣ်ဘျၢတဂၤန့ၣ်ဒုးဒီးပှၤဒူၣ်န့ၣ်ဒုးတဲသကိးတချုးလၢဟးထီၣ်ဒံးဘၣ်န့ၣ် အဝဲသ့ၣ်န့ၣ်တဲသကိးလိာ်သးတၢ်နီၤ. ပကဟးပီၢ်လိာ်သးခံဒီးပှၤအါဒံအါဂၤယါန့ၣ် ဒီဖှဲးယါန့ၣ်ဒုး တညီလၢပဂီၢ်ဘၣ်နီၤ. ပဝဲသ့ၣ်တဖၣ်န့ၣ်ဒုး ပကလဲၤလၢလီၢ်ခံတစဲးနီၤ. ပဝဲသ့ၣ်တဖၣ်န့ၣ် ပကဟးလၢလီၢ်ခံတစဲး ဒီးဖဲန့ၣ်ဘျီဒုး မ့ၢ်ဘၣ်တဲအဝဲဖးခးချံၣ်န့ၣ် တဲသကိးဒီးအခ့အပှၤသ့ၣ်တဖၣ်န့ၣ်, ဒီးအခ့အပှၤသ့ၣ်တဖၣ်န့ၣ် ကနၣ်ကလုၢ်ပြးပြးလီၤနီၤ. ဖဲန့ၣ်ဘျီန့ၣ် အဝဲသ့ၣ်တဖၣ်ဟးလၢလီၢ်ခံတစဲးနီၤ. မ့မ့ၢ်လၢတဲလၢတၢ်ဝံတၢ်ကလၤကစၢ်တဂၤန့ၣ်ဒုးန့ၣ်ဒုး ပှၢ်အဝဲဒုးဆ့ၣ်ဝဲနၤ ဖးခးချံၣ်တဂၤဒုး ဘၣ်ပိာ်လီၤနၤ, နၤဒီးနခ့နပှၤသ့ၣ်တဖၣ်ဟးလၢလီၢ်ခံယါဒုး ကဘၣ်တိၢ်ကီၢ်တယၤဒုးလီၤတံၢ်လံ တဲဝဲဒၣ်. ဖဲန့ၣ်ဘျီဒုး ပှၢ်မ့မ့ၢ်လၢတၢ်ဝံတၢ်နါ တၢ်ဝံတၢ်ကလၤကစၢ်တဂၤန့ၣ်ဒၣ် အဝဲဆ့ၣ်ဃါဝဲဃဲလီၤနီၤ. ဒီးမ့ၢ်ဘၣ်တဲလၢဖးပျံၤဒီးဖးဂံၢ်ဆူၣ်ခံဂၤန့ၣ်န့ၣ် အဝဲသ့ၣ်န့ၣ်ခံဂၤန့ၣ် လဲၤလၢတၢ်မဲာ်ညါနီၤ. လဲၤဒီးအခ့အပှၤ လဲၤဒီးအပျဲၢ်အဘီၣ်သ့ၣ်တဖၣ်န့ၣ် ပီၢ်လိာ်သးခံန့ၣ် လဲၤပှီၤပှီၤနၤ. ပှၢ်တဘျီန့ၣ် တၢ်ဝံတၢ်နါကစၢ်တဂၤန့ၣ်ဒုး ပှၢ်ခိးလံနၤ, ဆံးယံာ်မးနကပၢလဲၣ် ဖးခးချံၣ်ခိးလီၤဝဲနီၤ. လဲၤလၢကျဲတကုာ်လံနီၤ ဖဲန့ၣ်ဆၢကတီၢ်န့ၣ် ခိးဝဲဒၣ်လၢကျဲတကုာ်ဘျီဒီး အိၣ်ခိးဝဲနီၤ. ဖဲလီၤဒီးဖးခးချံၣ်နာ်က့ဟဲတုၤဝဲဒၣ်လၢ တၢ်ဝံတၢ်နါကစၢ်တဂၤန့ၣ်အိၣ်န့ၣ် တဲဝဲဒၣ်နီၤ, ဒီး ဘၣ်တဲန့ၣ်ဒီး ကိးလၢပုၢ်အဝဲၢ်ဧါသ့နီၤ, ဒီးနတလဲၤယၤ နတလဲၤဒံးယၤ ဒီးနခ့နပှၤစှၤဂၤန့ၣ်, ဒီးဖဲန့ၣ်ဘျီန့ၣ်နီၤ မ့မ့ၢ်လၢတၢ်ဝံတၢ်နါကစၢ်တဂၤန့ၣ်ဟီန့ၣ် တဲဘၣ်ဝဲဒၣ် ဖးခးချံၣ်န့ၣ်, ဒီးယအိၣ်ခိးနၤမးနီၤ, ဘၣ်မနုၤဃိလဲၣ်န့ၣ် နဲနအိၣ်တ့ၢ်လၢလီၢ်ခံ, ဒီးနခ့နပှၤသ့ၣ်တဖၣ်အဃိန့ၣ် ယအိၣ်ခိးနၤနီၤ, ဒ်သိးပကလဲၤဒ်သိးပကက့ၤဒ်သိးယၤနီၤ. ဖဲန့ၣ်ဘျီဒုး မ့ၢ်ဘၣ်တဲဒီးဖါခးချံၣ်ဒီးဒွး ဒီးမ့ၢ်ကန့ၣ်ဒီးကန့ၣ် အလဲၤဝဲဒၣ်န့ၣ် လဲၤလဲၤလဲၤတဆီ တဆီ တဆီနီၤ, ဘၣ်တဲလဲၤညါဖးယံာ်ဖးကၠီၤလဲၤမံလၢကျဲတသီခံသီန့ၣ်နီၤ, ဖါခးချံၣ်ကွၢ်ဒီး အခီၣ်ထံးန့ၣ် ဖါခးချံၣ်န့ၣ် ဂံၢ်အပှၤနီၣ်ဂံၢ်ပှဲၤပှဲၤလီၤနီၤ. လဲၤမံတသီန့ၣ်နီၤ အပှၤန့ၣ်လီၤမၢ်ခံဂၤသၢဂၤ လဲၤဒီးလံနီၤ. တသီလီၤမၢ်ခံဂၤသၢဂၤ လဲၤဒီးတသီ အပှၤလီၤမၢ်ခံဂၤသၢဂၤဘျီန့ၣ်နီၤ, ဖါခးချံၣ်န့ၣ်တဘျီန့ၣ် ဆိကမိၣ်ဝဲတဘၣ်လၢၤဘၣ်နီၤ. ယပှၤသ့ၣ်တဖၣ်ဒီး လဲၤတၢ်ဒီးလီၤမၢ်ဝဲလၢကျဲကွ့ၢ်ကွ့ၢ်ယါဒုး လဲၤက့ၤဖဲလဲၣ် မ့ၢ်က့ၤစံၣ်ဖျိးဟီနၤ. ဘၣ်ဆၣ်သနာ်က့နီၤ ဖါခးချံၣ်ဒုး မ့မ့ၢ်လၢအပှၤကက့ၤစံၣ်လၢအဟံၣ်အဃီအဒူအသဝီန့ၣ်နီၤ, အတၢ်လီၢ်တၢ်ကျဲန့ၣ်ဒီး အဝဲတဆိကမိၣ်ဝဲနီတဘျီဘၣ်နီၤ. တဘျီန့ၣ်ဘၣ်တနၤနၤဧၢနီၤ, ဖါခးချံၣ်န့ၣ်ဒုးတမံလၢၤဘၣ် တနၤန့ၣ်, ခိးကွၢ်တၢ်ဃဲဃဲလီၤနီၤ, ခိးကွၢ်တၢ်ပှၤသ့ၣ်တဖၣ်န့ၣ်မံ, ဒီးအဝဲန့ၣ်လဲၤထီၣ်လၢသ့ၣ်ဖိတထူၣ်အခံအိၣ်ဃိဃဲနီၤ. ကွၢ်စူၣ်တၢ်ဃဲဃဲဘၣ်လၢပှၤမံမုာ်လံဧါ, ပှၤမံမုာ်လံဧါနီၤ, ပှၤကသးသီၣ်ဃီဃီဆၢကတီၢ်န့ၣ်နီၤ. အဝဲဒုး အိၣ်လၢသ့ၣ်ဖိခံန့ၣ်ဒုးဒီး အချံၣ်တခိၣ်န့ၣ် တၢ်ပှၤခးချံၣ်ဖိဧါ ဖါခးချံၣ်ဧါမ့ၢ်ဧါ, အဝဲန့ၣ်ဒုးအလိၤဒုးအိၣ်ဒီးချံၣ်တခိၣ်လၢအကစၢ်စဲးဝဲန့ၣ်လီၤ. ခးဒုးတထံၣ်တဆူလီၤဝဲဒၣ်န့ၣ်, ခိးကွၢ်တၢ်ဆၢကတီၢ်န့ၣ်န့ၣ် တဲဝဲဒၣ်မုၢ်နၤခီန့ၣ်နီၤ, ပှၢ် ကွၢ်ဝဲနၤ, တၢ်ဟဲသူလံသူလံ ဟဲသူလံသူလံ ပှၤဟဲဒ်သိး မုၢ်နၤခီပှၤဟး ပှၤဒုးပှၤကလၤဟးယဲန့ၣ်, တၢ်သီၣ်ပြးပြး ဖြီဖြး ဖြီဖြး ဃီဃာ်ဃီဃာ်နၤ, တကၠိဖိလၢတၢ်သီၣ်ဃီဃာ်ဃီဃာ် ဖြီဖြးဖြီဖြးဘျီန့ၣ်နီၤ, မ့ၢ်ဘၣ်တဲလၢဖါခးချံၣ်ဒီးတၢ်တဟါန့ၣ် ဒုးကွၢ်စူၣ်တၢ်ဃဲလီၤနီၤ, တခးဒီးချံၣ်တခးလီၤအချံၣ်နီတမံၤဘၣ်. ကွၢ်လီၤဝဲဃဲဘျီန့ၣ် ထံၣ်ဝဲဒၣ်လၢ တဲဝဲဒၣ်တၢ်ဝံတၢ်နါကစၢ်တၢ်န့ၣ်နီၤ, ဟဲကွဲဃီၤဒၣ်ပှၤနၤဧၢနီၤ, ဟဲကွဲဃီၤဒၣ်ပျဲၢ်တၢ်ဝံတၢ်နါတၢ်ဝံတၢ်ကလၤသ့ၣ်တဖၣ်န့ၣ် ဟဲဘျီန့ၣ်နီၤ, ဖီၣ်ဝဲဒၣ် ဘၣ်ဃးလၢဖါခးချံၣ်အပျဲၢ်န့ၣ်နီၤ, ဖီၣ်ဝဲဒၣ်ဖါခးချံၣ်အပျဲၢ်ဖိ, ဖီၣ်ဝဲလီၤန့ၣ် ဘ့းဝဲကိးန့ၣ် ဝံၣ်အသီၣ်ပြး ပြး ပြး ဝံၣ်ဖဲန့ၣ်လွံၢ်ဂၤတဲဝဲဒၣ်, မၤသံဝဲဒၣ်လွံၢ်ဂၤဘျီန့ၣ်, တွံၢ်ဃီၤလၢတၢ်ကပၤဘျီန့ၣ်နီၤ တဲဝဲဒၣ်ကၠီထီၣ်ဝဲနီၤ, ကၠီထီၣ်ဝဲလီၤန့ၣ် လဲၤတွံၢ်ဝဲဒၣ်လၢထံကျိဖိ ထံကျိနံၤကပၤဘျီန့ၣ် အီၣ်သကိးဝဲဒၣ်ပှီၤပှီၤနီၤ, ဒီးတၢ်ဝံတၢ်နါကစၢ်တၢ်နာ်က့န့ၣ် နာ်က့န့ၣ် အီၣ်ယံာ်လီၤတဲဝဲဒၣ်, ဒီးအပျဲၢ်တၢ်ဝံတၢ်နါတၢ်ဝံတၢ်ကလၤသ့ၣ်တဖၣ်နာ်က့န့ၣ် အီၣ်ယံာ်လီၤနီၤ, အီၣ်ဝဲဒၣ်ပှၤလွံၢ်ဂၤယဲၢ်ဂၤန့ၣ်နီၤ အီၣ်ဝဲဒၣ်လၢကၠီဘျီန့ၣ် အဃံအကွဲသ့ၣ်တဖၣ်န့ၣ် ထိၣ်ထွံလီၤဝဲဒၣ်လၢထံကျိပူၤလီၤ. ဖဲလီၤဒီးဖါခးချံၣ်ဒီးကွၢ်ဃဲနီၤ, အါ တဘၢဘၢဟီဧါနီၤ, တနၤညါဒုးကွၢ်ဟုၣ်ပာ်စၢၤလီၤ, ဘၣ်ဆၣ်သနာ်က့ဒုး မ့မ့ၢ်လၢခဲမုၢ်ဆ့ၣ်ကၢတခီဒုးတပျဲပူၤလၢၤဘၣ်နီၤ, ခဲမုၢ်ဆ့ၣ်ကၢတခီဒုး ယကခိးလၢပဲာ်ပဲာ်ဒီးလၢပၢဒီးယကခးဒီးချံၣ်လီၤ ဒွးဝဲ ဒီးဖဲန့ၣ်ဆၢကတီၢ်ဘျီဒုး မုၢ်ဆ့ၣ်ထီၣ်လံနီၤ, ပှၢ်အဝဲန့ၣ်ကွၢ်လၢပှၤန့ၣ်လီၤစှၤဒီးလံ လွံၢ်ဂၤယဲၢ်ဂၤ, ဘျီန့ၣ် အဝဲတဲဘၣ်ပှၤလံနီၤ, တနၤညါန့ၣ် အဝဲကိးဖှိၣ်မုၢ်ဆ့ၣ်ထီၣ်သီတနံၤန့ၣ်နီၤ, ကိးဖှိၣ်ဝဲဒၣ်ပှၤသ့ၣ်တဖၣ်ကိးဒံးနီၢ်ဒဲးလီၤတဲဝဲဒၣ်နီၤ, ခ့ဖိပှၤဖိသ့ၣ်ဧၢနီၤ, အိၣ်ဒီးတၢ်ပလီၢ်သုသးနီၤ, ဆၢကတီၢ်ခဲဒုးဘူးထီၣ်လၢတၢ်ကိၢ်တၢ်ဂီၤတၢ်ကီတၢ်ခဲဆၢကတီၢ်လံနၤဧၢ, တကးဒံးဘၣ်န့ၣ်နီၤ, သုတံၤဖိသုသကိးဖိသ့ၣ်တဖၣ်နာ်က့လီၤမၢ်တဂၤတဂၤနီၤ, အဃိန့ၣ်မ့ၢ်သုပလီၢ်သုသးဒီးသုပာ်သူၣ်ပာ်သးက့ဧါနီၤ. ဖဲန့ၣ်ဘျီန့ၣ် အခ့အပှၤသ့ၣ်တဖၣ်န့ၣ်ဒုးတဲသကိးတၢ်နၤ အၢ တဲဝဲဒၣ်မ့ၢ် ပပှၤပတံၤဖိသကိးဖိဒုးလီၤမၢ်နီၤ တဲဝဲဒၣ်. ဒီးဖဲန့ၣ်ဆၢကတီၢ်ဝံၤဘျီန့ၣ် တၢ်တနၤညါန့ၣ် အသီတနၤဒီးလံ. မ့မ့ၢ်လၢဖါပျံၤဒီးဖါဂံၢ်ဆူၣ်ခံဂၤန့ၣ်ဒုး လဲၤဖျိလၢတၢ်မဲာ်ညါတကုာ်လံနီၤ. ဖဲန့ၣ်ဒီး တၢ်တနၤလီၢ်ခံတနၤနီၤ. လၢလီၢ်ခံတနၤဘျီဒုး တၢ်ဝံတၢ်နါကစၢ်န့ၣ်ဒုး တဲဒီးလံနၤ တဲဝဲဒၣ်. ဒီး အဝဲကိးဝဲလၢပုၢ်အဝဲၢ်ဧါနီၤ တဲဝဲဖါခးချံနီၤ. တဲဝဲဒၣ်နခ့နပှၤသ့ၣ်တဖၣ်ဒီးတနၤန့ၣ် မ့ၢ်သုကလဲၤမံသုကလဲၤပာ်အီၤဖဲလဲၣ်နီၤ. ဒီးဖါခးချံတဲဝဲဒၣ်ဒီး လဲၤမံလဲၤမံလၢတၢ်လီၢ်အကျဲ တၢ်လီၢ်လၢအဂၤဒုးလဲၤမံတဘၣ်ဒံးဘၣ်. ဒီးပတတိၢ်ဒူသဝီဒံးက့ဘၣ်အဃိန့ၣ်ဒုး ပကမံလၢပှၢ်ပူၤဒံးလီၤနီၤ. လီၤတနၤန့ၣ်မံဒီးနီၤ အပျဲၢ်ဖိသ့ၣ်တဖၣ်န့ၣ် ပှၢ်မ့မ့ၢ်လၢတဲဝဲဒၣ်ဖါခးချံဒီး တဲဘၣ်ပှၤတနီၤန့ၣ် တဲဝဲမံတဂ့ၤ, တနီၤဒုးပျဲမံဝဲနီၤ. ဖဲန့ၣ်ဒုးတၢ်ဝံတၢ်နါကစၢ်န့ၣ်ဒုးကွၢ်ဒီးလံ ပှၤမံပှၤကသးသီၣ်ဃီဃာ ဃီဃာဖဲန့ၣ်ဆၢကတီၢ်န့ၣ်နီၤ ဟဲပၢၢ်ထီၣ်ဒီးလံနၤတဲဝဲဒၣ်, ဟဲပၢၢ်ထီၣ်လံဒီးပျဲၢ်တဂီၢ်န့ၣ်. ဖဲန့ၣ်ဒုးဖါခးချံလၢတဲဝဲဒၣ်ထံၣ်ဝဲဒၣ်လၢတၢ်ဝံတၢ်နါသ့ၣ်တဖၣ်ပၢၢ်ထီၣ်ဘျီန့ၣ် ဖါခးချံဒီးခးဒီးချံလံနၤ တထံၣ်ဒီးဒုးနၤတဲဝဲဒၣ် ခးဝဲဘၣ်တဒုတဲဝဲဒၣ် ခးဒီးတထံၣ်ဘၣ်တဒု ခးဒီးတထံၣ်ဘၣ်တဒု တၢ်ဝံတၢ်နါဘၣ်သၢဒုလွံၢ်ဒုဖဲန့ၣ်ဒီးချံၣ်န့ၣ်နီၤ. ဘၣ်ဒီးချံၣ်ဆၢကတီၢ်ဘျီန့ၣ် မ့မ့ၢ်လၢအကစၢ်လၢတၢ်ဝံတၢ်နါကစၢ်တၢ်န့ၣ်နီၤ, ကိးဖှိၣ်က့ၤအပှၤလီၤန့ၣ် က့ၤစံၣ်ဝဲဒၣ်လၢအဝဲသ့ၣ်မံလီၢ်လီၤတဘျီန့ၣ်. ပှၤမုၢ်ဆ့ၣ်ထီၣ်ဘျီဒီး ပှၤမ့ၢ်ဘၣ်တဲလၢတၢ်ဝံတၢ်နါကစၢ်တၢ်န့ၣ်ဒီး မဲာ်တမုာ်လၢၤဘၣ်နၤ. မဲာ်သၣ်အိၣ်ညါမုာ်ယုၢ်ပိာ်ယုၢ်ကျါန့ၣ်, ကွၢ်ဝဲဒၣ်ဖးခးချံၣ်တဘျီတဘျီနီၤ. တပိၢ်အါတတဲအါဝဲဘၣ် ဘၣ်ဆၣ်သနာ်က့ဒီး ကွၢ်ဝဲဒၣ်န့ၣ်နီၤ မဲာ်မုာ်ယုၢ်ဒွးဒီးနၤနာ်က့ဒီး တယံာ်ဘၣ်ဒီး နမ့ၢ်လီၤဖျဲၣ်ဒီး ယကအီၣ်ဃုာ်ဒီးနၤလီၤနီၤ. စးထီၣ်ဖဲန့ၣ်ဝံၤဘျီန့ၣ်န့ၣ် လွဲၢ်လံတဘျီန့ၣ်ဒီး ဖးခးချံၣ်ဒီးအပှၤန့ၣ်တဲသကိးလိာ်သးလံ, ဖိသ့ၣ်လံၤသ့ၣ်, တကြၢးလၢပကဘၣ်မံလၢၤဘၣ်, ပကဘၣ်လဲၤဆဲးရုၢ်ရုၢ်လီၤ, ပကဘၣ်လဲၤတုၤဝဲဒၣ်လၢပလဲၤလူၤဝဲဒၣ် ပုၢ်ဝဲၢ်လၢမဲာ်ညါသ့ၣ်တဖၣ် လၢဖးပျံၤဒီးဖးဟုးပှၢ်ဒီးဖးဂံၢ်ဆူၣ်သ့ၣ်တဖၣ်န့ၣ် အသိးအကျါ ပကဘၣ်လူၤဒံးအချၢလီၤ. တဘျီန့ၣ် ဖးခးချံၣ်န့ၣ် ဟ့ၣ်လီၤတၢ်ကလုၢ်ဘျီန့ၣ် ပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဖျိးလံတဘျီန့ၣ်, ဂုာ်ကျဲးစၢးဖျိးညါန့ၣ် ပှီၤပှီၤနီၤ ဂုာ်ကျဲးစၢးလွဲၤညါန့ၣ်, လွဲၤမးလွဲၤ လွဲၤမးလွဲၤ မ့ၢ်ဘၣ်တဲလဲၤလဲၤလဲၤလူၤဝဲဒၣ် ဒ်သိးအပုၢ်အဝဲၢ်လၢမဲာ်ညါသၢဂၤန့ၣ်ချၢနီၤ. တဘျီန့ၣ်ဒုး ပှၤနၤလၢအကျါတဂၤန့ၣ် အိၣ်ဝဲဒၣ်ဒီးဝံတဂၤယ့ၣ်နီၤ. ဝံအကျါတဂၤန့ၣ်ဒုး တဲဝဲဒၣ်လံနီၤ, ပလဲၤဒုးဘူးထီၣ်လံ, ဘၣ်မနုၤဃိလဲၣ်, ပကဘၣ်တိဒံးသဝီလၢကျဲန့ၣ်ခံဖျၢၣ်ဝံၤမးန့ၣ် ပကတုၤဝဲဒၣ်လၢတၢ်လီၢ်လၢ ကဲကၠီအိၣ်တၢ်လီၢ်န့ၣ်လီၤ တဲဝဲဒၣ်. ဒီးမ့ၢ်ဘၣ်တဲဖဲဘျီန့ၣ် မ့မ့ၢ်လၢကဲကၠီဒီးကစီၤပၤဖိမုၣ်သဒါန့ၣ်နီၤ, အိၣ်ဝဲဒၣ်ဒီးမီၢ်လံၤအမိၢ်အပၢ်ဒီးဖုသးပှၢ်ဖဲန့ၣ်တဂၤဒီး ဖါတံၢ်မိၤဆိန့ၣ် အိၣ်ဝဲဒၣ်ဖဲ ပှၢ်ဖးယီၤဖိဖဲတၢ်လီၢ်တတီၤန့ၣ်လီၤနီၤ. အဝဲသ့ၣ်အိၣ်ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢကဲကၠီန့ၣ်နီၤ, လၢထိၣ်ဖးဒိၣ်ဖိခွါန့ၣ်နီၤ, အဝဲန့ၣ်ဒုးတၢ်နံၤညါန့ၣ် အဘ့ၣ်တရူးထီၣ်တဲဝဲဒၣ်, အဘ့ၣ်တရူးထီၣ်တကးဒံးဘၣ်န့ၣ် အမဲာ်ဖံးဟူး, အမဲာ်ဖံးဟူးဘျီန့ၣ် အနၢ်ကိၢ်ထီၣ်နီၤ, အနၢ်ကိၢ်ထီၣ်တကးဒံးဘၣ်န့ၣ် အဘ့ၣ်တရူးထီၣ်လံ ထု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 ဘျီန့ၣ် ဒ်သိးပှၤဆူၣ်ကံၣ်ထီၣ်န့ၣ်, ပှၤအဝဲတူၢ်ဝဲဒၣ်တမုာ်လၢၤဘၣ်. ဖဲန့ၣ်ဆၢကတီၢ်န့ၣ်နီၤ ကဲကၠီန့ၣ် ကွၢ်လီၤဝဲဒၣ်ကစီၤပၤဖိမုၣ်သဒါ မ့ၢ်တဲဝဲဒၣ် အဝဲဒ့မုၣ်ဒါဧၢနီၤ, ကစီၤပၤဖိမုၣ်သဒါဧၢနီၤ, အဃိန့ၣ်န့ၣ် အိၣ်သုဝဲဒၣ်ဖဲအံၤနီၤ, မ့မ့ၢ်လၢကၠီဒုးကဘၣ်လဲၤတၢ်ဂ့ၢ်တၢ်ကျိၤ တၢ်ဂ့ၢ်လၢ ကၠီကဘၣ်လဲၤဒုး တၢ်ဂ့ၢ်ရ့ဒိၣ်အိၣ်လီၤနီၤ, ကၠီကဘၣ်လဲၤတၢ်တကဲးနီၤ တဲဝဲဒၣ်. ဖဲန့ၣ်ဒီး ကစီၤပၤဖိမုၣ်သဒါဒီးတဲဝဲဒၣ်ဒီး ဒီးကၠီနဘၣ်လဲၤတၢ်ဂ့ၢ်ရ့ဒိၣ်မးလၢနကဘၣ်လဲၤမ့ၢ်အိၣ်န့ၣ်လဲၣ်နီၤ. ဖဲန့ၣ်ဒီးကဲကၠီန့ၣ် အဝဲန့ၣ်လဲၤဃီၤတလၢတၢ်ကပၤလီၤန့ၣ် တပျုၢ်ထီၣ်ဒ့ဆ့ဖူဖူလီၤယိၤနီၤ. ယူၤလီၤန့ၣ် အဝဲန့ၣ်က့ၤယူၤဝဲဒၣ်လၢ အကစၢ်ဖုအိၣ်နီၤ, လၢထိၣ်ဖးဒိၣ်စံးစံးလၢထိၣ်ဖးဒိၣ်ကစၢ်လၢ ထိၣ်ဖးဒိၣ်ဒၣ်ဝဲအအိၣ်န့ၣ်, ကဲကၠီန့ၣ်က့ၤယူၤလၢ အဖုအိၣ်ဘျီန့ၣ် တဲဘၣ်အဖုနီၤ, ဖုဧၢနီၤ, ပှၤတဘျီညါဒုး လၢလံၤဖိအဂီၢ်နာ်က့ဒုး တၢ်ကိၢ်တၢ်ဂီၤဘၣ်ထီၣ်လံနီၤ. အဃိန့ၣ်ဒုး ယဆိကမိၣ်သးဒုး ယမဲာ်ဖံးဟူးပယၤ, တကးဒံးဘၣ်နီၤ ယမဲာ်ဖံးဟူး ယဘ့ၣ်တရူးတၢ်တရူးနီၤ. အဃိန့ၣ်ဒုး ယတူၢ်ဘၣ်ဒ်သိးလၢပှၤ တၢ်ကိၢ်တၢ်ဂီၤကဘၣ်ယၤနၤဧၢ. အဃိန့ၣ်နီၤ ဖုနီၤ, မ့ၢ်သ့မ့ၢ်ညီဒုးနဲနာ်က့နီၤ, ဝံသးစူၤပလီၢ်နသးဒီး မ့ၢ်ဘၣ်မၤစၢၤလံၤဖိတၢ် မ့ၢ်သ့အလီၢ်န့ၣ် မၤစၢၤလံၤဖိက့နီၤ. မ့မ့ၢ်လၢအဖုဖးဒိၣ်ထိၣ်ဖးဒိၣ်တဘ့ၣ်န့ၣ်ဒုး ကွၢ်လီၤလံၤခွါကဲကၠီအမဲာ်န့ၣ် တဲဝဲဒၣ်လံၤခွါနီၤ, ဘၣ်ဃးလၢဖုဒုးကမၤစၢၤနၤတၢ်လၢအဂုၤအဂၤဒုး မၤစၢၤနၤတသ့ဘၣ်. ဘၣ်ဆၣ်သနာ်က့ထဲတမံၤနီၤ, နမ့ၢ်လိၣ်ဘၣ်တၢ်ဂ့ၢ်ဂီၢ်အူတၢ်လိၣ်ရ့ဒိၣ်ပှၢ်တပှၢ်ကတၢၢ်ဘျီဒုး ဖုနာ်က့ဒုး မ့ၢ်ဘၣ်မၤစၢၤနၤလီၤဒီးကမၤစၢၤနၤ ဘၣ်ဆၣ်သနာ်က့န့ၣ် လဲၤဆိလၢနဖုဖးဒိၣ်လၢ အသိၣ်လိနၤလၢဖုယံၢ်သ့းန့ၣ် လၢဖုယံၢ်သ့းဖုဖးဒိၣ်တဂၤန့ၣ်အိၣ်န့ၣ် လဲၤလၢအအိၣ်ဒီး ဃ့ဆိဝဲဒၣ်တၢ်ခွဲးတၢ်ယာ် ဃ့ဆိဘၣ်စၢၤ ဒ်သိး လၢကမၤစၢၤနၤကသ့တမံၤမံၤအဂီၢ်န့ၣ် လဲၤဆူအအိၣ်န့ၣ်နီၤ. ဖဲလီၤဒီးဖုဖးဒိၣ်ထိၣ်ဖးဒိၣ်တဘ့ၣ်န့ၣ် တဲဝဲဒၣ်ဒီးလံၤဖိဒီးတမ့ၢ်ဘၣ်နီၤ လၢ နဒုၣ်နဒါမ့ၢ်ကဟဲညီလၢမတၤလဲၣ်, မ့ၢ်နဒုၣ်နဒါမ့ၢ်မတၤသ့ၣ်တဖၣ်လဲၣ်နီၤ. ပှၤကဲကၠီတဲဝဲဒၣ်ကဘၣ်မ့ၢ်ဝဲဒၣ်လီၤလၢ ကစီၤပၤန့ၣ်နီၤ. ကစီၤပၤန့ၣ်အိၣ်ဒီးအမါလွံၢ်ဂၤနၤ, လၢအကျၢအခီလၢအဖျဲးလီၤ ကစီၤပၤအမါလွံၢ်ဂၤန့ၣ် တကးဒံးဘၣ်န့ၣ် ကစီၤပၤတဂၤဃီလၢ အခးသံဝဲဒၣ်ယပၢ်တဂၤန့ၣ်လီၤနီၤ. ဖဲန့ၣ်ဘျီဒုးပှၤ ဖုဖးဒိၣ်နၤဒုးပှံထီၣ်အံၤလီၤနၤ တဘၢဘၢအံၤန့ၣ်ဧါ, နမၤသံဝဲဒၣ်ယဖိခွါဝံၤဒီး နကဟဲမၤသံဒီးယလံၤခွါဒုး မၤစၢၤကွၢ်သုတဲဝဲ. တကးဒံးဘၣ်ဘျီန့ၣ်ဒုး တုၤမ့ၢ်လၢဖုဖးဒိၣ်န့ၣ် တဲစၢၤဝဲဒၣ်ကဲကၠီဝဲဘျီန့ၣ် ကဲကၠီနာ်က့အဝဲလဲၤလီၤနီၤ. လဲၤဝဲဒၣ်လၢဖုယံၢ်သ့းအိၣ်န့ၣ် အဝဲက့ၤလၢဖုယံၢ်သ့းအိၣ်ဘျီန့ၣ် တဲဝဲဒၣ်ဖုဧၢနီၤ, ဝံသးစူၤလီၤနီၤ, ယကဘၣ်ဟဲဆူနအိၣ်နီၤ. ဖဲန့ၣ်ဒီးဖုယ့ၣ်သ့းန့ၣ်ဒုး ဖဲန့ၣ်ဆၢကတီၢ်န့ၣ်နီၤ ဖုယ့ၣ်သ့းကွၢ်လီၤဝဲဒၣ်ကဲကၠီမဲန့ၣ် တဲဝဲဒၣ်လံခွါဖိနီၤ နဟဲက့ၤလၢဖုအိၣ်ဒုး တကမၣ်ဘၣ်နီၤ ခဲဆၢကတီၢ်ခဲဒုး ဖုသ့ၣ်ညါထွဲ ဖုသ့ၣ်ညါဃာ်နတၢ်ဂ့ၢ်တၢ်ကျိၤဒီးနတၢ်ကိၢ်တၢ်ဂီၤလံနီၤ. အဃိန့ၣ်န့ၣ် ဖုကတဲနၤဒ်အံၤနီၤ, လၢနလီၢ်န့ၣ် ဖုကပျဲလီၤဝဲဒၣ်ပှၤတဂၤနီၤ. ဖဲန့ၣ်ဘျီဒုး ပှၢ်တၢ်တဲဝဲဒၣ်လၢကဲကၠီန့ၣ်နီၤ အဝဲန့ၣ်အိၣ်ဝဲဒၣ်လၢ တဲဝဲဒၣ်ဖုဖးဒိၣ်ဖုယ့ၣ်သ့း အဟံၣ်ခီၣ်ထံး အတၢ်လီၢ်တၢ်ကျဲ ဒ်သိးအအိၣ်တၢ်လီၢ်န့ၣ်နီၤ. ဖဲဘျီဒုးဖုယ့ၣ်သ့းဒုးန့ၣ် တဲဘၣ်လံခွါ ကဲကၠီဧၢနီၤ လံခွါနဲဒၣ်န့ၣ်ဒုးနီၤ ဖုကတဲနၤဒ်အံၤနီၤ, နဟဲဟံးန့ၢ်တၢ်မၤလိ တၢ်ကူၣ်ဘၣ်ကူၣ်သ့လၢဖုသိၣ်လိတံၢ်နၤသ့ၣ်တဖၣ်န့ၣ် ဒီဒူၣ်ဒီထၢလံနီၤ. ဒီးမ့ၢ်နတသူအီၤနီတဘျီလၢၤလဲၣ်နီၤ. ဘၣ်မနုၤဃိလဲၣ်, ဖုဟ့ၣ်နၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်န့ၣ် မ့ၢ်တၢ်လၢအဂ့ၤအဝါဒိၣ်မး. ဘၣ်ဆၣ်သနာ်က့နီၤ ဖုကတဲနၤဒ်အံၤ, က့ၤသူဆိအီၤ, သူဝဲဒၣ်လၢနဟဲအိၣ်ဒီးဖုအနံၣ် 10 20 တီၢ်ပူၤန့ၣ်န့ၣ် ဖုဟ့ၣ်နၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်န့ၣ် မ့ၢ်နတသူအီၤနီတဘျီဒီး နကမၤက့ၤဒ်လဲၣ်. က့ၤသူအီၤ, က့ၤမ့ၢ်ဝံၤမးန့ၣ် ဟဲက့ၤကဒါဆူဖုအိၣ်နီၤ. ဖဲန့ၣ်ဘျီဒုး ပှၢ်ကဲကၠီန့ၣ်ဒုး တဲဘၣ်ဝဲဒၣ်ဖုယ့ၣ်သ့းန့ၣ် တဲဘၣ်ဝဲဒၣ်ဖုဖးဒိၣ်န့ၣ်တထံၣ်လီၤဒ်နီၤ. ဖုဧၢနီၤ, နမ့ၢ်မၢယသူဒုး ယကသူလီၤနီၤ. ဘၣ်ဆၣ်သနာ်က့ဒုး လၢယသးပူၤဒုးနီၤ ဘၣ်သ့ၣ်သ့ၣ်ဒုး ယကတနၢၤပှၤကညီဘၣ်န့ၣ် ကဘၣ်သ့ၣ်ကအိၣ်ဝဲနီၤ. ဘၣ်ဆၣ်သနာ်က့န့ၣ်ဒုး ကဲကၠီန့ၣ်နီၤ တဲကၠီဝဲဒၣ်ဖုဖးဒိၣ်ယါလီၤ. ဖုဖးဒိၣ်တဲအီၤဒ်အံၤနီၤ တမံၤဂ့ၤတမံၤဂ့ၤန့ၣ် က့ၤဒုးနီၤ, က့ၤဒုးဒီးနဒုၣ်နဒါလၢကဟဲဒုးနၤသ့ၣ်တဖၣ်န့ၣ် က့ၤဒုးဒီးနီၤ. ဖဲလီၤန့ၣ် ကဲကၠီဒုး ဒ်သိးတၢ်လၢဖုဖးဒိၣ်ဖုယ့ၣ်သ့းန့ၣ်နီၤ ကဲကၠီမ့ၢ်လဲၤလၢအအိၣ်န့ၣ် ကဲကၠီကဘၣ်ယူးယီၣ်ပာ်ကဲဝဲဒၣ်ဖးဒိၣ်နီၤ. ဒီးဘၣ်မ့ၢ်ဘၣ်တဲန့ၣ် ကဲကၠီန့ၣ် အိၣ်ဒီးဖုယ့ၣ်သ့းန့ၣ် အနံၣ်လၢအဆံညါနီၤ အဃိန့ၣ်န့ၣ် ဒ်သိးသ့ၣ်ညါလိာ်သးနီၤ. လီၤဖုယ့ၣ်သ့းန့ၣ် ဆိၣ်ဂ့ၤဆိၣ်ဝါဘျီန့ၣ် အဝဲန့ၣ် ယိၤထီၣ် တပျၢထီၣ်ဒံးဆ့ဖူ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 လီၤ ဟဲက့ၤယူၤနီၤ. အဝဲဟဲက့ၤယူၤကဒါက့ၤဝဲဒၣ်လၢ တဲဝဲဒၣ် မီၢ်လ့ၤအမိၢ်အပၢ်ဒီးဖုဖးဒိၣ်အိၣ်ဒီး ကစီၤပၤဖိမုၣ်တဒါအိၣ်ဖဲန့ၣ်နီၤ. ဟဲက့ၤယူၤတုၤဝဲဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ မ့ၢ်ဘၣ်ဃးလၢဖးပျံၤဖးဟုးပှၢ်တၢ်န့ၣ်ဒုးန့ၣ်နီၤ, တၢ်တဲဝဲဒၣ်အဝဲဒၣ်န့ၣ်တမံၤယဲနၤ, မ့ၢ်နုာ်လီၤပှၤသဝီတဖျၢၣ်န့ၣ် ဟးလီၤပှၢ်ဖးဒိၣ်တထံၣ်န့ၣ် အပှၢ်ဖးဒိၣ်ဒီးပျံၤသ့ၣ်တရၢၢ်န့ၣ်နီၤ. မ့ၢ်ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ဃ့ၢ်တပူၤစံၣ်တပူၤလၢၤဘၣ်နၤ, ဟးလီၤပှၢ်ဖးဒိၣ်တထံၣ်န့ၣ် တဲဘၣ်ပှၤကူဖိ ပှၤဒူဖိသဝီဖိန့ၣ်, သုဝဲသ့ၣ်တဖၣ်န့ၣ် သုတဘၣ်စံၣ် သုတဘၣ်ဟး သုတဘၣ်လဲၤနီတဂၤတဂ့ၤ တဲဝဲ, ဟးထီၣ်နီတစဲးတဂ့ၤ, သုကဘၣ်အိၣ်ဖဲပှၢ်ပူၤဖဲအံၤ တဲဝဲ. အဃိန့ၣ်န့ၣ် သုမ့ၢ်ဟးထီၣ် သုမ့ၢ်ဟးထီၣ်တဂၤဒီး ယကမၤသံသုခဲလၢာ်ယ့ၢ်လီၤ တဲဝဲ. မ့ၢ်တဘျီန့ၣ်ဒုး တၢ်ပှၢ်ဖးဒိၣ်ကစၢ် ဖးပျံၤပှၢ်ဖးဒိၣ်ကစၢ်တၢ်နာ်က့န့ၣ် ပှၢ်ပှၤန့ၣ်မၤအံၤလီၤ. တုၤမ့ၢ်ပှၤဒူဖိသဝီဖိသ့ၣ်ညါလၢပှၢ်ပှၤတဂၤဒုး တၢ်ကူၣ်ဘၣ်ကူၣ်သ့အိၣ်ဒီးပှၢ်ဖးဒိၣ်ဒီးပျံၤဖးဒိၣ်တဂၤဒုး ဘၣ်ပျံၤအီၤယ့ၢ်လီၤနီၤ. ဒီးပှၤဒူဖိသဝီဖိတရၢၢ်န့ၣ်ဒုးပျံၤတၢ်နီၤ, သီတဘူၣ်သဲတဘူၣ်လၢၤဘၣ်နၤ. မ့မ့ၢ်လၢဖးဂံၢ်ဆူၣ်တၢ်န့ၣ်ဒုး အဝဲတသီတသဲဘၣ်. မ့မ့ၢ်လၢတၢ်ဝံတၢ်နါကစၢ်တၢ်န့ၣ်ဒုး တဲဝဲဒၣ်ပှၢ် အဝဲန့ၣ်လဲၤရ့ဘိးဝဲဒၣ်ဒီးဖးပျံၤ ပှၢ်ဖးဒိၣ်ကစၢ်တၢ်န့ၣ် ယီကယီနၤ. မ့မ့ၢ်လၢဖးခးချံၣ်ဒီးတမၤဘိးဝဲဒိၣ်ဒိၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ် တၢ်လၢဖးခးချံၣ်န့ၣ် သ့ၣ်ညါဝဲဒၣ်တၢ်ဝံတၢ်နါကစၢ်တၢ်န့ၣ် အဂ့ၢ်အကျိၤကယီကယီလံနီၤ. သ့ၣ်ညါဝဲဒၣ်လၢတၢ်အီၣ်အပှၤနၤဧၢ. တဘျီန့ၣ်ဒုး မ့မ့ၢ်လၢတၢ်ဝံတၢ်နါကစၢ်န့ၣ်တဘျီန့ၣ် လဲၤမၤဘိးဝဲဒၣ်လၢ ဖးပျံၤပှၢ်ဖးဒိၣ်ကစၢ်နၤဧၢ တဘျီညါန့ၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲတၢ်ဝံတၢ်နါကစၢ်န့ၣ်ဒုး လဲၤတဲသကိးတၢ်ဒီး မ့ၢ်ဘၣ်တဲအဒီယီၤဖး ဒီပုၢ်ဝဲၢ် ဒီယီၤဖးအံၤလီၤနီၤ တၢ် ဟဲအဲၣ်ပှၤဒီပုၢ်ဝဲၢ်မုၣ်ကိးဂၤဒဲးလီၤဒီး လွံၢ်ဂၤဒဲးလီၤအဃိန့ၣ်နီၤ ကိးလိာ်သးလၢပုၢ်လၢဝဲၢ်ယၤဒုးတသ့ၣ်ညါယဘၣ်နီၤ. အဝဲလဲၤဝဲဒၣ်လၢ တဲဝဲဒၣ် ပှၢ်ဖးဒိၣ်ကစၢ်အိၣ်ဘျီန့ၣ် တဲဝဲဒၣ်နၤ, အလၤ ပှၢ်နပှၢ်ဒီး နပှၢ်တဘ့ၣ်ဒုး ယစဲးကတၢၢ်လီၤတဲဝဲ. ပှၤဟဲ ပဒီပုၢ်ဝဲၢ်အကျါလွံၢ်ဂၤဒုးနီၤနီၤ မ့ၢ်ဘၣ်တဲန့ၣ်ဒုး ပှၢ်လၢယစဲးအဒိၣ်ကတၢၢ်ဒုးမ့ၢ်နၤလီၤတဲဝဲ. ပှၢ်နပှၢ်တဘ့ၣ်န့ၣ်ဒုး နဟးတထံၣ်ပှၤဒူဖိသဝီဖိဒီသဝီန့ၣ် စံၣ်တပူၤနီတဂၤဘၣ် ပှၢ်ယစဲးတဲဝဲ. ပှၢ်နၤဒုးနတၢ်သ့တၢ်ဘၣ်တခါဒုး ဆူၣ်ဒိးန့ၢ်ဒံးယၤမုၢ်တဲဝဲ. တၢ်ဝံတၢ်နါကစၢ်န့ၣ် လဲၤဆီၣ်ဝဲဒၣ် ပှၢ်ဖးဒိၣ်အကစၢ်တၢ်န့ၣ် ဃဲဃဲနီၤ. လဲၤဆီၣ်ဝဲဒၣ်ကယီ ကယီ ကယီဘျီန့ၣ် ပှၢ်ဝဲဆီၣ်တၢ်သ့နၤဧၢ, မ့ၢ်အီၤစဲးဘၣ်ပှၤညီန့ၣ် ဆီၣ်ပှၤညီမူနီၢ်နၤ တဲဝဲဒၣ်. ပှၢ်တဘျီန့ၣ်ဖးပျံၤဒီး တဘျီန့ၣ် အဝဲဖီၣ်လိာ်သးဒီးတၢ်ဝံတၢ်နါကစၢ်လံနၤတဘျီန့ၣ် ဒီးအဝဲသ့ၣ်လဲၤလၢကျဲဆၢကတီၢ်န့ၣ် မ့ၢ်ဘၣ်တဲန့ၣ် တၢ်ဝံအိၣ်ယံၤနီၤ, ဝံပၢ်လၢအကျါတဂၤယံၤ ဖဲအဝဲသ့ၣ်လဲၤအကျါန့ၣ်, ဝံဒီးန့ၣ်ဒုးဒွးဝဲနီၤ, ကတုၤလီၤနီၤ, တကၠိဖိဒုးပလဲၤကတုၤဝဲဒၣ်လၢ ကဲကၠီအိၣ်တၢ်လီၢ်တၢ်ကျဲန့ၣ်လီၤ. အဝဲသ့ၣ်တဖၣ်န့ၣ်ဒုး ကတဲာ်ကတီၤထီၣ်သးန့ၣ် ဒီဒူၣ်ဒီထၢန့ၣ် ဆ့ၣ်ဝဲဒၣ်လၢကဝဲဝးဂီၤကျီၤလီၤဝဲဒၣ် ကဲကၠီအိၣ်တၢ်လီၢ်လၢ မီၢ်လံၤဒီး ဖါတံၢ်မိၤဆိဒီးဖုသးပှၢ်ဒီးကစီၤပၤဖိမုၣ်တဒါအိၣ်တၢ်လီၢ်န့ၣ်လီၤ. ဒီးဖဲန့ၣ်ဘျီဒုးတၢ်တဲဝဲဒၣ်လၢကဲကၠီန့ၣ် အဝဲတဘျီညါန့ၣ် ကဲအတၢ်သ့တၢ်ဘၣ်အိၣ်ယံၤ တဲဝဲဒၣ်. အဝဲမၤလီၤအူလီၤဝဲဒၣ်တၢ်သ့တၢ်ဘၣ်တဖၣ်န့ၣ် ဝဲဒၣ်ဖဲအအိၣ်တၢ်လီၢ်န့ၣ်နီၤ. တုၤမ့ၢ်လၢအအူလီၤတၢ်သ့တၢ်ဘၣ် အိၣ်ဝဲဒၣ်ဖဲတၢ်လီၢ်ဖဲအအိၣ်ကဝီၤတၢ်လီၢ်ဖဲန့ၣ်ဘျီန့ၣ် ပှၤဟဲတုၤနာ်က့န့ၣ် ပှၤဒွးဒုးအအိၣ်ဖဲလီၤနၤ ပှၤတဒူၣ်အံၤ ပှၤတဲ ပှၤအိၣ်ဖဲလီၤ, ကဲကၠီမ့ၢ်ဂ့ၤ ကစီၤပၤဖိမုၣ်တဒါမ့ၢ်ဂ့ၤန့ၣ် အအိၣ်ဖဲလီၤ. ပှၤဝံဒီးန့ၣ်ဒုးဒွးဝဲဒၣ်ဒုးအိၣ်ဖဲလီၤနၤ နာ်က့န့ၣ် တၢ်တဲဝဲဒၣ်လၢ ပှၤဖးဒိၣ်ကစၢ်မ့ၢ်ဂ့ၤ ဖးဂံၢ်ဆူၣ်မ့ၢ်ဂ့ၤ တဲဝဲဒၣ် တၢ်ဝံတၢ်နါ တၢ်ဝံတၢ်ကလၤကစၢ်မ့ၢ်ဂ့ၤ ဒီးဖးခးချံမ့ၢ်ဂ့ၤ ဒီးအခ့အပှၤသ့ၣ်တဖၣ်န့ၣ်ဒုးဃုမးဃု တၢ်တဲဝဲဒၣ် လူၤဃုမးန့ၣ်နီၤ တထံၣ်ဝဲတသ့ဝဲဘၣ်နၤ မ့ၢ်ပှၤ ဘၣ်ဃးလၢကဲကၠီဒီး မ့ၢ်အမၤက့ၤမတၤလဲၣ် မ့ၢ်အအိၣ်ဖဲအံၤဒီး ပဃုတဘၣ်ဘၣ်တခါန့ၣ်ဒုး ပကဘၣ်မၤက့ၤကစၢ်လဲၣ်နီၤ. စးထီၣ်မ့ၢ်ညီဖဲန့ၣ်ဝံၤအလီၢ်ခံဘျီန့ၣ် ဖးပျံၤဒုးန့ၣ် တဲဘၣ်ဝဲဒၣ်ဝံတဂၤန့ၣ် တဲဝဲဒၣ် ဝံဧၢ, မ့ၢ်နဒွးတၢ် မ့ၢ်နဒွးတၢ်တကျၢၤ နဒွးတၢ်တခီဘၣ်ဟီဧါ နၤတဂၤအံၤ တဘၢဘၢန့ၣ်ဧါ. မ့ၢ်နမ့ၢ်တကျၢၤ မ့ၢ်နမ့ၢ်တခီဘၣ်ဒုးန့ၣ် ယကဆှၢက့ၤကဒါနၤဆူကစီၤပၤအိၣ်ဒီး ကစီၤပၤကမၤသံဒၣ်ဝဲနၤထံၣ်. မ့မ့ၢ်လၢတၢ်ဝံတၢ်နါကစၢ် တၢ်ဝံတၢ်ကလၤကစၢ်တၢ်န့ၣ်ဒုး တဲဝဲဒၣ် တလိၣ်ဆှၢက့ၤဘၣ်တဲဝဲ, ဆှၢက့ၤတဂ့ၤ, ဟ့ၣ်လီၤဆူယစုပူၤန့ၣ် ယကကျဲၤဒၣ်ဝဲတဲဝဲ. ဖဲဘျီဒီးဖးပျံၤတဲဒီး မ့ၢ်နမ့ၢ်ကျဲၤကျဲၤဝဲဟီနၤ ယီၤဖးကိးလၢယီၤဖးသ့ၣ်ညါဘၣ်. အဝဲဒၣ် တဲဝဲနမ့ၢ်ကျဲၤဝံၤကျဲၤဝံၤဟီနၤ, ပှၤတဂၤဒုး တဘၢဘၢန့ၣ်ဧါ မ့ၢ်ဝံတဂၤဒုး ဝံတဘျၣ်သရၣ်ဘျၣ် ဝံပျုၤဝံစှၤဧါတဲဝဲ, တကျၢၤသံတကျၢၤခီ, မ့ၢ်ပဟဲတုၤဒီးဟဲလၢဂံၢ်ဟဲလၢဘါ ဟဲတဘိးလံဘၣ်ဒီး တထံၣ်တၢ်နီတမံၤယါအံၤ မ့ၢ်ဘၣ်မၤကစၢ်လီၤ ဖိသ့ၣ်လံၤသ့ၣ်ကဘၣ်မၤကစၢ်လံ. တၢ်ဝံတၢ်နါကစၢ်တဲဝဲဒၣ် ပျဲလၢယအိၣ်န့ၣ် ဘျးလီၤတကၠိဖိန့ၣ် လိၣ်ကိၢ်ဘၣ်. ဒီးဖဲန့ၣ်ဘျီဒီးဖးပျံၤတဝံၤဝဲဒၣ် တဲဝဲဒၣ် ဘၣ်ဃးဒၣ်လၢဝံတဂၤန့ၣ်အီၤ တုၤမ့ၢ်လၢဖးပျံၤတဝံၤဝဲဒၣ်ဝံတဂၤန့ၣ် လဲၤတဝံၤဝဲဒၣ်ဆူ တၢ်ဝံတၢ်နါကစၢ်တဂၤန့ၣ်အိၣ်ဘျီန့ၣ်, ပှၤ တၢ်ဝံတၢ်နါကစၢ်တဂၤန့ၣ်ဒုး ဖီၣ်ထီၣ်ဒီတဘ့ၣ်နီၤ. ဖီၣ်ထီၣ်ဒီတဘ့ၣ်လီၤန့ၣ် ဝၣ်ဃီန့ၣ် ကိးဝဲကီၢ်ဖြၣ်, ကိးကွံာ်ဝဲဒၣ်ဝံတဂၤန့ၣ်အကီၢ်နီၤ. တုၤမ့ၢ်လၢကိးဝံတဂၤန့ၣ်အကီၢ်ဘျီန့ၣ် တဲဝဲဒၣ် တၢ်ဝံတၢ်နါကစၢ်တဂၤန့ၣ် အိးထီၣ်ကိာ်ပူၤဖးလဲၢ်နီၤ. အိးထီၣ်ကိာ်ပူၤဖးလဲၢ်ဖဲဘျီန့ၣ် ဘၣ်ဃးလၢတဲဝဲ ဝံတဂၤန့ၣ်အကလၤန့ၣ်နီၤ. လၢဝံတဂၤန့ၣ်အကလၤန့ၣ် တဲဝဲဒၣ် တၢ်ဝံတၢ်နါကစၢ်တဂၤန့ၣ် ဟံးဝဲဒၣ်နၤ, ဟံးဝဲဒၣ်လီၤ ဆွံနုာ်ဝဲဒၣ်လၢအမိၢ်ပှၢ်ပူၤန့ၣ်, ဆွံနုာ်ဝဲဒၣ်ဒီးတၢ်ဝံတၢ်နါကလၤန့ၣ် လၢအမိၢ်ပှၢ်ပူၤ မ့မ့ၢ်လၢအမိၢ်ပှၢ်လၢ အနီၢ်ခိတဂၤန့ၣ်ဃီန့ၣ် တၢ်ဝံတၢ်နါ အပျဲၢ်ဖိသ့ၣ်တဖၣ်န့ၣ်ဒုး အီၣ်တူအီၣ်ကလီ အီၣ်ထံၣ်ဃီန့ၣ် တဲဝဲဒၣ်တကၠိဖိလဲၣ် တၢ်သီၣ်ညါကၠီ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 , ပှၤယူၢ်လီၤသီၣ်ညါကြီကြီတကၠိဖိန့ၣ် နကွၢ်န့ၣ် ပှၤအိၣ်ထဲထဲပှၤဃံပှၤကွဲ, အိၣ်ဒီးခိၣ်သၣ်ဃံအဃံကွဲလီၤနီၤ. ဖဲန့ၣ်ဘျီဒုး မ့မ့ၢ်လၢဖးဂံၢ်ဆူၣ်အီၤန့ၣ်ဒီး အဝဲအိၣ်လၢတၢ်ကပၤတကဲးနီၤ. အဝဲဒုးတသ့ၣ်ညါဝဲဒၣ်လၢ အဒီပုၢ်ဝဲၢ်အကျါလွံၢ်ဂၤန့ၣ်နီၤ. ပၣ်ဃုာ်ဒီးတၢ်ဝံတၢ်နါ တၢ်ဝံတၢ်လၤကစၢ်လၢဟးအီၣ်တူအီၣ်ကလီ, အတံၤဖိသကိးဖိဟးအီၣ်တူအီၣ်ကလီ ပှၤဖိဒံဖိသၣ်ဟးအီၣ်တူအီၣ်ကလီ ပှၤကူပှၤကညီန့ၣ် အဝဲတသ့ၣ်ညါဝဲဒံးဘၣ်နီၤ. ဒီးပၢ်သးမုာ်မုာ်ခုၣ်ခုၣ်လီၤနီၤ မ့ၢ်န့ၣ်ဂၤဒုး, စးထီၣ်ဖဲန့ၣ်ဝံၤဘျီန့ၣ်နီၤ, မ့ၢ်ဘၣ်တဲန့ၣ်ဒုး, ဘၣ်ဃးလၢဖးခးချံန့ၣ်ဒုး လဲၤဝဲဒၣ်ဆူဖးဂံၢ်ဆူၣ်နၤတဲဝဲ တဲဝဲဒၣ်ကိးဝဲလၢပုၢ်လၢဝဲၢ်နီၤ, တဲဝဲဒၣ်အၢတမ့ၢ်ဘၣ်နီၤ, ဖးဂံၢ်ဆူၣ်ဧၢနၤ, ဒ်လဲၣ်ဒ်လဲၣ်ဒုး, ဖဲပကျါဒုး, ပၢ်အိၣ်ဒီးတၢ်ဝံတၢ်နါကစၢ်တဂၤအံၤနီၤ, တၢ်ဝံတၢ်ကလၤကစၢ်တဂၤအံၤန့ၣ်, အီၣ်တူအီၣ်ကလီယခ့ပှၤဖးအါလံနီၤ, အဃိန့ၣ်ဒုး, ယတလံၣ်နၤဘၣ်နၤ, နမ့ၢ်တနာ်ဘၣ်ဒုး ခိးကွၢ်ခဲမနၤန့ၣ်, နပှၤန့ၣ်န့ၣ် ကဘၣ်လီၤမၢ်နီၤ. ဖဲနီၤဖးခးချံန့ၣ် တဲဘၣ်ဖးဂံၢ်ဆူၣ်လီၤ, ဖးဂံၢ်ဆူၣ်န့ၣ်ဒုး, တ တၢ်တနၤအံၤန့ၣ်က့ အဝဲကွၢ်ပှၤလီၤမၢ်တၢ်နီၤ မ့ၢ်ဒီး အပှၤန့ၣ်လီၤမၢ်တဂၤခံဂၤသၢဂၤ တဂၤခံဂၤသၢဂၤ လီၤမၢ်လၢမုၢ်နၤခီန့ၣ် ဖဲလီၤဒီးဖးဂံၢ်ဆူၣ်ဒီးကွၢ်လံတၢ်တနၤန့ၣ် တမံလၢၤဘၣ်နၤ ဖးဂံၢ်ဆူၣ်ဒီးဖးခးချံခံဂၤန့ၣ် တမံလၢၤဘၣ်နၤ ခံဂၤန့ၣ်ဒီးကွၢ်ကၠူတၢ်ဃဲဃဲနၤ မုၢ်နၤခီလံဧါ မုၢ်နၤခီလံဧါန့ၣ်နီၤ တၢ်ဝံတၢ်နါကစၢ်တၢ်န့ၣ်ဒုး မၢဒီးအတၢ်ဝံတၢ်နါသ့ၣ်တဖၣ်န့ၣ် အဲၣ်ဒိးအီၣ်ဆၣ်တကဲလၢၤဘၣ်တၢ်ဒူၣ်န့ၣ် တဲဝဲဒၣ်တၢ်ဝံတၢ်နါဒူၣ်န့ၣ် လဲၤအီၣ်ဒီးဝဲဒၣ်ဖးဂံၢ်ဆူၣ်အပှၤဒီးလံနၤ တဲဝဲခံဂၤသၢဂၤလွံၢ်ဂၤနၤ ဖဲန့ၣ်ဆၢကတီၢ်ဘျီဒုး ဖးဂံၢ်ဆူၣ်ဒီးဖးခးချံန့ၣ်တဲသကိးနၤ ပကခိးဒီးသီတနၤ တၢ်ကဘၣ်ပြူထီၣ်တဲဝဲ ပကခိးဒီးသီတနၤ တၢ်ကဘၣ်ပြူထီၣ် ကဘၣ်တိကီၢ်ဝဲဒီးဖးဂံၢ်ဆူၣ်ဝဲသု တဲဝဲ ဖဲဘျီန့ၣ် မုၢ်ဆ့ၣ်ထီၣ်သီနံၤဘျီန့ၣ် ဖးဂံၢ်ဆူၣ်လဲၤဝဲဒၣ်လၢ တၢ်နါကစၢ်အီၤန့ၣ် တဲဝဲဒၣ် ဖဲမနၤသုမၤမတၤလဲၣ်တဲဝဲ အဝဲလဲၤတဲဝဲဒၣ်လိၤလိၤလီၤ တမ့ၢ်တဲဟုၣ်တဲဘျၣ်တၢ်နီတမံၤလၢၤဘၣ် လဲၤကွၢ်ဝဲဒၣ်တၢ်ဝံတၢ်နါကစၢ်တၢ်န့ၣ်မ့ၢ်တဲဝဲဒၣ် ဖဲမနၤနမၤမတၤလဲၣ် ဒီးတၢ်ဝံတၢ်နါကစၢ်န့ၣ်တဲဒီး တမၤမၤနီတမံၤမးလဲၣ် ဖးဂံၢ်ဆူၣ်တဲဝဲ ဒီးတမၤမၤနီတမံၤမး အလါ တမၤနီတမံၤဘၣ်ဒီးတသ့ဘၣ်နၤ နကဘၣ်တဲယၤလီၤ ဘၣ်မနုၤလၢ နတၢ်အၢနတၢ်သီတခါန့ၣ် နတတဲယၤနီတဘျီဘၣ်လဲၣ်နၤ ဒီးဖဲမန့ၣ်ဘျီဒီး တၢ်ဝံတၢ်နါကစၢ်န့ၣ် တမၤပှဲၤလၢၤဒီးဘၣ် ကၢထီၣ်ခံဖျီလီၤနၤ လဲၤဃီၤလၢတၢ်ကပၤန့ၣ် လဲၤဃီၤဝဲဒၣ်ဆူ တဲဝဲဒၣ် ဖးပျံၤဖးပှၢ်ဖးဒိၣ်ကစၢ်န့ၣ် အဝဲလဲၤမၠီးစဲးဝဲမးမးလီၤ တဲဝဲတၢ်ဝဲပှၢ်နၤဒုး နဂ့ၤနဝါနၤဒုး နတၢ်နကၢ်န့ၣ်ကၢ်န့ၣ် နတၢ်ကူၣ်ဘၣ်ကူၣ်သ့ဂ့ၤဂ့ၤကၢ်န့ၣ် စးထီၣ်ဖဲန့ၣ်ဝံၤဘျီဒီး ပှၢ်ဖးပျံၤဒီးတၢ်ဝံတၢ်နါကစၢ်ခံဂၤန့ၣ် အိၣ်ဝဲဒၣ်တတွဲ ဖးခးချံဒီးဖးဂံၢ်ဆူၣ်န့ၣ်အိၣ်တတွဲနၤ ပှၢ်စးထီၣ်ဖဲဘျီဒီး တဘၣ်လီၢ်ဘၣ်စးလိာ်သး တဘၣ်ဂီၢ်လိာ်သးဒိၣ်ဒိၣ်လၢၤဘၣ်နၤဧၢ တၢ်လွံၢ်ဂၤန့ၣ် တဖှဲးခံဂၤ တဖှဲးခံဂၤန့ၣ် တဲဝဲလၢအတွဲလၢအတွဲအံၤလီၤ. အဃိန့ၣ်ဒီး တဘၣ်ဂီၢ်လိာ်သးဒိၣ်ဒိၣ်လၢၤဘၣ်ဘျီန့ၣ် မ့ၢ်ဘၣ်တဲန့ၣ်ဒုး တကပၤဒီးတကပၤန့ၣ် တနာ်အီၤလိာ်သးလၢၤဘၣ်နၤ. မ့မ့ၢ်တၢ်ဝံတၢ်ကလၤတၢ်အကစၢ်တၢ်န့ၣ်ဒုး လဲၤတဲဖးပျံၤတၢ်န့ၣ်လီၤနၤ တဲဝဲဒၣ်ပှၢ်မ့ၢ်နၤဒုး ထံဆးမံၤအီၤစဲးဒီးဝဲလံ တဲဝဲသ့တဲဝဲဘၣ်နၤ တဲဂ့ၤတဲဝါဝဲတဘျီန့ၣ်ဒုး ဖးပျံၤတၢ်န့ၣ်ဒုး အိၣ်ဃူဒၣ်တၢ်ဝံတၢ်ကလၤကစၢ်လံတဘျီန့ၣ် ဒီးစးထီၣ်ဖဲန့ၣ်ဘျီဒုး မ့ၢ်တုၤမ့ၢ်လၢတၢ်ဝံတၢ်ကလၤကစၢ်တၢ်န့ၣ်နီၤ ဘၣ်ဃးဝဲဒၣ်လၢတဲဝဲဝံအကလၤန့ၣ် အဝဲအီၣ်ဝဲဒၣ်ဝံကလၤန့ၣ်ဘျီန့ၣ်နီၤ အဝဲဟံးန့ၢ်ဝဲဒၣ်ဝံအကလၤန့ၣ်ဘျီန့ၣ် ပှၢ်အဝဲဒွးတၢ်တီမးတဘျီန့ၣ် အဝဲဒွးလီၤတထံၣ်ဃီန့ၣ် တဲဝဲဒၣ်နၤ ခ့ပှၤသ့ၣ်နီၤ ဘၣ်ဃးလၢကဲကၠီဒုး ဒီးကစီၤပၤဖိမုၣ်တဒါဒုးယထံၣ်လံ တဲဝဲဒၣ်. တဘျီညါအံၤဒုးယထံၣ်လံနၤ အိၣ်ဖဲလီၤ. အဃိန့ၣ်ဒုး သုမ့ၢ်တထံၣ်နီတဂၤဘၣ်နာ်က့ ယထံၣ်လံ တဲဝဲဒၣ်. တဘျီန့ၣ်ဒုးမ့ၢ်ဧါနၤ ဖးပျံၤတဲဝဲ မ့ၢ်ကၢ်န့ၣ်ဒုးဒီး နမ့ၢ်ထံၣ်ဃီဒုးန့ၣ် ပကဝၢ်လီၤလီၤနီၤ ပကဝၢ်လီၤဝဲဒၣ်လီၤ တဲဝဲဒၣ်. ဘျီန့ၣ် မ့မ့ၢ်လၢတၢ်ဝံတၢ်ကလၤကစၢ်န့ၣ်ဒုး တဲဝဲဒၣ် ပထံၣ်ဒုး ပထံၣ်လံ ပထံၣ်လံနၤ ဘၣ်ဆၣ်နာ်က့နီၤ ပှၤအိၣ်ဝဲဒၣ်တတြဲၤတဘ့ၣ်နၤ တဲဝဲ. အိၣ်ဝဲဒၣ်တတြဲၤတဘ့ၣ်လၢပကဝၢ်နုာ်လၢပကအိးထီၣ်အဂီၢ်န့ၣ် ပှၤတမ့ၢ်တြဲၤယိယိဘၣ်. အဃိန့ၣ် ဒ်သိးပအိးထီၣ်ကန့ၢ်အဂီၢ်ဒီး ပကဘၣ်ဆီးဝဲဒၣ် ဘၣ်ဃးလၢကစီၤပၤဖိမုၣ်တဒါန့ၣ် ပကဘၣ်ဆီးလၢမုာ်မုာ်ခုၣ်ခုၣ်ဒီး ပကဘၣ်ဆီးလၢဂ့ၤဂ့ၤဝါဝါလီၤနီၤ. ပကဘၣ်ဆီးအီၤ တဲဝဲ. စးထီၣ်ဖဲန့ၣ်ဘျီဒီး မ့ၢ်ဘၣ်တဲလၢ တၢ်ဝံတၢ်နါကစၢ်တၢ်န့ၣ်နီၤ ထိၣ်ကဲထီၣ်သးလၢ တဲဝဲဖုသးပှၢ်တဂၤနီၤ. ထိၣ်ကဲထီၣ်လၢဖုသးပှၢ်တဂၤဘျီဒီး အဝဲန့ၣ် လဲၤထိၣ်သူၣ်ကညီၤသးကညီၤသးဝဲ အလဲၤဝဲဒၣ်လၢ တဲဝဲဒၣ် မီၢ်လံၤဒီး ကဲကၠီဒီးအမိၢ်အပၢ်ဒီးအပုၢ်အဝဲၢ်သ့ၣ်တဖၣ်န့ၣ် အိၣ်တၢ်လီၢ်နီၤ. ဖဲဘျီဒီး မ့မ့ၢ်လၢကဲကၠီန့ၣ် တပာ်သူၣ်ပာ်သးနီတမံၤဘၣ်နီၤ. ဖဲန့ၣ် ကဲကၠီန့ၣ်ဒွးဒၣ် တၢ်လီၢ်တတီၤဒီး ပှၤဟဲတန့ၢ်နီတဂၤဘၣ်, တကြၢးလၢပှၤကဘၣ်ဟဲနုာ်ဘၣ်နၤ. ဒီးစးထီၣ်ဖဲန့ၣ်ဝံၤဘျီဒီး မ့မ့ၢ်လၢတၢ်ဝံတၢ်နါကစၢ်တၢ်န့ၣ်နီၤ ထိၣ်ကဲထီၣ်သးလၢဖုသးပှၢ်ဘျီန့ၣ် လဲၤတဲဝဲဒၣ်နီၤ တမ့ၢ်ဘၣ်နီၤ ဖိသ့ၣ်လံၤသ့ၣ်နီၤ, မ့ၢ်သုမ့ၤအိၣ်ထံအိၣ်ကီဧါနၤ, သုမ့ၤသုထံမ့ၢ်အိၣ်ကီန့ၣ် ယကဟဲထီၣ်အီၣ်ကွၢ်မ့ၤ ဟဲထီၣ်အီၣ်ကွၢ်ထံနီၤ, ဒီးဒုးအီၣ်ကွၢ်ယၤက့ၤနီၤ. ပှၢ်ကဲကၠီတဘျီန့ၣ်ဒုး ဆိကမိၣ်တၢ်တလိၤလၢၤဘၣ်နၤ, တမ့ၢ်ဘၣ်, တကြၢးလၢပှၤကဘၣ်ဟဲနီတဂၤဘၣ် တၢ်လီၢ်ဝဲန့ၣ် မိၤဆိဖးဒိၣ်ဒၣ်လဲာ်ဟဲတတုၤဘၣ်နၤ. ပှၢ်ဝဲဒၣ်အံၤဒုး ပှၤတဂၤဒုး တမ့ၢ်တၢ်ဂ့ၤတၢ်ဝါဘၣ်လဲၣ်နီၤ. ဘၣ်ဆၣ်သနာ်က့ကဲကၠီန့ၣ် တပာ်သူၣ်ပာ်သးဒိၣ်ဒိၣ်ဒံးဘၣ်နၤ ဖဲန့ၣ်ဆၢကတီၢ်န့ၣ် မ့မ့ၢ်လၢမီၢ်လံၤအပၢ်အမိၢ်အပၢ်န့ၣ်ဒုး တဲဝဲဒၣ်ဒီး ဒီးဖါတံၢ်ဒီးဟဲထီၣ်မးနၤ, ဟဲထီၣ်အီၣ်မ့ၤ ဟဲထီၣ်အီၣ်မ့ၤ ဟဲထီၣ်အီၣ်ထံသ့လီၤမးလဲၣ်, တဘၣ်ကိၢ်ဘၣ်ဂီၤတဂ့ၤ ဟဲထီၣ်ဖါတံၢ်တဲ. ဒီးလၢတၢ်ဝံတၢ်နါကစၢ်န့ၣ်ဒီး ထိၣ်ကဲထီၣ်သးလၢဝံတဂၤန့ၣ်နီၤ, ထိၣ်ကဲထီၣ်သးလၢလိၣ်ကဲထီၣ်သးလၢဝံတဂၤန့ၣ်နၤဧၢ, ဖုသးပှၢ်လၢဝံတဂၤန့ၣ်, ဖဲန့ၣ်ဆၢကတီၢ်န့ၣ်နီၤ, ကစီၤပၤဖိမုၣ်တဒါန့ၣ် ထံၣ်သ့ၣ်ညါဘၣ်ဝဲယ့ၣ်နီၤ, တဲဝဲဒၣ်ဘၣ်မနုၤအဃိလဲၣ် ဝံတဂၤန့ၣ်န့ၣ် အိၣ်ဝဲဒၣ်လၢအပၢ်နူၢ်ပူၤစီၤပူၤတဘျီတဘျီ, အဃိန့ၣ်န့ၣ် မ့ၢ်ဘၣ်တဲန့ၣ်နီၤ ကစီၤပၤဖိမုၣ်တဒါန့ၣ် သ့ၣ်ညါအီၤက့နီၤ. စးထီၣ်ဖဲန့ၣ်ဝံၤဘျီဒီး ဖုသးပှၢ်တဂၤန့ၣ်နၤဧၢ, အဝဲဟဲတုၤဖဲဘျီန့ၣ် တဲဘၣ်ဝဲဒၣ် ဟံၣ်ဖိဃီဖိတဒူၣ်န့ၣ်နီၤ, တဲဘၣ်ဝဲဒၣ် မီၢ်လံၤအမိၢ်အပၢ်န့ၣ် တဲဝဲဒၣ် တၢ်လံၤမုၣ်တၢ်လံၤခွါ ဖိဒိၣ်မုၣ်ဖိဒိၣ်ခွါသ့ၣ်ဧၢနီၤ, ပှၢ်တၢ်ဘျုးတၢ်ဖှိၣ်လၢသုဒုးအီၣ်ယၤမ့ၤလီၤနီၤ, အဃိန့ၣ်ဒုးယအီၣ်မ့ၤအီထံဒုး ဟုးဖၢကးတူၢ်လူလံနီၤ. ဖဲန့ၣ်အဝဲကွၢ်အီၤကစီၤပၤဖိမုၣ်တဒါမဲာ်တဲဝဲဒၣ်, ဒီးတၢ်လံၤမုၣ်ဧၢနီၤ, နပၢ်ဒုးလိၣ်ဘၣ်က့ၤနၤဖးဒိၣ်ညါအဃိန့ၣ်ဒုး, မ့ၢ်နကက့ၤပိာ်ဖုခံဧါနီၤ. အါ ကစီၤပၤဖိမုၣ်တဒါတဲဝဲဒၣ် က့ၤပိာ်နခံဒီးသ့, က့ၤပိာ်နခံဒုးတသ့ဘၣ်နီၤ. ဒီးလၢက့ၤပိာ်နခံတသ့ဘၣ်ဝံၤလီၢ်ခံန့ၣ်နီၤ, တၢ်ဝံတၢ်နါဖးဒိၣ်တဂၤန့ၣ်နီၤ ထိၣ်ကဲထီၣ်ညါသးလၢတၢ်ဝံတၢ်နါဘျီန့ၣ် ပှၢ်နီၤ, အခ့အပှၤသ့ၣ်တဖၣ်န့ၣ် ပၢထီၣ်ညါ ဃိးဃိးခါခါ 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 ပှဲၤဟံၣ်ဖးဒိၣ်တဖျၢၣ် ဟံၣ်တဖျၢၣ်န့ၣ်အပူၤန့ၣ်နီၤ. လၢသတူၢ်ကလာ်တထံၣ်ဃီန့ၣ် တဲဝဲဒၣ် မ့မ့ၢ်မီၢ်လံၤဒီး အမိၢ်အပၢ်ဒီးဖုသးပှၢ်ဒီးအဝဲတဂၤန့ၣ်နီၤ, တၢ်ဝံတၢ်နါယူၢ်ထုးကၠိဂီၤထုးလီၤတပှၢ်တၢၢ်န့ၣ် တၢ်အီၣ်တိအီၣ်ကလီၤဝံၤအလၢကၠီနီၤ. ဖဲန့ၣ်ဘျီဒုးကဲကၠီန့ၣ်နီၤ ဒွးဝဲလံနၤ, တဘၣ်ကြၢးကိးထီၣ်ပှၤကူပှၤကညီလၢဟံၣ်ပူၤတဂ့ၤဒီးအဝဲန့ၣ် ကိးထီၣ်ဝဲနီၤ, ကဲကၠီမိၢ်ပၢ်ဒူၣ်န့ၣ် ကိးထီၣ်ဝဲအဃိန့ၣ်ဒီး အၢဒီး တၢ်အီၣ်တိအီၣ်ကလီၤဝံၤသုဒီး ဝံၤလီၤမၤတဘၣ်လၢၤဘၣ်တၢ်တခါအံၤဒုး. ဖဲန့ၣ်ဘျီန့ၣ် ကဲကၠီန့ၣ်နီၤ အဖီၣ်ဝဲဒၣ်ကစီၤပၤဖိမုၣ်တဒါန့ၣ်တချုးလၢၤဘၣ်ဒီး ဖဲန့ၣ်ဆၢကတီၢ်န့ၣ် တၢ်ဝံတၢ်နါကစၢ်ဒၣ်န့ၣ် ဖီၣ်တံၢ်ဝဲဒၣ်ကစီၤပၤဖိမုၣ်တဒါချုးလံ. ဖဲန့ၣ်ဘျီဒုး ပှၢ်ကဲကၠီဒီးယိၤထီၣ်လံနီၤတဘျီန့ၣ်, ဝ့ၢ်တုၤလၢကဲကၠီယိၤထီၣ်အိၣ်ဒီးဒံးဆ့ယိၤထီၣ်ဘျီန့ၣ် ကဲကၠီဒီးဖီၣ်ထီၣ်ချံၣ်လီၤခးလီၤနၤ. လၢကဲကၠီခးဘျီန့ၣ် တဲဝဲဒၣ် ဖးဂံၢ်ဆူၣ်ဧါ ဖးခးချံၣ်ဧါ ဖးပျံၤဖးဟုးပှၢ်န့ၣ်ဒီး ပှၢ်ဝဲသ့ၣ်ဖှဲးနာ်က့ဒုးဖုလီၤလံတဘျီန့ၣ်ဒုးဒုးလံနၤနီၤ. ပှၢ်ဟီၣ်ခိၣ်ခုၣ်လံလူၢ်တဘျီန့ၣ်ဒုး တဲဝဲဒၣ် တၢ်ဝံတၢ်နါပှၤဒူၣ်န့ၣ်ဒုး ကတၢၢ်ထီၣ်ညါန့ၣ်နီၤ ကွၢ်ညါ ဃိးဃိးဃါဃါ ဖိဖိဖျါဖျါနၤ ကွၢ်မးကတၢၢ်ထီၣ်ဘၣ်ညါန့ၣ် လူၤဖီၣ်လူၤစၢ လူၤစံၣ်လူၤကဝီၤဝဲဒၣ်ဘၣ်ဃးလၢ ကဲကၠီန့ၣ်နီၤ. ပှၢ်မ့မ့ၢ်တဘျီန့ၣ် ကဲကၠီနာ်က့ဒုး ခးဒီးအချံၣ်န့ၣ် ဒီးအချံၣ်န့ၣ်ဒုး လိၣ်နတဲနီတစဲးဘၣ်တဲဝဲဒၣ်. ဘၣ်ဃးလၢကဲကၠီအချံၣ်ဒီးန့ၣ်ဒုး ဆူၣ်ဂၤတဆူၣ်ဂၤန့ၣ်နီၤ. ဖီၣ်ထီၣ်ချံၣ်လွံၢ်ဘ့ၣ်န့ၣ် ခးတထံၣ်န့ၣ်လွံၢ်ဂၤ တဲဝဲကစီၤပၤပှၤသံလွံၢ်ဂၤလွံၢ်ဂၤတဘျီဃီန့ၣ်နီၤ. ခးနၤပှၢ်မ့ၢ်ဖးခးချံၣ်လၢ တဲဝဲဒၣ်ကစီၤပၤမါအကျါတဂၤန့ၣ်ဒုး ပှၢ်ခးဝဲဒၣ်ကဲကၠီန့ၣ်နီၤ. ပှၢ်ဘၣ်နၤဧၢ, ခးဘၣ်ဝဲဒၣ်ကဲကၠီအဒံးဆ့န့ၣ်, ဖဲန့ၣ်ဘျီကဲကၠီဒုးတူၢ်ဘၣ်လံနၤ ပှၤခးအီၤဘၣ်ဒီးချံၣ်လံ တဘျီန့ၣ်ဘျီဒုး, ပှၢ်ကဲကၠီန့ၣ်ဒုးဆိကမိၣ်တၢ်လံနၤ တဘျီန့ၣ်ဒုး, ပှၢ်ပှၤခးချံၣ်ဒီးခးဖးဘျၢနၤ, ဘျီကဲကၠီန့ၣ် ဆဲးယူၤယံၤထီၣ်ကဒီးနၤ ကဲကၠီန့ၣ်ယူၤယံၤထီၣ်လၢ တၢ်ဖးဖီနကွၢ်ဖျါက့ၤလီၤန့ၣ် ဘျ့ဘျီတဘ့ၣ်လီၤတဘျီန့ၣ်, မ့ၢ်ကဲကၠီဒီးကွၢ်လီၤတၢ်လၢဟီၣ်ခိၣ်လိၤန့ၣ် ခးလီၤချံၣ်နၤ ခးလီၤချံၣ် ခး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 ချံၣ်ဆၣ်လၢကၠီ, ကစီၤပၤပှၤနာ်က့ဒုးသံဒီဒူၣ်သံဒီထၢယၤတဘျီန့ၣ်, ဖဲန့ၣ်ဘျီဒီးပှၢ်ကဲကၠီဘၣ်ဒိလံနီၤ ကစီၤပၤဖိခွါ ကစီၤပၤမါလၢအခးချံၣ်ဘျၢတဂၤန့ၣ် ခးအီၤဘၣ်နၤဧၢ, ဒီးအဝဲသ့ၣ်ညါလီၤသးလၢ အဘၣ်ဒိအဒံးဆ့ဘၣ်ဒိဘျီန့ၣ်နီၤ ပှၢ် ဒ့ယူၤဒီးဒ့လီၤတီၤလီၤနၤ ဒ့ယူၤဒ့လီၤတီၤ ဒ့ယူၤဒ့လီၤတီၤလၢ ယူၤယူၤယူၤလီၤတဲာ်နီၤ, တဲဝဲဒၣ်ဖဲန့ၣ် တုၤမ့ၢ်လၢကဲကၠီလီၤတဲာ်ဘျီန့ၣ်ဒုး ပှၢ် ကစီၤပၤ အမါလၢအဖးခးချံၣ်ဂၤန့ၣ် တဲဝဲဒၣ် အၢ လီၤတဲာ်လံ ယခးဘၣ်ဒီးချံၣ်လီၤတဲာ်လံ တဲဝဲဒၣ်, အဃိန့ၣ်ဒုး ပကလူၤလီၤ, စးထီၣ်ဖဲဘျီဒီး ကဲကၠီန့ၣ်ဒုး မၢလီၤဝဲဒၣ်သကိး ဘၣ်မနုၤဃိလဲၣ်နီၤ တၢ်လၢကဲကၠီန့ၣ် လၢအလဲၤအိၣ်ဝဲဒၣ်ဒီး ဖုယ့ၣ်သ့းအဆၢကတီၢ်န့ၣ်နီၤ, အဝဲန့ၣ်အသကိးဒ်သိးလၢခ့ယုၢ် ကီၤကျဲၣ် တဲဝဲဒၣ်ဆၣ်ဖိကီၢ်ဖိဒ်သိးလၢ ဘီၣ်သိၣ်တၤကဝဲၤသ့ၣ်တဖၣ်န့ၣ်အီၤ, ကဲကၠီန့ၣ်နီၤ, ကိးမုၢ်နံၤ ကိးမုၢ်နံၤန့ၣ် အဝဲရ့ဒီး အရ့လိာ်သးဒီးဘီၣ်သိၣ်တၤကဝဲၤခ့ယုၢ်ကီၤကျဲၣ်သ့ၣ်တဖၣ်လီၤ ဘၣ်မနုၤဃိလဲၣ်န့ၣ်နီၤ, အဝဲန့ၣ် အကအီၣ်ဆၣ်ဖိကီၢ်ဖိန့ၣ် အီၣ်ဆၣ်ဖိကီၢ်ဖိအသးတလီၤဘၣ်နီၤ တၢ်လၢကဲကၠီန့ၣ်, ကဲကၠီန့ၣ် အဝဲဒ်အမ့ၢ်အပၢ်ကဲဆၣ်ဖိကီၢ်ဖိ အပၢ်ကဲထိၣ်အဃိန့ၣ် အဝဲနာ်က့န့ၣ်နီၤ, အမ့ၢ်ကဲပှၤကညီဘၣ်ဆၣ်နာ်က့န့ၣ် အကအီၣ်ဆၣ်ဖိကီၢ်ဖိန့ၣ် အအီၣ်ဝဲအသးတလီၤဘၣ်နီၤ အတအီၣ်ဆၣ်ဖိကီၢ်ဖိဘၣ်အဃိန့ၣ်ဒီး ဆၣ်ဖိကီၢ်ဖိနာ်က့အဲၣ်ဘၣ်အီၤ, တကးဒံးဘၣ်န့ၣ် ကၠီကပ့ၤဒၣ်လဲာ်န့ၣ် မုာ်ဒီးအီၤနီၤ. အဃိန့ၣ်ဒုး တုၤမ့ၢ်လၢအဝဲလီၤတဲာ် အဝဲလီၤတီၤနီၤ, လီၤဘှံးလီၤတီၤဒီးဒံးဆ့ဘၣ်ဒိဘျီန့ၣ် အလီၤတဲာ်ဘျီန့ၣ်, အဝဲလီၤတဲာ်လၢတိၤတြီၤပူၤတၢ်လီၢ်တတီၤနီၤ. ဘျီန့ၣ် အဝဲကိးထီၣ်သကိးဖိလံနီၤ. ဘၣ်မနုၤအဃိလဲၣ်န့ၣ် တၢ်လၢကဲကၠီန့ၣ် အဝဲကိးဆၣ်ဖိကီၢ်ဖိအကျီၢ်သ့လီၤနီၤ. ကိးထီၣ်ဝဲဒၣ်ဘီၣ်သိၣ်ဖးညါန့ၣ်ဒုး ဘီၣ်သိၣ်ဖးညါန့ၣ် ပၢထီၣ်လံနီၤ. ဖဲမးဒုး ကၠီကပ့ၤဖးဒိၣ်တဘ့ၣ်န့ၣ် ဟဲယိၤလၢအအိၣ်နီၤ. ကၠီကပ့ၤဖးဒိၣ်တဘ့ၣ်န့ၣ် ဟဲယိၤဆူအအိၣ်ဘျီန့ၣ် ကၠီကပ့ၤတဲအီၤနီၤ ကၠီဧၢနီၤ, ကၠီကပ့ၤတဂၤန့ၣ် ကိးဝဲဒၣ်ကဲကၠီလၢကၠီနီၤ. ကၠီဧၢနီၤ, ယကမၤစၢၤနၤက့ၤနီၤ, ဖဲတၢ်သ့အိၣ်ဒီးယၤဒုး ယကမၤစၢၤနၤက့ၤနီၤ. ဖဲလီၤန့ၣ် ကဲကၠီန့ၣ် တဲဝဲဒၣ် အဒံးဆ့ဘၣ်န့ၣ်နီၤ, တမ့ၢ်ဒံးအဂုၤအဂၤဘၣ်နီၤ, ပှၤခးချံၣ်န့ၣ် ဘၣ်တီတီဝဲဒၣ် အစုဒ့လၢအစ့ၣ်တခီန့ၣ်နီၤ, အစုဒ့တခီန့ၣ်ကၢ်နီၤ. အစုဒ့ကၢ်တခီဘျီန့ၣ် တကးဒံးဘၣ် ပှၤခးချံၣ်န့ၣ် ပှၤခးအီၤဒီးန့ၣ် အခီၣ်ဒ့ဘၣ်ယဲနၤ, အကံၣ်ဒုၣ်န့ၣ်ဘၣ်နီၤ. တုၤမ့ၢ်လၢအဝဲအကံၣ်ဒုၣ်ဘၣ်ဒီးချံၣ်ယဲဘျီန့ၣ်နီၤ, ပှၤန့ၣ်ဒုး အကစၢ်တူၢ်ဘၣ်ဖးဆါညါနီၤ. ဖဲန့ၣ်ဘျီဒီး ဟးဝဲတကဲလၢၤဘၣ် တဲဝဲဒၣ်. ဟးတကဲလၢၤဘၣ်လီၤ ဘီၣ်သိၣ်သ့ၣ်တဖၣ်န့ၣ် ဟဲဝဲဝးဂီၤကျီလီၤ. တကးဒံးဘၣ်န့ၣ် ခ့ယုၢ်နာ်က့ဖုလီၤလံ. တဘျီနာ်က့ ကီၢ်ကျဲၣ်န့ၣ် ဖုလီၤလံနၤ. မ့မ့ၢ်လၢဖးပျံၤဒီးဖးဂံၢ်ဆူၣ်ဒီးတၢ်ဝံတၢ်နါ တၢ်ဝံတၢ်ကလၤကစၢ် ဖးခးချံၣ်သ့ၣ်တဖၣ်န့ၣ်ဒီး ထီၣ်စံၣ်လူၤတဖိလီၤနၤဒီး ပှၤဒူၣ်န့ၣ်ဒီးတၢ်ဝံတၢ်နါဒူၣ်န့ၣ်ဒီး ပှၤဟီၣ်ခိၣ်ဃၣ်ဃၣ် ပြးပြးပြးနီၤ ကွၢ်ဖးမီၤ သံလၢအဝါလၢအဝူသ့ၣ်ဖိဝၣ်ဖိန့ၣ် ဟိးတရံၣ်ဟိးတဒဲးနီၤကွၢ်. ဆၣ်ဖိကီၢ်ဖိဒၣ်လဲာ်န့ၣ် စံၣ်တၢ်မှံစံၣ်ကၠီကျီ ပှၤပျံၤတၢ်ဖုးတၢ်လၢကၠီနီၤ. တဘျီန့ၣ် ခ့ယုၢ်ဒုးဖုလီၤလံ. တဲဝဲဒၣ် ဘီၣ်သိၣ်နာ်က့ဖုလီၤလံ, ကီၢ်ကျဲၣ်နာ်က့ဖုလီၤလံ, ကျးလါနာ်က့ဖုလီၤလံ တဘျီန့ၣ်. ဖုလီၤဘျီန့ၣ်ဒီး မ့ၢ်ဘၣ်တဲန့ၣ်ဒုး ကဲကၠီန့ၣ်တဲဝဲဒၣ်နီၤ, ယဒုၣ်ယဒါဒုး ဟဲဝးဂီၤကျီယၤလံ, အဃိန့ၣ်ဒုးမၤစၢၤနီၤ. စးထီၣ်ဖဲန့ၣ်မးဒီး ခ့ယုၢ်ဒုးယၤလံနၤ, ဝၢ်လီၤအ့ၣ်ဆ့ဆိညီပှၤကူပှၤကညီသ့ၣ်တဖၣ်န့ၣ်နၤ, ဝၢ်လီၤအ့ၣ်ဆ့ဆိ ဝၢ်လီၤအ့ၣ်တပျုာ် ဝၢ်လီၤအ့ၣ်တပျီၤဒၣ်လံ. ဖဲန့ၣ်မးဒီး တၢ်ဝံတၢ်နါ တၢ်ဝံတၢ်ကလၤကစၢ်နာ်က့ဒီး ပျဲလီၤပှၤဒ်နၤ, ဝၢ်လီၤဖျိဖျိဖျါဖျါ ဖီဝဲဒၣ်ခ့ယုၢ်တၢ်ဝဲဘီၣ်သိၣ် ခ့ယုၢ်ကီၢ်ကျဲၣ်ဒီးန့ၣ်, ပှၤတဲဝဲဒၣ် တၢ်ဝံတၢ်နါကစၢ်တဂၤန့ၣ်ဒုး သးခုဝဲဒၣ်နၤ တဲဝဲဒၣ်, ဘၣ်ပိာ်လီၤကျၢၤသးဒါတဆံနၤ, ယပှၤတဒူၣ်အံၤဒီး အီၣ်ဘၣ်ဆၣ် အီၣ်ဘၣ်ဆၣ်လၢအဝံ အီၣ်ဘၣ်ဆၣ်လၢအဆၢ တဲဝဲဒၣ်. အဃိန့ၣ်ဘျီန့ၣ်ဒီး ပှၤတၢ်ဝံတၢ်နါ တၢ်ဝံတၢ်ကလၤဒူၣ်နာ်က့ သူၣ်ခုသးခုရၣ်နၤ, အီၣ်ဘၣ်ဘီၣ်သိၣ်ညၣ် အီၣ်ဘၣ်ဝဲဒၣ်တၢ်မံၤလၢညၣ်ဒီးနီၤ လၢအကျီကျါဒီး အီၣ်ပှၤကူပှၤကညီမးမးဒီး အီၣ်ဝဲတဝံၣ်တဆၢလၢၤယဘၣ်သ့, အီၣ်ဘၣ်လၢဘီၣ်သိၣ်ခ့ယုၢ်ကီၢ်ကျဲၣ်ဒ်န့ၣ် ပှၤသူၣ်ခုသးခုနၤ နံၤသီၣ်ညီ ယူၢ်လီၤညါ ထးပဲာ်ထံန့ၣ် သီၣ်ညီကြီကြီ အီၣ်ညီတၢ်န့ၣ်နီၤ, ပှၤနကနၣ်သီၣ်ညီကြီကြီကလါန့ၣ် လၢတၢ်ကပိာ်တၢ်ကပၤန့ၣ် မ့မ့ၢ်လၢဖးခးချံၣ်ဒီးခးညါဘီၣ်သိၣ်န့ၣ် တထံၣ်တဒု တထံၣ်တဒု တထံၣ်တဒုနၤ, မ့မ့ၢ်လၢဖးဂံၢ်ဆူၣ်ဒီးဖီထီၣ်လၢဖးဒိၣ်တဖျၢၣ်န့ၣ် ကထံကထးဝဲဒၣ်ဘီၣ်သိၣ်သ့ၣ်တဖၣ်န့ၣ်ဒုး ပှၤသံထီၣ်ပူၣ်ဒီဒူၣ်နၤ, ပှၤဖဲန့ၣ်ဘျီဒုး ကၠီကပ့ၤတဘ့ၣ်န့ၣ်ဒုး ယူၤထီၣ်ညါဖီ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 နီၤ, လၢကၠီကပ့ၤတဘ့ၣ်န့ၣ် ယူၤထီၣ်ဖီဖီဖီဘျီန့ၣ်နီၤ ကၠီကပ့ၤကွၢ်လီၤဒ်အ့နီၤ ဘီၣ်သိၣ်ခ့ယုၢ် ကျးလါ ကီၢ်ကျဲၣ်သ့ၣ်တဖၣ်ဒီး သံဒီဒူၣ်သံထီၣ်ပူၣ်ဒီဒူၣ်လံနီၤ, ကၠီကပ့ၤန့ၣ်တဲကဝဲဒၣ် ကဲကၠီန့ၣ် တဲဝဲဒၣ်နီၤ, ထီၣ်လၢယဖီခိၣ် တဲဝဲဒၣ်. ဘျီကဲကၠီန့ၣ် ဖီထီၣ်ဒီးကၠီကပ့ၤဖးဒိၣ်တဘ့ၣ်ဘျီန့ၣ် ကၠီကပ့ၤတဘ့ၣ်န့ၣ်ယိၤနီၤ ဖဲတဲဝဲဒၣ်ကဲကၠီန့ၣ် တုၤမ့ၢ်လၢအသွံၣ်ယွၤလီၤ ယွၤလီၤ ယွၤလီၤ ယွၤလီၤဘျီန့ၣ်နီၤ, ဖဲန့ၣ်ဘျီဒီး မ့ၢ်ဘၣ်တဲနီၤ တူၢ်ဝဲဒၣ်တပ့ၢ်လၢၤဘၣ်နီၤ ကဲကၠီန့ၣ်, အခီၣ်ဒီးသွံၣ်လီၤက့ အစုဒီးသွံၣ်လီၤက့နီၤ, ဘျီညါဒီးအသွံၣ်လီၤအါတလၢနီၤ လီၤတူၢ်ဝဲတပ့ၢ်လၢၤဘၣ်နီၤ. ဘျီလၢကၠီကပ့ၤဖီခိၣ်န့ၣ် ကၠီကပ့ၤယူၤလံနီၤ, ပှၤမ့မ့ၢ်လၢကစီၤပၤဖိမုၣ်တဒါဒီးတဲဝဲဒၣ်လံနီၤ, တဘျီညါဒီးကဲကၠီဒီးသံလံဧါသၢနီၤ, ပှၤတဲလၢကဲကၠီလီၤတဲာ်သံလံနီၤ. ဖဲန့ၣ်ဘျီဒီးကစီၤပၤအမါလၢအကျါလၢတၢ်ဝံတၢ်နါကစၢ်တဂၤန့ၣ်ဒီးတဲဝဲဒၣ်နၤ, ဘၣ်ပိာ်ကျၢၤသးဒါတဆံနၤ မ့ၢ်လီၤတဲာ်သံဝံၤညီကွၢ်ထံၣ်နၤ တဲဝဲဒၣ်. ဒီးဖးခးချံၣ်တဲဝဲဒၣ်လီၤတဲာ်သံလံ, လဲၤလူ လူဃုဒံးဘၣ်. ဝဲတဘျီန့ၣ် မ့ၢ်ဘၣ်တဲလၢတၢ်ဝံတၢ်တၢ်ကလၤကစၢ်တဂၤန့ၣ် တၢ်အဝဲန့ၣ် အီၣ်ဝဲဒၣ်ဒီး အဝဲမ့ၢ်ဘၣ်တဲလၢဝံအကလၤန့ၣ်နီၤ. တဘျီန့ၣ် အဝဲလီၣ်ဖျါထီၣ်သးလၢဝံအကစၢ်လၢဝံအကလၤတဂၤန့ၣ် ဒွးလီၤဒီးဒ်လံနီၤ. ဝံအကလၤတဂၤန့ၣ် ဒွးလီၤဒၣ်ဒီးထံကီၢ်န့ၣ် တဲဝဲဒၣ်တၢ်ဝံတၢ်နါကစၢ်န့ၣ် တဲဝဲဒၣ်အိၣ်ဖဲန့ၣ်လီၤ လဲၤလီၤ. လၢဖဲန့ၣ်ဘျီန့ၣ်နီၤ ပှၤနၤ မ့ၢ်ဘၣ်တဲလၢကဲကၠီန့ၣ် ဖဲန့ၣ်နီၤ, ကဲကၠီအလီၢ်ဖဲန့ၣ်ဒီး ပှၤရ့းလီၤတဂၤနီၤ တဲဝဲဒၣ်. ဖဲကဲကၠီဖဲန့ၣ် ကဲကၠီအသံလီၢ်န့ၣ် ပှၤရ့းလီၤတဂၤနၤ, လီၤဂာ်ညီကဲကၠီန့ၣ် ကဲလီၤ တဲဝဲဒၣ်. အစုဒ့အခီၣ်ဒ့ အမိၢ်ပှၢ်က့ၢ်ဂီၤန့ၣ်နီၤ လီၤဂာ်အီၤကဲလီၤနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ တုၤမ့ၢ်လၢ တၢ်ဝံတၢ်ကလၤကစၢ်တဂၤန့ၣ်နီၤ လဲၤထံၣ်ဝဲဒၣ်ကဲကၠီအကစၢ်ဖဲန့ၣ်ဘျီန့ၣ် တဲဝဲဒၣ်. ပှၢ်နကွၢ်မး, ပှၤအါဒံအါဂၤဒုးသူၣ်ခုသးခု ဖးဂံၢ်ဆူၣ်အသးခု ဖးပျံၤအဂံၢ် ဖးဟုးပှၢ်န့ၣ်ဒီးသးခု, ဒီးဖးခးချံၣ်အသးခုနၤ ပှၤတဲ, ဖးခးချံၣ်တဲလိာ်သးဒုး ယၤယမၤသံလီၤတဲဝဲ ဘၣ်မနုၤဃိလဲၣ် ယခးတၢ်ယစုဘျၢတဲဝဲ, အဃိန့ၣ်ယမၤသံလီၤနၤ ဖဲန့ၣ်ဘျီဒုး မ့ၢ်ဘၣ်တဲန့ၣ်ဒုး တဂၤဒီးတဂၤန့ၣ်ဒုး သူၣ်ခုသးခုနၤ, နာ်က့ဒုး မ့ၢ်တၢ်ဝံတၢ်ကလၤကစၢ်တၢ်န့ၣ်ဒုး ကွၢ်တၢ်ဃဲးဃဲးလီၤနၤ. သုဒိၣ်အံၤဒုး ယကအီၣ်သုကိးဒံနီၢ်ဒဲးလဲၣ်, ယကအီၣ်သုကိးဒံနီၢ်ဒဲး, သုကတိၤဒီးယၤမုၢ်တနံၤဒုး. ဖဲဘျီန့ၣ် မ့ၢ်ဘၣ်တဲတၢ်ဝံတၢ်ကလၤကစၢ်န့ၣ်ဒုး ဖဲန့ၣ်ဆၢကတီၢ် ဖးခးချံၣ်မ့ၢ်တဲလိာ်သးလၢသးခးလီၤတဲာ်န့ၣ်ဒီးဒၣ်, အၢဒီး ပှၤတဲမ့ၢ်ဝဲဒၣ်, တၢ်အဃိန့ၣ်ဒုး တၢ်ဝံတၢ်ကလၤကစၢ်န့ၣ်ဒုးနီၤ မ့ၢ်ဘၣ်တဲအသးတမုာ်ဘၣ်ဖဲန့ၣ်. မ့မ့ၢ်လၢကစီၤပၤဖိမုၣ်တဒါဒုးထံၣ်ဝဲဒၣ်လၢ ကဲကၠီအကၠိၣ်လီၤတဲာ်သံဖဲန့ၣ်ဘျီန့ၣ်နီၤ, ကစီၤပၤဖိမုၣ်တဒါဒုး မဲာ်ထံလီၤဟီၣ်လၢသးဟီၣ်အီၣ်သူနီၤ, ဟီၣ်တၢ်ဒုး ဟီၣ်ဝဲတသ့ ဟီၣ်ဝဲတဘၣ်လၢၤဘၣ်နၤ, လဲၤဖီၣ်ဟုဝဲဒၣ်ဒီးကဲကၠီအကၠိၣ်တကျီၢ်န့ၣ်နီၤ. လဲၤဖီၣ်ဟုဝဲ, လဲၤဖီၣ်ဟု လဲၤဖီၣ်ဟု လဲၤဖီၣ်ဟုလီၤဟီၣ်ကိးဒၣ်ဒုး မဲာ်ထံလီၤ မဲာ်ထံမဲာ်နိလီၤနာ်က့နီၤ, ပှၤ မၤတဘၣ်လၢၤဘၣ်. ဖဲန့ၣ်ဘျီဒုးန့ၣ် တဲဝဲဒၣ် မ့မ့ၢ်လၢဖးဂံၢ်ဆူၣ်ဒုး ဖီၣ်ထီၣ်ဝဲဒၣ်ဒီးကဲကၠီအကၠိၣ်တကျီၢ်န့ၣ်နီၤ. ဖီၣ်ထီၣ်ဝဲဒၣ်ကဲကၠီအကၠိၣ်တကျီၢ်န့ၣ်ဘျီဒုးန့ၣ် ဟဲက့ၤလီၤ အဝဲသ့ၣ်တဖၣ်န့ၣ်, လၢဟဲက့ၤလၢကျဲဧါ မ့ၢ်တၢ်ဝံတၢ်ကလၤကစၢ်တၢ်န့ၣ်ဒုးန့ၣ် ကယဲၢ်မ့ၢ်လၢကီၢ်ကျဲၣ်သံထီၣ်ပူၤဒုးန့ၣ်ဒုး အမၢဝဲဒၣ်တၢ်ဝံတၢ်ကလၤဒုးန့ၣ် ဝံထီၣ်ဝဲဂၤဒုဂၤဒု ကၠီထီၣ်ဝဲနၤ တဲဝဲဒၣ်က့ၤကၠီအီၣ်တဲဝဲ, သုအီၣ်မ့ၢ်ဝံၣ်ဒုးက့ၤကၠီအီၣ်နၤ, ပှၤမ့ၢ်တၢ်ဝံတၢ်ကလၤဒုးန့ၣ် တသီၣ်ညါ ခီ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  နံၤညါ ဒီဒူၣ်ဒီထၢန့ၣ်နၤ ပှၤတဝံဒီးကၠီထီၣ်တဲဝဲဒၣ် ဘၣ်ဃးလၢကီၢ်ကျဲၣ်အကၠိၣ် ဘီၣ်သိၣ်အကၠိၣ် တဲဝဲဒၣ်ခ့ယုၢ်အကၠိၣ်ဒၣ်န့ၣ်နီၤ တဒုတဒုန့ၣ် ပှၤတၢ်ဝံတၢ်ကလၤကစၢ်ဒၣ်န့ၣ်ဒုး စဲးဝဲတံၢ်နၤ တၢ်ဝံတၢ်ကလၤဒၣ်န့ၣ် ယီၤထီၣ်ကၠီထီၣ်ဂၤဒုအဒုတဝံထီၣ်နၤ, ပှၤပရီလိာ်သးခံန့ၣ် သူၣ်ခုသးခုန့ၢ်ဝဲပျီကဒီရၣ်နၤ. မ့မ့ၢ်လၢဖးဂံၢ်ဆူၣ်ဒီးဖးခးချံၣ်ဒုး တဲဝဲဒၣ် ဖဲန့ၣ်ဆၢကတီၢ်ဒုး ဆ့ၣ်နီၤတဲသကိးဒၣ်လံနီၤ, တဲဝဲဒ်လဲၣ်န့ၣ် ပမၤသံဝဲဒၣ်ကဲကၠီဒုးန့ၢ်လံနီၤ, ဘၣ်ဆၣ်သနာ်က့ဒုး လၢပဂီၢ်ဒုး တၢ်ဘံၣ်တၢ်ဘၢတအိၣ်လၢၤဘၣ် ဘၣ်မနုၤဃိလဲၣ်နီၤ. မ့မ့ၢ်လၢတၢ်ဝံတၢ်နါကစၢ်တဂၤအံၤဒုး ပှၤ အပှၤဒိၣ်အံၤဒုး မ့ၢ်တအီၣ်ဘၣ်ပခ့ပပှၤဒုး ကလဲၤအီၣ်ဂ့ၤမတၤလဲၣ်. အဃိန့ၣ်ဒုး ပဝဲသ့ၣ်နာ်က့ ပဘၣ်ပျံၤတၢ်စ့ၢ်ကီးလီၤ. တကးဒံးဘၣ် ပအိၣ်ဒီးပဖိပမါနၤဧၢ, ပမါန့ၣ်အိၣ် ပမါအိၣ်က့နၤ ခဲကဒီးကအီၣ်ဝဲဒီးပဖိပမါ တကးဒံးဘၣ်ကအီၣ်ဝဲဒီးပှၤနၤ. အဃိန့ၣ်ဒုး ပကဘၣ်ကူၣ်ထီၣ်ကျဲတမံၤမံၤနီၤ. ဒီးမ့ၢ်ဘၣ်တဲဖးခးချံၣ်ဒီးဖးဂံၢ်ဆူၣ်ခံဂၤန့ၣ် တဲသကိးဒၣ်ယဲန့ၣ်ဝံၤဘျီန့ၣ် လၢတၢ်ကပၤန့ၣ်နီၤ, တၢ်ဝံတၢ်နါတၢ်ဝံတၢ်ကလၤကစၢ်တၢ်န့ၣ်ဒုး သ့ၣ်ညါဝဲနၤဧၢနီၤ. ဘၣ်မနုၤလဲၣ်န့ၣ် တဘျီန့ၣ် အဝဲတလီၤဂာ်ဒ်သိးလၢညါကၢလီၢ်လီၢ်လၢၤဘၣ်နီၤ. တဘျီန့ၣ် တုၤမ့ၢ်လၢ အီၣ်ဟံးဝဲဒၣ်လၢ ဝံတၢ်န့ၣ် အကလၤဝံၤဘျီန့ၣ်နီၤ, တၢ်ဝံတၢ်န့ၣ် သ့ၣ်ညါဆိတၢ်လီၤနီၤ. သ့ၣ်ညါတၢ်လီၤ. ပှၤမ့ၢ်တဲအီၣ်ပှၤဂ့ၢ်သ့ၣ် ပှၤမ့ၢ်တဲအီၣ်ဂ့ၢ် ပှၤမ့ၢ်ကူၣ်ထီၣ်ဖးလီၤ ပှၤမ့ၢ်ကူၣ်ထီၣ်တၢ်အၢတၢ်သီလၢအပူၤန့ၣ် အဝဲန့ၣ်သ့ၣ်ညါဆိဝဲလီၤအဃိန့ၣ် တဘျီန့ၣ် တၢ်ဝံတၢ်ကလၤ တၢ်ဝံတၢ်နါကစၢ်နာ်က့ သ့ၣ်ညါဆိတၢ်လံ တဘျီန့ၣ်ဒုး ပှၤခံဂၤဒုးဘၣ်ကျဲၤယံာ်လီၤ တဲဝဲဒၣ်. ပှၤခံဂၤဒုး ဖးဂံၢ်ဆူၣ်ဒီးဖးခးချံၣ်ခံဂၤဒုး ယကဘၣ်ကျဲၤဝဲနၤ. မ့ၢ်တကျဲၤဘၣ်ဒုးတညီဘၣ် ပှၤခံဂၤဒုး ယမ့ၢ်ကျဲၤဒုး ယကကူၣ်လၢအကွဲးလီၤဝဲ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ဟဲက့ၤလၢကျဲနၤ, ဟဲက့ၤ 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 ဟဲက့ၤဒုး ကွၢ်ဝဲနၤ ကမၤဝဲအဂီၢ်န့ၣ်ဒုး ကွဲးတပဲာ်နီတထံၣ်ဘၣ်နၤ. ဖးဂံၢ်ဆူၣ်ဒီးဖးခးချံၣ်ခံဂၤနာ်က့ မုၢ်နၤခီတမံၤ တဲဝဲဒၣ်. မုၢ်ဆါခီန့ၣ်မံၤ, မ့ၢ်အခ့အပှၤခိးကွၢ်တၢ်နၤ မုၢ်ဆါခီ မ့မ့ၢ်လၢမုၢ်နၤခီန့ၣ် အဝဲခံဂၤန့ၣ် ကွၢ်ဟုၣ်အခ့အပှၤနီၤ. တဘျီန့ၣ်ဟဲက့ၤနၤ မ့ၢ်ဘၣ်တဲဒီးကစီၤပၤဖိမုၣ်တဒါဒီး ဟီၣ်တၢ်ဒုးနီၤ, ဟီၣ်လီၤကၠိ ဟီၣ်လီၤကဲ, ဟီၣ်တၢ်ဒုးန့ၣ် အိၣ်ဝဲတသ့အိၣ်ဝဲတဘၣ်လၢၤဘၣ်နၤ. တဘျီန့ၣ်ဒုးန့ၣ် ဖးဂံၢ်ဆူၣ်တီထီၣ်လၢအဖံဘၣ်ခိၣ်န့ၣ် ဟဲက့ၤလီၤ. ဟဲက့ၤတွံၢ်ဝဲဒၣ်ဒီးကစီၤပၤဖိမုၣ်တဒါန့ၣ်ဘျီန့ၣ် ဟဲက့ၤ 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 မ့ၢ်ဘၣ်တဲလၢအဖုၣ်န့ၣ် အဝဲဟဲက့ၤတုၤလၢပှၤဒူပှၤသဝီလံနီၤ. တုၤမ့ၢ်လၢဟဲက့ၤတုၤလၢပှၤဒူပှၤသဝီလီၤန့ၣ် မ့မ့ၢ်လၢဖးပျံၤတဂၤန့ၣ်ဒုးန့ၣ် ဖးဟုးပှၢ်ဖးဒိၣ်ဖးပှၢ်ကစၢ်တဂၤန့ၣ် အဝဲဟးလီၤပှၢ်လၢသဝီတထံၣ်န့ၣ် တဲဝဲဒၣ်ပှၤကူပှၤကညီဖိသ့ၣ်တဖၣ်န့ၣ်ဒုး စံၣ်ပူၤနီတဂၤလၢၤဘၣ် တဲဝဲဒၣ်, ပီထီၣ်ယခံသုတကျါအံၤန့ၣ်, သုကဘၣ်ပီထီၣ်ယခံလီၤ. ပှၤက့ၤကၠီမၢကဲကုၢ်ပှၤဒူဖိသဝီဖိ ပှၤကူပှၤကညီလၢကစၢၢ်ခံကလိကျါလၢတၢ်ကပိာ်တၢ်ကပၤလၢပှၤဒူပှၤသဝီရၢၢ်န့ၣ်နၤဧၢ မ့ၢ်ဖးပှၢ်န့ၣ် တဟးလီၤပှၢ်တထံၣ်န့ၣ် တဝံၣ်ထီၣ်ပှၤကူပှၤကညီလၢန့ၣ် ပှၤကူပှၤကညီသ့ၣ်တဖၣ်န့ၣ် ဘၣ်ပီထီၣ်အခံနီၤ. တဘျီန့ၣ်ပှၤပီထီၣ်အခံလံ. ဒီးအဝဲသ့ၣ်တဖၣ်န့ၣ်ဒုးဟဲက့ၤနီၤ. ဟဲက့ၤဘျီဒီး မ့ၢ်တဲလၢအဖုၣ်န့ၣ်နီၤ က့ၤဝဲဒၣ်တုၤလၢကစၢ်စီၤပၤအိၣ်တၢ်လီၢ်တၢ်ကျဲဘျီန့ၣ် ပှၤကစၢ်စီၤပၤဒုးသးခုတၢ်နၤ ပှၤတဲ, ပှၤဟဲက့ၤကၠီဝဲဒၣ်ဒီး ကဲကၠီအကၠိၣ်န့ၣ် ပှၤတဂၤဃီလၢအစံၣ်ကွဲဒၣ်နဖိမုၣ် စံၣ်ကၠီဝဲဒၣ်နဖိမုၣ်တဂၤန့ၣ်န့ၣ် ဖဲန့ၣ်တဘျီန့ၣ်ဒုးန့ၣ်နီၤ မ့ၢ်ဘၣ်တဲန့ၣ်ဒုးပှၤနၤ ကစီၤပၤန့ၣ်ဒုး ဒဲလီၤညါသးနါပှၢ် ဘိဘိဘိန့ၣ် ကိးလီၤခံဂၤ ပှၤအပျဲၢ်မုၣ်ပျဲၢ် အပျဲၢ်မုၣ်သ့ၣ်တဖၣ်နာ်က့ဒုး ဒိၣ်တၢ်ဂ့ၤလဲၤလဲၤလီၤ ကစီၤပၤတဂၤန့ၣ်နီၤ. ကစီၤပၤတဂၤမၢဝဲတဲဝဲဒၣ် ကစီၤပၤတဂၤန့ၣ် ယကတဲယဘၣ်ဃးဒီပုၢ်ဒီဝဲၢ်ကစီၤပၤဂ့ၢ်တစဲးနီၤ. ကစီၤပၤတဂၤန့ၣ် တဲဝဲဒၣ်လၢညါကၢၢ်န့ၣ် အဝဲန့ၣ်မၤသံအပၢ်နီၤ. ဘၣ်မနုၤဃိလၢအမၤသံအပၢ်လဲၣ်န့ၣ်နီၤ, အဝဲဒၣ်န့ၣ် အဲၣ်ဒိးထီၣ်ဝဲဒၣ်ကစီၤပၤလၢအပၢ်လီၢ်နၤဧၢ တၢ်တဲဝဲဒၣ်. တုၤမ့ၢ်လၢအဝဲအဲၣ်ဒိးထီၣ်ဝဲဒၣ်ကစီၤပၤလၢအပၢ်လီၢ်ဘျီန့ၣ် အဝဲမၤသံဝဲဒၣ်အပၢ်န့ၣ် ထုးထီၣ်ဝဲဒၣ်အပၢ်ဒီတဘ့ၣ်နီၤ, ဆဲးဝဲဒၣ်အပၢ် ကၠီကၠီကၠီ ဆဲးသံဝဲဒၣ်အပၢ်န့ၣ်. ဖဲအဝဲဆဲးသံအပၢ်ဆၢကတီၢ်န့ၣ်နီၤ, အကစၢ်န့ၣ် ဆဲးဘျီၣ်လီၤအမဲာ်သၣ်ချံတခီတဲဝဲ. အဝဲကစၢ်ဆဲးဘျီၣ်လီၤအမဲာ်သၣ်ချံတခီဘျီန့ၣ်နီၤ, တဘျီန့ၣ်ဒုး အဝဲအပုၢ်အဝဲၢ် အမိၢ် အပုၢ်အဝဲၢ်မ့ၢ်ဂ့ၤ, အမိၢ်သ့ၣ်တဖၣ် အမိၢ်မ့ၢ်ဂ့ၤနီၤ, အဝဲတဲဝဲဒၣ်နၤ, ခီဖျိလၢယပၢ်န့ၣ် ကဆဲးသံယၤအဃိန့ၣ် ယဲနာ်က့ယဆဲးသံယပၢ်အံၤလီၤ. ဘၣ်မနုၤဃိလဲၣ် သုထံၣ်ယၤအံၤ, ယပၢ်န့ၣ် ဆဲးဘျီၣ်ယမဲာ်သၣ်ချံတခီ သုတထံၣ်ယၤအံၤ. အပုၢ်အဝဲၢ်အမိၢ်သ့ၣ်တဖၣ်န့ၣ်တဲဒီး ဒီး သ့ၣ်ညါအဖိခွါဒီး တၢ်နပၢ်ဒီးအဲၣ်နၤတဘၢဘၢန့ၣ်ဒီး နပၢ်ဘၣ်ဆဲးသံညါနၤအလီၢ်တအိၣ်ဘၣ်လဲၣ်နၤ. ဒီးနကွၢ်မ့ၢ်မိၢ် တဲဝဲဒၣ်အံၤ, ယပၢ်ဆဲးကသါ ဆဲးယသးနါပှၢ် ဆဲးဘၣ်ဆဲးဘၣ်လၢမဲာ်သၣ်ချံနထံၣ်ဘၣ်အံၤ. အီ ကန့ၣ်ခီဧါ, စးထီၣ်ဖဲဘျီန့ၣ် အဝဲန့ၣ် အကၠီမ့ၢ်ဂ့ၤ အပုၢ်မ့ၢ်ဂ့ၤဒူၣ်န့ၣ်နီၤ, သ့ၣ်ညါဝဲဒၣ်အဂ့ၢ်နၤ, ပှၤတဂၤဒုးမ့ၢ်ပှၤသူၣ်က့ၣ်သးကါလီၤအဃိန့ၣ်ဒီး အပုၢ်အဝဲၢ်သ့ၣ်တဖၣ်န့ၣ် တဲအီၤတမ့ၢ်ဘၣ်. မ့မ့ၢ်လၢပၢ်ဒုးကမၤသံနၤအဂီၢ်န့ၣ် တမၤသံနၤဘၣ်. ကဘၣ်မ့ၢ်လီၤဒုး နကဘၣ်မၤသံပၢ်ပၢ်လီၤ တဲဝဲဒၣ်. အဃိန့ၣ် ပှၢ်တဘျီန့ၣ်ဒုး ကစီၤပၤအံၤန့ၣ် အသးတမၢနီၤ, မၤသံဝဲဒၣ်အဝဲၢ်အပုၢ်အဝဲၢ်အမိၢ်အပၢ်, အဒ့မုၣ်အဒ့ခွါအမိၢ် မၤသံဝဲလၢကၠီ တဲဝဲဒၣ်. တဘျီန့ၣ် အဝဲထီၣ်ဝဲဒၣ်ကစီၤပၤလၢအပၢ်လီၢ်န့ၣ်လီၤ. ဒီးတၢ်တဲဝဲဒၣ်လၢအဝဲန့ၣ် ထီၣ်ဝဲဒၣ်ကစီၤပၤလၢအပၢ်လီၢ်တဘျီန့ၣ်ဒုး ပှၢ်နၤ, တဘျီညါအံၤနီၤ, တကးဒံးဘၣ်တုၤမး တုၤမးလၢ အဝဲဒၣ်တဘျီညါအံၤလၢ ကဲကၠီအကၠိၣ်ဟဲက့ၤတုၤဘၣ်သးလၢအမဲာ်ညါဘျီန့ၣ်နီၤ, အဝဲသးခုဒၣ်ဒုး မၢဒၣ်ပျဲၢ်မုၣ်လၢအဒိၣ်တၢ်ဂ့ၤဒိၣ်တၢ်ဝါဒၣ်န့ၣ်ဒုး ဂဲၤကလံၣ်လၢအမဲာ်ညါ ဂဲၤကလံၣ်ဘ့ၣ်ဆ့လီၤတဲဝဲဒၣ်. မၢဒၣ်ပျဲၢ်မုၣ်န့ၣ် ဂဲၤကလံၣ်ဘ့ၣ်ဆ့ဘျီန့ၣ် မၢဝဲဒၣ်အမါသ့ၣ်တဖၣ်န့ၣ် တဂၤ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  ရဲၣ်လီၤသးလွံၢ်ဂၤဖဲအမဲာ်ညါန့ၣ် တဲဝဲဒၣ်, အံၤ မါဖိသ့ၣ်, ခီဖျိလၢသုကျၢသုခီအဃိန့ၣ်န့ၣ်အံၤ, ယပျဲၢ်မုၣ်သ့ၣ်တဖၣ် လဲၤလီၤ, ဟ့ၣ်လီၤအီၣ်သ့ ဟ့ၣ်လီၤအီၣ်မ့ၤ ဟ့ၣ်လီၤအီၣ်တၢ်အီၣ်တၢ်အီလၢ အဝဲသ့ၣ်အဲၣ်ဒိးအီၣ်အဲၣ်ဒိးအီၣ်ဝဲတၢ်လဲၤန့ၣ် ဟ့ၣ်လီၤခဲလၢာ်နၤ. ဒီးကစီၤပၤအခ့အပှၤသ့ၣ်တဖၣ်နာ်က့ဒုးဒီဒူၣ်ဒီထၢလၢအအိၣ်မူဒံးသ့ၣ်တဖၣ်န့ၣ်နီၤ, ပှၢ်ဂဲၤကလံၣ်ပၢ်ကဝ့ၤနၤ ကစီၤပၤမၢပှၤဒိလီၤသ့ဒိလီၤမ့ၤ ပှၤဟ့ၣ်လီၤအီၣ်သ့န့ၣ်နီၤ, နကွၢ်ကွၢ်မး, ပှၤအီၣ်သ့အီၣ်မ့ၤဒီဒူၣ်ဒီထၢ ပှၤဂဲၤကလံၣ်ပၢ်ကဝ့ၤ ပှၢ် ကစီၤပၤဒ်န့ၣ် ကွၢ်ဃီၤလၢအပျဲၢ်မုၣ်မဲာ်ညါန့ၣ်နၤ, ပှၢ်ဂဲၤကလံၣ်ပၢ်ကဝ့ၤယ့ၢ်လီၤနၤ, ဒဲလီၤပယၢ်ဒီးသးနါပှၢ်ဘိဘိဘိနၤ. ပှၢ်ကစီၤပၤတဂၤဒုး ကစီၤပၤနၢ်လ့လီၤ, ကစီၤပၤတဂၤဒုး ကစီၤပၤမၢလီၤမးပှၤအံၤ, ကစီၤပၤ gangster ဝဲ. အဃိန့ၣ်ဒီး အဝဲန့ၣ်ဒုး အပျဲၢ်မုၣ်ကယဲၢ်မ့ၢ်အိၣ်လၢအမဲာ်ညါသ့ၣ်တဖၣ်န့ၣ်ဒုး အဝဲဂဲၤကလံၣ်ပၢ်ကဝ့ၤဂဲၤဝဲဒုး ကွၢ်လၢဂဲၤဝဲအကွဲးဘၣ်လီၤနီၤ. တၢ်ဘၣ်မနုၤဃိလဲၣ်ဒၣ် ပျဲၢ်မုၣ်ဒၣ်န့ၣ် ဘၣ်ပျံၤဘၣ်ခဲလၢာ်လီၤနီၤ. တၢ်တဲဝဲဒၣ်လၢကစီၤပၤပျဲၢ်မုၣ်န့ၣ်နီၤ, ဒိၣ်တၢ်ဂ့ၤလဲၤလဲၤလီၤ, ဒိၣ်တၢ်မ့ၢ်တဂ့ၤဘၣ်န့ၣ် ဟဲလၢကစီၤပၤမဲာ်ညါတန့ၢ်ဘၣ်တဲဝဲ. ဒီးတၢ်တဲလၢကစီၤပၤတဂၤအံၤန့ၣ်နီၤ, မ့ၢ်ဘၣ်တဲအပျဲၢ်ဖိန့ၣ်, မ့ၢ်ဘၣ်တဲနွံချံန့ၣ်, ပှၤမ့ၢ်အိၣ်ကၠီၤကၠိဒီးနွံချံမး ပှၤကွၢ်လိၤလိၤအမဲာ်န့ၢ်နီၤ တဲဝဲဒၣ်. ပှၤမ့ၢ်အိၣ်ဘူးဘူးဒီးန့ၣ် ပှၤဘၣ်ဆိလီၤ ပှၤဘၣ်ဘါလီၤကိးဒ်နီၢ်ဒဲးလီၤ. ပှၤမ့ၢ်ဟဲဘူးလၢအခီၣ်ထံးဖဲအမဲာ်ညါလိၤလိၤတီတီဖဲ နွံချံတပှဲၤဒံးဘၣ်ဆၢကတီၢ်တကျါန့ၣ်န့ၣ် ပှၤကဘၣ်ချံးလီၤခီၣ်လၢအမဲာ်ညါ ပှၤကဘၣ်ဘါလီၤလီၤ. ပှၤကဘၣ်ဆိလီၤခိၣ်လၢ ပှၤကွၢ်မဲာ်တန့ၢ်ဘၣ်တဲဝဲ, ပှၤကဘၣ်ဆိလီၤခိၣ်လၢအမဲာ်ညါလဲၤလဲၤလီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်နီၤ, ကစီၤပၤတဂၤန့ၣ် ပှၤသ့ၣ်ညါအဂ့ၢ် ထံဖိကီၢ်ဖိန့ၣ်တဘျီညါန့ၣ် စးထီၣ်မ့ၢ်လၢတဲဝဲဒၣ်လၢ ပှၢ်ကစီၤပၤန့ၣ် မၤသံဝဲဒၣ်ကဲကၠီန့ၢ်ဘျီန့ၣ်နီၤ, တၢ်ပှၤတဲဝဲဒၣ်လၢကဲကၠီန့ၣ်နီၤ ပှၤသ့ၣ်ညါအဂ့ၢ်တနီၤနၤဧၢ, ပှၤတဲဝဲဒၣ် ကစီၤပၤဖိမုၣ်တဒါန့ၣ် အဟီၣ်သံယၢၤသံနီၤ, ပှၤဟဲက့ၤပာ်လီၤဝဲဒၣ်ကဲကၠီအကၠိၣ်တီတီ လၢတဲဝဲဒၣ်ဖဲကစီၤပၤဝ့ၢ်မဲာ်ညါဖဲ ထိၣ်ဖးဒိၣ်ကပၤဖဲ အပၢ်ထိၣ်ဖးဒိၣ်မဲာ်ညါန့ၣ်နီၤ. ပှၤဟဲက့ၤပာ်လီၤကၠိၣ်ဖဲန့ၣ်ဘျီဒုး ပှၢ်ပှၤအါဒံအါဂၤဒ်န့ၣ်ဒီး သးတမုာ်ယံၤဘၣ်, ပှၤတဲနၤ ပှၤသ့ၣ်ညါထွဲဝဲဒၣ်လၢ ကဲကၠီန့ၣ်မ့ၢ်ဝဲဒၣ်ထိၣ်ဖးဒိၣ်အဖိခွါလီၤ. တကးဒံးဘၣ်န့ၣ် အဝဲန့ၣ်တၢ်အိၣ်မူနးအံၤလီၤနီၤ, အဝဲဒ်သိးမိၢ်တအိၣ်ပၢ်တအိၣ်ယံၤဘၣ် မၤတဲအပၢ်နီၤ, ကစီၤပၤတၢ်မၤသံအပၢ်နီၤ, တကးဒံးဘၣ်ဒီးတၢ်တဝီညါဒီးကစီၤပၤမၤသံကဒီးအီၤနၤ, ပှၤသ့ၣ်ညါထွဲတၢ်ဂ့ၢ်အိၣ်တနီၤနၤဧၢ, ပ ပှၤသ့ၣ်ညါထွဲတၢ်ဂ့ၢ်ဒ်လဲၣ်န့ၣ် ကစီၤပၤဖိမုၣ်တဒါန့ၣ် တုၤမ့ၢ်လၢဟဲက့ၤတုၤဝဲဒၣ်ဖဲအပၢ်အိၣ်ဘျီန့ၣ် အဝဲန့ၣ်တဲကၠီၤဝဲဒၣ်ပှၤဒူဖိသဝီဖိချုးခံဂၤနီၤ, တဲကၠီၤဝဲဒၣ်အပျဲၢ်မုၣ်ချုးခံဂၤနီၤ. ဖဲန့ၣ်အပျဲၢ်မုၣ်ခံဂၤန့ၣ် အဝဲန့ၣ် စံၣ်လီၤဝ့လီၤနီၤ, ကစီၤပၤဖိမုၣ်တဒါပျဲၢ်မုၣ်ခံဂၤန့ၣ်နီၤ စံၣ်လီၤဝ့လၢ အဝဲနိၣ်ပူၤစီၤပူၤဘျီန့ၣ် တဲဒီးကဲဝဲဒၣ်ကစီၤပၤဖိမုၣ်တဒါပျဲၢ်လၢၤဘၣ်နီၤ. တဘျီန့ၣ် အဝဲဝးလီၤဝဲလၢကစီၤပၤထံဖိကီၢ်ဖိအကျါလီၤ, အိၣ်က့ၤဒ်သိးကစီၤပၤထံဖိကီၢ်ဖိအသိးန့ၣ်နီၤ. ဘျီန့ၣ် အပျဲၢ်မုၣ်ခံဂၤန့ၣ် ဟးတဲဒၣ်ပှၤစၢၤပှၤကူပှၤကညီတဆီတဆီလီၤ, ပှၤကူပှၤကညီသ့ၣ်တဖၣ်န့ၣ် သ့ၣ်ညါလံနၤ, သ့ၣ်ညါထွဲဝဲဒၣ်နၤဧၢ ပှၤတဲ, သ့ၣ်ညါထွဲဒၣ်လၢကဲကၠီန့ၣ်မ့ၢ်ဝဲဒၣ် မ့ၢ်ပှၤတဂၤလၢသူၣ်ဂ့ၤသးဝါလီၤ, မ့ၢ်ပှၤလၢအိၣ်မူယိအိၣ်မူတီလီၤနီၤ. ပၢ်အဲၣ်တီဝဲဒၣ်ဒီးကစီၤပၤဖိမုၣ်တဒါဖးယံာ်လံနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်ဒုး ပှၢ်မ့ၢ်ကစီၤပၤန့ၣ်ဒုး တုၤမ့ၢ်လၢအဖိမုၣ်ဟဲက့ၤတုၤလၢအခီၣ်ထံးဘျီန့ၣ်နီၤ အဝဲန့ၣ်တဲဘၣ်ဖိမုၣ်န့ၣ် က့ၤထီၣ်ဂ့ၤလၢနလီၢ်နကျဲလၢ တၢ်လီၢ်တၢ်ကျဲလၢနကအိၣ်အလီၢ်န့ၣ် က့ၤထီၣ် ယပျဲၢ်ဖိသ့ၣ် က့ၤတွံၢ်ထီၣ်ယဖိမုၣ်တဒါတဂၤအံၤန့ၣ်, တဘၢဘၢအံၤနၤ နၤတဂၤအံၤန့ၣ် ယကဃုန့ၢ်နဝၤလၢယကစၢ်ဒၣ်ယဲလီၤနၤ. ပှၤလၢအဂ့ၤအဝါ ပှၤလၢအကျၢအခီလၢအဂုၤအဂၤဒုးန့ၣ် ယတဃုနီတဂၤလၢၤဘၣ်, ယကဃုဒၣ်ဝဲလၢယကစၢ်လီၤ. န့ၣ်ထဲယမၤလွံၢ်ဂၤန့ၣ် လၢယဂီၢ်န့ၣ်လၢပှဲၤလံနၤ တဲဝဲ. စးထီၣ်ဖဲန့ၣ်တကၠိဖိလၢပှၢ်အီတၢ်ကိးဒံနီၢ်ဒဲး မူၤထီၣ်ပှၤမူၤထီၣ်ပှီၤပှီၤလံနီၤ. မ့မ့ၢ်လၢတၢ်ဝံတၢ်ကလၤကစၢ်တၢ်န့ၣ်ဒုး ပှၢ်အဝဲန့ၣ်ဒုး မဲာ်သၣ်ချံန့ၣ် ကျ့ၣ်တၢ်တလိၤဘၣ်နီၤ. ကျ့ၣ်ဝဲဒၣ်လၢ ဖးပျံၤမ့ၢ်ဂ့ၤ, ဖးဟုးပှၢ်မ့ၢ်ဂ့ၤ, ဖးဂံၢ်ဆူၣ်မ့ၢ်ဂ့ၤ, ဖးခးချံမ့ၢ်ဂ့ၤဒုး သုမ့ၢ်လီၤတိၢ်ဒုးသုဘျးဝဲဒီး အဝဲဆဲးဝဲယၤလီၤနၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်ဒီး ဖးဂံၢ်ဆူၣ်ဒုး ပှၢ်အဝဲအီဒၣ်နာ်က့အလဲၣ်လီၤနၤ. အီဒၣ်ဒ်သိးတအီဒၣ်လၢမူၤတလၢဘၣ်. မ့မ့ၢ်လၢဖးဟုးပှၢ်ဒုး ပှၢ်အီထံၣ်န့ၣ် တဲဝဲဒၣ်အီလၢလီၤဘျးလီၤဘျဲၣ်လၢအီလၢ မူၤမူၤ အီလၢမုာ်မုာ်ခုၣ်ခုၣ်လၢအီလၢမူၤဒီးမံမုာ် တဲဝဲဒၣ်န့ၣ်မ့ၢ်န့ၢ်ဂၤဒုး ဖဲန့ၣ်ဘျီဒုးပှၢ်နၤ မ့ၢ်ဖးပျံၤဒုးမူၤလံနီၤ. တၢ်ဝံတၢ်နါ တၢ်ဝံတၢ်ကလၤကစၢ်ဒုး ဒွးဝဲလံနၤ, နၤဒုး နလီၤတိၢ်ဒုးနဘျး. မ့မ့ၢ်လၢဖးခးချံဒုး တအီဘၣ်စဲလီၤ မ့ၢ်အဝဲဒုး အီတအီသံးဘၣ်စဲမ့ၢ်န့ၢ်ဂၤဒုး အီလၢတၢ်ထံတၢ်နိတၢ်ဝံတၢ်ဆၢလၢအဂၤသ့ၣ်နီၤ. အိၣ်အ့စ့န့ၢ်ဂၤဒုး ပာ်သးကဖီလီၤဖိလီၤနီၤ, ပာ်သးမုာ်မုာ်လီၤ. ပှၢ်တဲကစီၤပၤသံကွၢ်လီၤလံတဘျီန့ၣ် မတၤလၢအခးဘၣ်ဝဲဒၣ် ကဲကၠီတဂၤလဲၣ်တဲဝဲ. ပှၤတဲဖးခးချံနၤဧၢ, ဒီးပှၤတဲဒီးဖးခးချံနၤဒုး ကစီၤပၤတဲအီၤနၤ အါ ယမၤတၢ်န့ၣ်ဒုး ပှၤထံဆါနၤ, ဒီးလၢအဂုၤအဂၤသ့ၣ်မး သုဘၣ်ဒုးဒီးတၢ်အိၣ်မံၤမံၤဧါနၤ. ပှၤတဲဘၣ်ဒုးဒီးတၢ်ဒုးဒီဒူၣ်နၤဧၢ, ဘီၣ်သိၣ်အီၤ ခ့ယုၢ်အီၤ တၤကဝဲၤဧါ ကီၤကျဲၣ်ဧါ တဲဝဲဒၣ်ဘၣ်ဒုးဒီးတၢ်အၢတၢ်သီလဲၤလဲၤလီၤနၤ. ပှၢ်ဒုးလဲၤလိၤ အဃိန့ၣ်ဒုး ပှၢ်ဖးဂံၢ်ဆူၣ်ဒုး ဂဲၤဆၢထၢၣ်သွါနၤ. ဖးဂံၢ်ဆူၣ်တဲဘၣ်ကစီၤပၤန့ၣ် အါ မံၤပှၢ်ဧၢ တဲဝဲဒၣ်, ပဝဲသ့ၣ်အဃိလီၤနၤ, တမ့ၢ်နထံလၢနမၤဖးခးချံတၢ်ဒုးတမ့ၢ်ယဘၣ်, ပဝဲကိးဒံနီၢ်ဂၤဒဲးလီၤနီၤ, ဒီးပဝဲလွံၢ်ဂၤအံၤန့ၣ် ပဒုးကိးဒံနီၢ်ဂၤဒဲးလီၤနီၤ တဲဝဲ. ကစီၤပၤတဲဝဲ မ့ၢ် ယသ့ၣ်ညါလံ, ယသ့ၣ်ညါလံ, တၢ်မၤယအဲၣ်ဒိးသံကွၢ်တၢ်လီၤလၢ မတၤခးလီၤတဲာ် မတၤခးဘၣ်ဒီးချံတဂၤလဲၣ်န့ၣ်လီၤ. ဖဲန့ၣ်ဘျီဒုး ပှၢ်နၤ ကစီၤပၤဒုးကွၢ်တၢ်လံဝးလိၤဝးလိၤန့ၣ် ကစီၤပၤတဲဝဲဒၣ်နၤ, ယမၤဖးဟုးပှၢ် နမူၤလံဧါ. ဖးဟုးပှၢ်တဲ အါ မူၤဒုးမူၤထီၣ်လံနၤ, နလီၤဘျးလီၤဘျဲထီၣ်လံတဲဝဲ. အဃိန့ၣ်ဒုးန့ၣ် ကစီၤပၤတဲဝဲဒၣ် ခဲမုၢ်ဆ့ၣ်န့ၣ် ကယဲၢ်မ့ၢ်ပှၤကူပှၤကညီ ပှၤဒူဖိသဝီဖိ ပှၤအိၣ်လၢကစၢၢ်ခံကလိကျါ ပှၤအိၣ်လၢတၢ်ရဲၣ်န့ၣ် ပကလဲၤမူၤ ပကလဲၤတွံၢ်ဝဲခဲလၢာ်တဲဝဲ. အါ အဝဲန့ၣ်တဲဘၣ်မံၤပှၢ်န့ၣ်တလိၣ်ဘၣ်, ဘၣ်ဃးလၢတၢ်ရဲၣ်န့ၣ်ဒုး ယကဟံးမူဒါ ယကဟးန့ၢ်ဒီးယပှၢ်တဘ့ၣ်န့ၣ် တထံၣ်န့ၣ် တသဝီပူၤန့ၣ် ပှၤစံၣ်တပူၤနီတဂၤဘၣ်တဲဝဲ. အါ သးခုဝဲရၣ်မ့ၢ်ကစီၤပၤဒီး ကစီၤပၤတဲဝဲဒၣ်နၤ အါလၢ်လၢ်လၢ် ယမၤဒီးကဘၣ်မ့ၢ်ကၢအံၤတဖှဲးနၤ. ကစီၤပၤန့ၣ်ဒဲလီၤသးနါပှၢ်န့ၣ် မူၤပျံၤတဘျီန့ၣ်ဒုး မၢဝဲဒၣ်ခ့အပှၤပျဲၢ်ဒီးအမါသ့ၣ်တဖၣ်န့ၣ်နီၤ, တဲဝဲဒၣ်နၤ, ဘၣ်ဃးလၢကဲကၠီအကၠိၣ်တကျီၢ်အံၤန့ၣ်နီၤ ပကဒွဲၣ်အူထီၣ်လီၤ. ခဲမုၢ်ဆ့ၣ်ဂီၤခီန့ၣ် ပကဒွဲၣ်အူထီၣ်လီၤ တဲဝဲဒၣ်. တုၤမ့ၢ်လၢမုၢ်ဆ့ၣ်ထီၣ်ဂီၤခီဘျီနီၤ ပှၤဒူဖိသဝီဖိသ့ၣ်တဖၣ်န့ၣ်ဒုး ပှၢ်သ့ၣ်ညါထွဲလၢတၢ်ဂ့ၢ်လၢ ကဲကၠီအပၢ်န့ၣ် မ့ၢ်ထိၣ်ဖးဒိၣ်နၤဧၢ, တကးတဘၣ်ကဲကၠီအကစၢ်န့ၣ်နီၤ, မ့ၢ်ပှၤအိၣ်မူယိအိၣ်မူတီ မ့ၢ်ပှၤယိယိဖိတဂၤလီၤနီၤ. အဃိန့ၣ်ဒီး ပှၢ်စးထီၣ်ဖဲလီၤ ပှၤတအဲၣ်ဒိးဟဲကွၢ်ဝဲဒၣ်ပှၤဒွဲၣ်အူကဲကၠီအကၠိၣ်လၢၤဘၣ်နၤ. မ့မ့ၢ်လၢမုၢ်နၤခီန့ၣ်ဒုး တဲဝဲဒၣ်တၢ်ဝံတၢ်နါကလၤအကစၢ်တဂၤန့ၣ်နီၤ အခ့အပှၤဒိၣ်န့ၣ်ဒုး ပှၢ်အီၣ်ဝဲဒၣ်ခ့ယုၢ်ဘီၣ်သိၣ်လၢာ်ဘျီန့ၣ်နီၤ, အါ ဝၢ်လီၤလၢကစီၤပၤခူဝ့ၢ်ပူၤ အနူၢ်ပူၤစီၤပူၤလံ. တဘျီန့ၣ် ဝၢ်လီၤလံနၤ တနၤန့ၣ်ဒုး ပှၤလီၤမၢ်ဂၤ 10 20 တဲဝဲဒၣ်. ဝၢ်လီၤတဘျီန့ၣ် ပှၤလီၤမၢ်အဂၤ 10 20 တကးဒံးဘၣ်န့ၣ်နီၤ, ပှၤဒူဖိသဝီဖိသ့ၣ်တဖၣ်န့ၣ် ဒုးသ့ၣ်ညါလံနီၤ. အဖိအလံၤလီၤမၢ်တနီၤနီၤန့ၣ် သီၣ်မးတဘူၣ်ဘၣ်တဲဝဲဒၣ်, ဘၣ်မနုၤဃိလဲၣ်န့ၣ် ပှၤသ့ၣ်ညါဝဲဒၣ်လၢ တဲဝဲဒၣ် ကစီၤပၤအမါ တၢ်ဝံတၢ်ကလၤကစၢ်တၢ်န့ၣ် အခ့အပှၤသ့ၣ်တဖၣ်န့ၣ် ဟးအီၣ်ပှၤညီနၤဧၢ, တဘျီန့ၣ်နီၤ မ့ၢ်ဖးခးချံနၤဒီး တၢ်ပှၤဒူၣ်နၤလီၤမၢ်အါထီၣ်အါထီၣ်, ဖးဂံၢ်ဆူၣ်နၤဂ့ၤ အပှၤလီၤမၢ်အါထီၣ်အါထီၣ်နၤဧၢ. တဘျီန့ၣ် မုၢ်ဆ့ၣ်ထီၣ်ဘျီန့ၣ်နီၤ ပှၤဒွဲၣ်အူထီၣ်ဝဲဒၣ် ကဲကၠီအကၠိၣ်န့ၣ်လီၤ. ပှၤဒွဲၣ်အူထီၣ်ကဲကၠီအကၠိၣ်ဝံၤဘျီန့ၣ် တဲဝဲဒၣ် လၢပှၤဒွဲၣ်အူထီၣ်ကဲကၠီအကၠိၣ်ဝံၤနီၤ, တဲဝဲဒၣ် ကစီၤပၤန့ၣ် သးခုရၣ်နၤတဘျီန့ၣ်ဒီး ဒိးထီၣ်ဒီးကသ့ၣ် မၢဒီးအခ့အပှၤပိာ်ထီၣ်အခံဘျီန့ၣ် ကိးထီၣ်ဒီးအမါလွံၢ်ဂၤန့ၣ်ဘျီန့ၣ် ဟးလံ တဲဝဲဒၣ်. ဟးဘျီန့ၣ်နီၤ လဲၤလၢပှၤဒူပှၤသဝီတဖျၢၣ်တဖျၢၣ်န့ၣ် တဲဝဲဒၣ်ကစၢၢ်ခံကလိကျါသ့ၣ်တဖၣ်န့ၣ် ဟးဟးဝံၤအမါလၢဖးပှၢ်တၢ်န့ၣ်, ဟးဟးဝံၤလီၤပှၢ်တထံၣ်တထံၣ်န့ၣ် ပှၤဒူဖိသဝီဖိဒီသဝီန့ၣ် ဘၣ်ပိာ်ထီၣ်ကစီၤပၤအခံဒီသဝီ ဒီသဝီလီၤနီၤ. ပှၤစံၣ်တပူၤကြီကြီဘၣ်တဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲတၢ်ဟူထီၣ်သါလီၤအါထီၣ်အါထီၣ်ဘျီဒီး ကစၢ်စီၤပၤန့ၣ် ဟးကိးဝဲဒၣ်ပှၤအါထီၣ်အါထီၣ်ဘျီန့ၣ်, ပှၤကစီၤပၤန့ၣ်တဘျီန့ၣ်ဒုးတဲဝဲဒၣ်နၤ ဆ့မၢလဲၣ်, ဘၣ်ဃးလၢဆၣ်ဖိကီၢ်ဖိလၢပှၢ်ပူၤနာ်က့ဒီး ပှၤကဘၣ်ဟးဃုာ်ဒီးပှၢ်လီၤတဲဝဲ. ပှၢ်တဒၣ်ဟးဒီးအခ့အပှၤသ့ၣ်တဖၣ်န့ၣ်နီၤ တဲဝဲဒၣ်ပှၢ်ကစူၤပှၢ်ကစၢ်မးပျံၤတၢ်လၢာ်တဲဝဲဒၣ်. ပှၢ်ကစၢ်မးန့ၣ် ပျံၤဝဲဒၣ် ပျံၤဘၣ်ဝဲဒၣ်ကစီၤပၤဒီးအမါတဒူၣ်အံၤလီၤနၤ. ပှၢ်တဘျီန့ၣ် ပှၢ်ကစူၤပှၢ်ကစၢ်ရၢၢ်နာ်က့ဒီး အိၣ်တသ့အိၣ်တဘၣ်လၢၤဘၣ်နၤ ကဘၣ်စံၣ်ဖျိးတဲဝဲဒၣ်. တဲဝဲဒၣ်ကစီၤပၤအမါသ့ၣ်တဖၣ်န့ၣ် မ့ၢ်ဝၢ်လီၤလၢပှၢ်ပူၤတဘျီန့ၣ်နီၤ တဲဝဲဒၣ်ပှၢ်ကစၢ်န့ၣ် ဘၣ်စံၣ်ဖျိးတဂၤ, မ့ၢ်ဝၢ်လၢပှၢ်တပှၢ်ပူၤန့ၣ် ပှၢ်ကစၢ်န့ၣ် ဘၣ်စံၣ်ဖျိးတဂၤလီၤ. ဘၣ်မနုၤဃိလဲၣ် ပှၢ်ကစၢ်သ့ၣ်တဖၣ်နာ်က့ မၤဝဲဒၣ်ကစီၤပၤအမါလွံၢ်ဂၤတနၢၤလၢၤဘၣ်တဲဝဲဒၣ်. ဒီးမ့ၢ်ဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ် တဲဝဲဒၣ်ဘၣ်တနံၤနၤဧၢနီၤ ဘၣ်တနံၤနၤတဲဝဲဒၣ် လီဖျးညါတၢ်န့ၣ် တဲဝဲဒၣ် ဂြံၤကြၤ ဂြံၤကြၤ တၢ်အၢထီၣ်ခံးလီၤညါန့ၣ်, တၢ်အၢထီၣ်ခံးလီၤခါန့ၣ်ဒုး တမ့ၢ်တၢ်အၢထီၣ်ခံးလီၤယိယိလၢၤဘၣ်နၤ, တၢ်အၢထီၣ်ခံးလီၤနွံနံၤနွံနၤန့ၣ် တဲဝဲဒၣ်. လၢတၢ်အၢထီၣ်ခံးလီၤနွံနံၤနွံနၤ တၢ်ခံးကလံၤမုၢ်လီၤမူခိၣ်စူၤနွံနံၤနွံနၤဆၢကတီၢ်န့ၣ်နီၤ မ့မ့ၢ်လၢတၢ်ဝံတၢ်ကလၤကစၢ်တၢ်န့ၣ်ဒုး ပှၤဟံးန့ၢ်တၢ်ခွဲးတၢ်ယာ်လၢပှဲၤလီၤနီၤ. ဝၢ်လီၤအီၣ်ဝဲဒၣ်လၢတဲဝဲဒၣ် ကစီၤပၤခ့အပှၤသ့ၣ်တဖၣ်မ့ၢ်ဂ့ၤ အပျဲၢ်ဖိပျဲၢ်လံၤမ့ၢ်ဂ့ၤ အထံဖိကီၢ်ဖိမ့ၢ်ဂ့ၤန့ၣ် ဝၢ်လီၤအီၣ်ကးကးတကးဒံးဘၣ်န့ၣ်, တဲဝဲဒၣ်တဘျီန့ၣ်နီၤ တၢ်ဝံတၢ်ကလၤကစၢ်တၢ်န့ၣ် အဝဲဒၣ်န့ၣ် လဲၤဝဲဒၣ်လၢဖးပျံၤအဟံၣ်နီၤ လၢဖးဃုာ်ပှၢ်အဟံၣ်န့ၣ်, အဝဲလဲၤတဲဝဲဒၣ်လဲၤကိးလၢပုၢ်လၢဝဲၢ်လီၤနီၤ လဲၤဝဲမုာ်မးခီၣ်ထံး, လဲၤဝဲဒၣ်ကွၢ်ဒၣ်ဖးဃုာ်ပှၢ်တၢ်ဒုး မဲာ်ကလီၤဘျံးဆံလဲၣ် ကဘျးဆံလဲၣ် ကဘျးဆံလဲၣ် အီသံးဝံၣ်ယၤဒုး, တၢ်ဝံတၢ်ကလၤကစၢ်န့ၣ် လဲၤဒုးအီဒီးသံးနီၤ. ပှၤကွၢ်လၢအီသံးလီၤဘျးလံ လီၤဘျးလံ မူၤလံ မူၤလံဘျီန့ၣ် တၢ်ဝံတၢ်ကလၤကစၢ်တၢ်န့ၣ်နီၤ မၢဝဲဒၣ်ခ့အပှၤသ့ၣ်တဖၣ်န့ၣ် ဟဲထီၣ်ပှဲၤပှဲၤဟံၣ်ဖိလီၤန့ၣ် ဖီၣ်တံၢ်ဝဲဒၣ် အဝဲဒၣ်ဖးဃုာ်ပှၢ်န့ၣ်, ဖီၣ်တံၢ်ဝဲဒၣ်ဖးဃုာ်ပှၢ်လီၤန့ၣ် အဝဲ မ့ၢ်ဘၣ်တဲန့ၣ် တၢ်ဝံတၢ်ကလၤကစၢ်န့ၣ် မၤသံဝဲဒၣ်ဖးဃုာ်ပှၢ်န့ၣ်လီၤနီၤ. လၢမၤသံဝဲဝံၤန့ၣ် ဟံးန့ၢ်ဝဲဒၣ်ကလၤတဘျီဃီလီၤ. တၢ်ဝံတၢ်ကလၤကစၢ်တၢ်န့ၣ်အီၤ ဟံးန့ၢ်ဝဲဒၣ်ဖးဃုာ်ပှၢ်ကလၤန့ၣ်, ဟံးန့ၢ်ဝဲဒၣ်ဖးဃုာ်ပှၢ်ကလၤဘျီဒီး ပှၢ်မ့ၢ်ဖးဃုာ်ပှၢ်အမါဒုးန့ၣ် စံၣ်တမှံစံၣ်ကၠီၤကျီၤပျံၤထီၣ်န့ၣ် က့ၤစံၣ်ဆူအပၢ်အိၣ်နၤ က့ၤစံၣ်ဆူအပၢ်အိၣ်လီၤ တဲဝဲဒၣ်ပၢ်ဧၢနီၤ, နမါလၢ ဖးဃုာ်ပှၢ်ဒီး ယဝၤန့ၣ်ဒုးသံလံနီၤ. ဒီးကစၢ်စီၤပၤတဲဝဲဒီး နဝၤသံလီၤလၢကျဲယါလီၤနၤ. အါ တဲဝဲဒၣ် နမါတဂၤဃီလၢတၢ်ဝံတၢ်နါကစၢ်န့ၣ် လဲၤမၤသံဝဲလီၤ. အၢ ဒီးကၢ်ဒီးဟလီၤတၢ်အံၤ ဒီးယမါတဂၤဒီးလဲၤမၤသံဒီးလၢအပုၢ်ဒီး ဒီးလဲၤလိၣ်ဂ့ၤကၢ်လီၤ. လၢအဝဲလဲၤမၤသံတၢ်ဝံတၢ်ကလၤအကစၢ်န့ၣ်နီၤ, လဲၤမၤသံတၢ်ယါန့ၣ်ဝံၤန့ၣ်န့ၣ် အဝဲလဲၤဆူဖးဂံၢ်ဆူၣ်ဟံၣ်က့ၤလီၤတဘျီန့ၣ် လဲၤတုၤလၢဖးဂံၢ်ဆူၣ်ဟံၣ်ဘျီန့ၣ် တဲဝဲဒၣ် ဘၣ်လၢဖးဂံၢ်ဆူၣ်အမံဒီး တဲဝဲဒၣ် ဖးဂံၢ်ဆူၣ်အမံဘျီန့ၣ်ဒီး အဝဲလဲၤတဲဒၣ်ဖးဂံၢ်ဆူၣ်အမါန့ၣ် တဲဝဲဒၣ် ဒ့မုၣ်ဧၢနီၤ, ဒီးနဝၤဒီးမံဒီးမံဒၣ်ဝဲမး နာ်က့ဒီးယအဲၣ်ဒိးလဲၤတဲဒၣ်ဒီးနဝၤတစဲးဖိနီၤ. အဝဲလဲၤဃီၤကယီကယီ လၢလဲၤဃီၤကယီကယီ ဘၣ်လၢဖးဂံၢ်ဆူၣ်အဝဲမံဆိကဒီးနၤပၢ်န့ၣ် တဲဝဲဒၣ် မ့ၢ်မံခါန့ၣ်ဒုး နကိးလီၤကလီကလါ နကိးတဃူဘၣ် ကသ့ၣ်ကိးကဆီကိးဒၣ်လဲာ်န့ၣ် ကသ့ၣ်ကိးကဆီကိးဒၣ်လဲာ်န့ၣ် အမံန့ၣ်နီၤ မံဒၣ်တၢ်ဒံးအကျီလီၤ တနၢ်ဟူဝဲဘၣ်နီၤ. ဒီးဖဲန့ၣ်ဆၢကတီၢ်န့ၣ်ဒုး တၢ်ဝံတၢ်ကလၤကစၢ်န့ၣ်န့ၣ် ဘီကီလၢတၢ်ဝံတၢ်ကလၤကစၢ်န့ၣ် ဟံးန့ၢ်ဝဲဒၣ်ဒီး ဖးဂံၢ်ဆူၣ်အကလၤဒီးလံနီၤ. ဒီးဖဲန့ၣ်ဘျီဒုး ပှၢ် တၢ်ဝံတၢ်နါတၢ်ဝံတၢ်ကလၤကစၢ်တဂၤဒုးနီၤ ဆူၣ်ဒီးရုၢ်ရုၢ်လီၤတဘျီညါဒုး အကွဲးဒုးအိၣ်ဒီဒူၣ်လံနၤတဘျီန့ၣ် သ့ၣ်ညါဆိထီၣ်က့ၤ ဒီးဟုးပှၢ်ဖးဒိၣ်ဒီးန့ၢ်ယ့ၤတဘျီညါအံၤ တကးဒံးဘၣ်ဒီးအဂံၢ်ဆိၣ်အံၤတဘျီညါ, အိၣ်တ့ၢ်ကလီလၢဖးခးချံၣ်တဂၤလီၤနီၤ. အိၣ်တ့ၢ်ကလီလၢဖးခးချံၣ်တဂၤဘျီန့ၣ် ဖဲန့ၣ်ဒုးပှၤတၢ်တဲဝဲဒၣ်လၢ တၢ်ဝံတၢ်ကလၤကစၢ်န့ၣ်ဒုး ဒွးနၤပှၤပှၤအံၤဒုး အဖျဲးဒိၣ်တစဲးနၤ, မံဒီးတဆူၣ်ယံၤဘၣ်, တကးဒံးဘၣ်နာ်က့ဒုး ပှၤတဂၤအံၤဒုး တအီသံးယံၤဘၣ်, ပှၤတဂၤဒုးဘၣ်ကူၣ်ယၤလဲၣ်နီၤ. ဖဲလီၤတၢ်ဝံတၢ်ကလၤကစၢ်န့ၣ် ထိၣ်ကဲထီၣ်သးလၢတဲဝဲဒၣ် ကစီၤပၤအဖိမုၣ်တဂၤန့ၣ်ဧၢ ထိၣ်ကဲထီၣ်သးလၢကစီၤပၤဖိမုၣ်တဂၤဘျီဒီး အဝဲန့ၣ်လဲၤဝဲဒၣ်ဆူ အဝဲဖးခးချံၣ်အအိၣ်န့ၣ်, တဲဝဲဒၣ် ကၠီဧၢ, တနံၤညါဒုး တမ့ၢ်ဘၣ်နၤ, မ့ၢ်နီၢ်နီၢ်မ့ၢ်အဝဲလဲၤကီဖဲလဲၣ်နီၤ, သံကွၢ်ဝဲဒၣ်ဖးခးချံၣ်အမါန့ၣ်, န့ၣ်ဟီဒုးတမ့ၢ်ပှၤဟူပှၤဂၤဘၣ်နီၤ, မ့ၢ်ဝဲဒၣ်တၢ်ဝံတၢ်ကလၤကစၢ်တဂၤန့ၣ်လီၤနီၤ. ဒီးဖးခးချံၣ်တဲဝဲဒၣ်ဒီး သ့ၣ်ညါဘၣ်နနီၢ်ဒီး မ့ၢ်လဲၤလီၤဒၢၣ်အီထံဧါ, မ့ၢ်လဲၤလီၤလၢတၢ်ခါလာ်လၢဖဲန့ၣ် လဲၤဟးအိၣ်ကိးအပုၢ်ဝဲၢ်ဧါ သ့ၣ်ညါဘၣ်, မ့ၢ်လဲၤလၢပှၤအိၣ်တဂၤ မ့ၢ်လဲၤလီၤဖဲတၢ်ခါလာ်ဖဲန့ၣ်, ဒီးဖးခးချံၣ်တပာ်သူၣ်ပာ်သးနီတမံၤဘၣ်နၤ, တၢ်ဝံတၢ်ကလၤကစၢ်တဂၤန့ၣ် ထိၣ်ကဲထီၣ်သးလၢကစီၤပၤဖိမုၣ်တဂၤအကျါတဂၤနီၤ, ဟဲဖူလဲၤဝဲဒၣ်ဖးခးချံၣ်နၤ, ဖူလဲၤဝဲဒၣ်ဖးခးချံၣ်ကယီကယီ ဖးခးချံၣ်နၤတဘျီညါဒုး တၢ်ကွၢ်ဒီးတၢ်ပှၤပိာ်မုၣ်တဂၤ ဆးလံဒံလၢဒိၣ်ပိာ်မုၣ်ဂ့ၤဒိၣ်ပိာ်မုၣ်ဝါတဂၤဒီး ကစီၤပၤဖိမုၣ်အကျါတဂၤလီၤဒီး, ဖဲန့ၣ်ဒုးပှၤနၤ တၢ်ဝံတၢ်ကလၤကစၢ်န့ၣ် ဖူလဲၤလီၤကယီကယီကယီ, လၢဖူလဲၤလီၤဝဲကယီကယီဒီး ဖးခးချံၣ်ဘံၣ်လီၤမဲာ်ကွံကွံဆၢကတီၢ်န့ၣ်, တၢ်ဝံတၢ်ကလၤကစၢ်နီၤ ဘီးဝဲဒၣ်ဖးခးချံၣ်ကိးပြးဘျီန့ၣ်, ဟံးန့ၢ်ဒီးဝဲဒၣ်ဒီးဖးခးချံၣ်အကလၤလံတဘျီန့ၣ်, မ့ၢ်တဘျီညါန့ၣ်ဒုး တၢ်ဝံတၢ်ကလၤကစၢ်တဂၤအံၤန့ၣ်နီၤ, တၢ်ဝံတၢ်နါကစၢ်တဂၤအံၤဒုး ဂံၢ်ဆူၣ်ကတၢၢ်လီၤတဘျီန့ၣ်ဒုး, ပှၤဟံးန့ၢ်ဒီးဖးပျံၤဖးဟုးပှၢ်အတၢ်ကူၣ်ဘၣ်ကူၣ်သ့အကလၤ, ဟံးန့ၢ်ဒီးဖးဂံၢ်ဆူၣ်အကလၤ, ဟံးန့ၢ်ဝဲဒၣ်ဒီးဖးခးချံၣ်အကလၤလံတဘျီန့ၣ်နီၤ. ပှ့ၤတဘျီန့ၣ်ဒုး အဝဲန့ၣ် ဟဲဆူအမံၤပှၢ်ကစီၤပၤအိၣ်နၤဧၢ တဘျီန့ၣ်, မၢယုၢ်နၤ တဲဝဲဒၣ်အမံၤပှၢ်န့ၣ်, တဲဝဲဒၣ်တဘျီညါဒုး ဒ်လဲၣ်ဒ်လဲၣ်ဒုး နဖိမုၣ်အိၣ်တ့ၢ်ဃုဂၤနီၤ, နဖိမုၣ်ဃုဂၤမ့ၢ်ဂ့ၤ နဖိမုၣ်နွံဂၤဒုး နကဘၣ်ဟ့ၣ်လီၤက့ၤဆူယၤခဲလၢာ်လီၤ. တကးဒံးဘၣ်န့ၣ် နမါဂၤသၢဂၤန့ၣ်န့ၣ် ယမၤသံလၢကၠီလံတဲဝဲ, မ့ၢ်နဆ့မၢဧါနၤ, ပှၤမၢန့ၢ်ယၤတအိၣ်လၢၤဘၣ်တဲဝဲဒၣ်, ယမံၤပှၢ်ကစီၤပၤနၤနာ်က့ဒုး ယတပျံၤနၤလၢၤဘၣ်တဘျီညါန့ၣ်, နမ့ၢ်မၤကလံကလံဒီး ယကအီၣ်ဝဲနၤယ့ၢ်လီၤ. ဝဲတဘျီန့ၣ် ကစၢ်စီၤပၤဒုးဖုးဝဲသးလၢကၠီနီၤ. ဒီးတကးဒံးဘၣ်ထံဖိကီၢ်ဖိန့ၣ် တဘျီန့ၣ်ဒုး စးထီၣ်ဖဲန့ၣ်ဝံၤလီၢ်ခံန့ၣ်နီၤ, ပှၤကစီၤပၤန့ၣ်နီၤ အဖိမုၣ်လၢအဝၤသံတရၢၢ်န့ၣ်ဒုး ကဘၣ်ဟ့ၣ်လီၤဝဲဒၣ်ဆူ တဲဝဲဒၣ်တၢ်ဝံတၢ်နါကစၢ်တဂၤန့ၣ် အိၣ်ခဲလၢာ်လီၤနီၤ. ဟ့ၣ်လီၤဝဲဒၣ်သၢဂၤန့ၣ်ဆူ တၢ်ဝံတၢ်နါကစၢ်ဘျီန့ၣ် တၢ်ဝံတၢ်နါကစၢ်တဂၤန့ၣ်ဒုး အဝဲန့ၣ်န့ၢ်ဘၣ်ဒီးကစီၤပၤဖိမုၣ်လွံၢ်ဂၤတဘျီဃီလီၤ. တဘျီန့ၣ် ပာ်ကဲဝဲဒၣ်လၢအမါလွံၢ်ဂၤဒဲးလီၤနီၤ. တဘျီန့ၣ် အဝဲန့ၣ်နီၤ အခ့အပှၤဒ်သိး တၢ်ဝံတၢ်ကလၤရၢၢ်န့ၣ်ဒုး ဝၢ်လီၤအီၣ်ဒၣ်လၢကစီၤပၤခိဝ့ၢ်တနံၤန့ၣ်, တဘျီန့ၣ် အပှၤသ့ၣ်တဖၣ်န့ၣ် အီၣ်ဒၣ်ဆူၣ်ထီၣ်လီၤနၤ. တနံၤန့ၣ် အီၣ်ပှၤညီလၢဂၤ 20 30 တနံၤ 20 30 ယံာ်ထီၣ်ယံာ်ထီၣ်ဘျီန့ၣ်, ပှၤထံဖိကီၢ်ဖိဒီးကတၢၢ်စံၣ်မှံစံၣ်ဖျိးစံၣ်တမှံစံၣ်ကၠီၤကျီၤစံၣ်ပျံၤတၢ်လံနီၤ. တဘျီန့ၣ် ပှၤတဲဒုး ပှၤသီၣ်တဘူၣ်လၢၤဘၣ်နၤ ကစီၤပၤတဂၤအံၤဒုး တကးဒံးဘၣ်အမါတဂၤအံၤဒုးနီၤ, ဟးအီၣ်တူၢ်အီၣ်ကလီၤတၢ် ပှၤထံၣ်ဒီးအကစူၤကစၢ်လၢကၠီတဘျီအံၤန့ၣ်ဒုး, ပှၤထံၣ်ဝဲဒၣ်လၢ တၢ်ဝံတၢ်နါကစၢ်လၢကစီၤပၤအမါတဂၤအံၤနီၤ ဟးဒီးအခ့အပှၤ ဟးဒီးအပျဲၢ်ဖိလၢတၢ်ဝံတၢ်နါတၢ်အၢတၢ်သီသ့ၣ်တဖၣ်န့ၣ်, ဟးပီၣ်လိာ်သးခံဒီဖှဲဒီဖှဲနၤ, ဟးအီၣ်တူၢ်အီၣ်ကလီၤပှၤကညီန့ၣ် ပှၤထံၣ်ဝဲဒၣ်လီၤနီၤ. ဖဲန့ၣ်ဘျီဒုး မ့မ့ၢ်လၢကစီၤပၤန့ၣ်ဒုး ပှၤသ့ၣ်ညါလံနၤ ယမါတဂၤဒုး ယမ့ၢ်ဘၣ်မၤသံဒုး ယမၤသံတန့ၢ်လၢၤဘၣ် တဘျီဒုး ကစီၤပၤန့ၣ်သ့ၣ်ညါဝဲလံနီၤ တဘျီန့ၣ်န့ၣ် ဒီးတၢ်တဲဝဲဒၣ်လၢတၢ်ခံးနွံနံၤနွံနၤနၤဧၢ, တၢ်ခံးနွံနံၤနွံနၤဖဲန့ၣ်ဆၢကတီၢ်န့ၣ်နီၤ, မ့ၢ်ဘၣ်တဲန့ၣ်လီၣ်ဖျးညါတၢ်ဂံၤကြၤ ဂံၤကြၤလၢနွံနံၤတနံၤနွံနၤတနၤနၤန့ၣ် တဲဝဲဒၣ် ပှၤလီၣ်ဖျးတၢ်ဂံၤကြၤ ဂံၤကြၤ ဂံၤကြၤ တၢ်နံၤညါဒုး မူခိၣ်စူၤ မုၢ်ဆါခီဒၣ်လဲာ်နီၤ ပှၤလီၣ်ဖျးညါတၢ်ဂံၤကြၤ ဂံၤကြၤန့ၣ်, လၢလီၣ်ဖျးတၢ်ဂံၤကြၤဂံၤကြၤဆၢကတီၢ်န့ၣ် ပှၤထံၣ်ပှၤပၢၢ်ထီၣ်တဂၤနၤ ပှၤထံၣ်ပှၤဟဲပၢၢ်ထီၣ်တဂၤန့ၣ်ဒုး တမ့ၢ်ယိယိဖိဘၣ်နၤ, ပှၤထံၣ်လၢပှၤဟဲပၢၢ်ထီၣ်တဂၤန့ၣ်ဒုး လၢဟဲပၢၢ်ထီၣ်တဂၤန့ၣ် တၢ်ကပီၤထီၣ်ညါဆွါတဘျီဃီန့ၣ်, မုၢ်မဲာ်ကပီၤထီၣ် မူခိၣ်န့ၣ်သံးထီၣ်တဲဝဲဒၣ်, မူခိၣ်စူၤထံတဖၣ်ညါန့ၣ် ဃ့ထီလၢကၠီ ပှၤပၢၢ်ထီၣ်တဂၤန့ၣ် ကၠီနၤလၢကစီၤပၤဝ့ၢ်ပူၤန့ၣ်, ပှၤထံၣ်ပှၤတဂၤဒုး ပှၤတဲပှၤတဂၤဒုးလီၤဆီနၤအံၤ, ပှၤထံၣ်ပှၤကညီတဂၤလီၤဆီနၤ ပၢၢ်ထီၣ်ထံဃီဒီး မူခိၣ်လီဖျးတၢ်သ့ၣ်တဖၣ်န့ၣ် ပတုာ်လၢကၠီမူခိၣ် မူခိၣ်စူၤမ့ၢ်ဂ့ၤ တၢ်ခံးမ့ၢ်ဂ့ၤ ကပီၤထီၣ်လၢကၠီနၤ လၢတဘျီန့ၣ် အဝဲပၢၢ်ထီၣ်ဒၣ်ရဲၣ်ထံဃီတဂၤန့ၣ် တမ့ၢ်ပှၤဂုၤပှၤဂၤဘၣ်နီၤ, မ့ၢ်ဝဲဒၣ်ဘလူဒီးတကးကစီၤပၤဖိခွါနၤဧၢ တဲဝဲ. ဘလူဒီးတကးကစီၤပၤဖိခွါန့ၣ် အဝဲန့ၣ်အိၣ်လၢတၢ်ဖးဖီန့ၣ် အဝဲကွၢ်လီၤဝဲဒၣ် တၢ်ဝံတၢ်နါ တၢ်ဝံတၢ်ကလၤကစၢ်တဂၤန့ၣ် မၢတလၢလံနီၤ. ဟးအီၣ်တိအီၣ်ကလီၤပှၤကူပှၤကညီအါတလၢလံအဃိန့ၣ်ဒီး အဝဲန့ၣ်ဒုး တူၢ်ဝဲတန့ၢ်လၢၤဘၣ်န့ၣ် အဝဲန့ၣ် ဖုလီၤကၠိလီၤနီတဘျီန့ၣ် အဝဲဟဲပၢၢ်ထီၣ်ကၠံဒၣ်ထံၣ်ကီးန့ၣ် တဲဝဲဒၣ် တဘျီန့ၣ်ဒုး ဝၣ်ဟးလၢခူဝ့ၢ်ပူၤန့ၣ် ဖျီၣ်ခံဆ့ကၤတပၣ်ဘၣ်မ့ၢ်အဝဲန့ၣ်ဒုး, ဒီးဟးဝ့ၢ်ဟးဝီၤန့ၣ်နီၤ, ပှၢ်ထွံၣ်မးန့ၣ် ကွၢ်တဘူၣ်ဘၣ်တဲဝဲဒၣ်, ထွံၣ်ယၤဆၣ်ဖိကီၢ်ဖိ, ထွံၣ်န့ၣ်ထံၣ်ဒီးထွံၣ်သးမီၤန့ၣ်နီၤ, ထွံၣ်သံဘျီဃီလီၤန့ၣ်, ထွံၣ်မီၤထီၣ်ဒီးထွံၣ်သံလီၤ. အဃိန့ၣ် ထွံၣ်တဒု ထွံၣ်ထံၣ်ထီၣ်ထံၣ်အီၤန့ၣ် ထွံၣ်စံၣ်လၢကၠီတဲဝဲဒၣ်, ပှၤပျံၤညါန့ၣ် တဲဝဲဒၣ်ထွံၣ်ပျံၤအီၤညါန့ၣ် ဒီးအဝဲဟးန့ၣ် ပျဲၤပျီ ပျဲၤပျီ တၢ်ဖိတၢ်လံၤနာ်က့ လီၤစဲးဖးထီတဲဝဲ ဟးပျဲၤပျီ ပျဲၤပျီ, ပှၢ်ဝၣ်လီၤထံကီၢ်န့ၣ် ထုးထီၣ်ပှၤဆ့ကူဆ့ကၤန့ၣ် ဖီၣ်ထီၣ်ပှၤဟံၣ်န့ၣ်နီၤ, ကနိပှၤဟံၣ်လီၤပှီၤဒီဖျၢၣ်, ထုးထီၣ်ပှၤတၢ်ကူတၢ်ကၤန့ၣ် ကူထီၣ်ကၤထီၣ်န့ၣ် ဟးပျီဟးညါကွၢ်ညီနၤ ယံာ်ယံာ်ယံာ်နၤ. ဖဲန့ၣ်ဘျီဒုး ပှၢ်ကစၢ်စီၤပၤဒုး ဘိးဘၣ်သ့ၣ်ညါလီၤဝဲလံ, တဘျီညါန့ၣ် ဘိးဘၣ်သ့ၣ်ညါလီၤဒီးဝဲလံနၤ တဲဝဲဒၣ် သးအဲၣ်ဒိးထံၣ်ဝဲဒၣ်လၢပှၤလီၤတိၢ်လီၤဆီ ပှၤလၢအဖျဲးနၤ, ပှၤလၢအကျၢၤမ့ၢ်အိၣ်ဒံးတဂၤ တဲဝဲဒၣ်. ပှၤလၢအကျၢၤမ့ၢ်အိၣ်ဒံးဒုး သးအဲၣ်ဒိးမၢဝဲဒၣ်ယါဝဲဒၣ်ဒီးယမါလၢတၢ်ဝံတၢ်နါကစၢ်တဂၤအံၤနၤ တဲဝဲ. သးအဲၣ်ဒိးမၢဝဲဒၣ်ကယါဒီးတၢ်ဝံတၢ်နါ တၢ်ဝံတၢ်ကလၤကစၢ်တဂၤထံၣ် ဆ့မၢာ်လဲၣ် တဲဝဲဒၣ်. ပှၤလၢအမၢာ် ပှၤလၢအကျၢၤခီမ့ၢ်အိၣ်ဒံးန့ၣ် ပှၤလၢယါဝဲဒၣ်တၢ်ဝံတၢ်နါ တၢ်ဝံတၢ်ကလၤ ယမါတဂၤအံၤန့ၣ် မ့ၢ်န့ၢ်န့ၣ်နီၤ ယဖိမုၣ်တဒါမ့ၢ်ဂ့ၤ, ယဖိမုၣ်အိၣ်ဒံးသၢဂၤန့ၣ် ယဖိမုၣ်အိၣ်ဒံးသၢဂၤလၢ အဝၤတအိၣ်ဒံးဘၣ်န့ၣ်နီၤ, ယကဖျီဝဲဒၣ်ဒီးအီၤန့ၣ်လီၤ. ယကဟ့ၣ်ဝဲဒၣ်ဒီးယဖိမုၣ်သၢဂၤတဘျီဃီနၤ တဲဝဲဒၣ်. ပှၢ်မ့ၢ်တဘျီညါန့ၣ်ဒုးန့ၣ်နီၤ ပှၤအါဒံအါဂၤ ကစီၤပၤခူဝ့ၢ်လၢအဂုၤအဂၤလၢထံဂုၤကီၢ်ဂၤလၢ ကီၢ်အဂၤသ့ၣ်တဖၣ်နာ်က့ဒုးဟဲနၤ, အဖိခွါပာ်လီၤသးလၢအဖျဲးအကျၢၤခီ ပှၤလၢအကျၢၤခီသ့ၣ်တဖၣ်န့ၣ် ဟဲနာ်က့ တဲဝဲဒၣ်ပှၢ် ပှၤယါဝဲဒၣ်တၢ်ဝံတၢ်ကလၤကစၢ်တဂၤန့ၣ် တနၢၤနီတဂၤဘၣ်နၤ. ဖဲန့ၣ်ဘျီန့ၣ် တၢ်ဝံတၢ်ကလၤကစၢ်တဂၤန့ၣ်နီၤ တဲဝဲဒၣ်နၤဧၢ အကွၢ်ဝဲဒၣ်အမံၤပှၢ်မ့ၢ်တဲဝဲဒၣ်, နမၢဝဲနပှၤန့ၣ် နမၢဝဲနပှၤသ့ၣ်တဖၣ်လၢအအိၣ်မူဒံးတကျးန့ၣ် တဲဝဲဒၣ်, မၢစါကွၢ်ဒီးယၤထံၣ်တဲဝဲ, မၢစါကွၢ်ဒီးယၤန့ၣ် နကမၢလီၤကီဘၣ်ညီပှဲၤကယၤလဲၣ် မၢဟဲလီၤလၢယမဲာ်ညါန့ၣ်တဲဝဲ. ဝ့ၢ်တဘျီန့ၣ်ဒုး ကစီၤပၤဖုးဘၣ်သးလၢနၤ, ကစီၤပၤဒုးတမၢဝဲဒၣ်ဘၣ်နၤ ဒွးဝဲဒၣ်အမါအီၤ ခဲကၢဒီးအမါမ့ၢ်သံန့ၣ်ဒုး ပှၤအုၣ်ပှၤဒ်သိးပှၤဒီသဒၢတအိၣ်လၢၤဘၣ်ခဲကၢန့ၣ် အဝဲတဲဝဲဒၣ်အမါဒီး တမ့ၢ်ဘၣ်, မ့မ့ၢ်လၢနၤဒုး ပတအဲၣ်ဒိးဒုး, ပတအဲၣ်ဒိးလၢပပှၤဒုးဒီးနၤဘၣ်မး, ဘၣ်ဆၣ်နာ်က့ ပှၤလၢအဘူၣ်ဒၣ် ပှၤလၢအဖျဲး ပှၤလၢဟဲသ့, ပှၤလၢအသ့အကျၢၤ ပှၤလၢအကျၢၤအခီမ့ၢ်အိၣ်ဒုး ကအဲၣ်ဒိးကမၢဟဲယါဒီးနၤမးနၤ. ဒီးတၢ်တဲဝဲဒၣ်ဖဲန့ၣ်ဝံၤဘျီဒုန့ၣ်နီၤ, ပှၢ်မ့ၢ်ကစီၤပၤဖိမုၣ်သဒါဒုး အဝဲန့ၣ်အဟီၣ်သံယၢၤသံနီၤ, အဝဲန့ၣ်ဃ့ဝဲဒၣ်ခွဲးဆူအပၢ်နီၤ, တဲဝဲဒၣ်ပၢ်ဧၢနီၤ, လၢ ကဲကၠီအကၠိၣ်န့ၣ်မး မ့ၢ်နဒွဲၣ်အူထီၣ်လၢလံဧါနီၤ, သးအဲၣ်ဒိးထံၣ်ဘၣ်ဒံးကီးအဃံအကွဲနီၤ တဲဝဲဒၣ်. ဖဲန့ၣ်ဘျီဒီးကစီၤပၤဖိမုၣ်သဒါန့ၣ် ဟီၣ်သံယၢၤသံဟဲဆူအပၢ်အိၣ်လီၤန့ၣ် တဲဘၣ်ပၢ်နီၤ, မ့ၢ် ယတၢ်အိၣ်မူအံၤ မ့ၢ်နကပျဲအိၣ်ယၤတစိၤသးဝဲဒၣ်ဖဲလီၤလၢ တၢ်လီၢ်ကါဒီးနကဒုးဃာ်ယၤကါလီၤဧါနီၤ, ယအဲၣ်ဒိးအိၣ်ဘၣ်သဘျ့ ယအဲၣ်ဒိးဟးအိၣ်ဘၣ်သဘျ့က့ၤနီၤ. ဒီးဖဲန့ၣ်ဘျီဒုး ပှၢ်ကစီၤပၤဖိမုၣ်သဒါန့ၣ် ဟီၣ်သံယၢၤသံဒုးမ့ၢ်ဒုးထံလံနၤ တဘျီန့ၣ် တအီၣ်မ့ၤအီထံလၢၤဘၣ် ဃိၣ်လီၤဃဲၤလီၤလံ. တဘျီန့ၣ် ကစၢ်စီၤပၤန့ၣ် ကွၢ်ဖိမုၣ်တဂၤ ဖိမုၣ်သဒါတဂၤဒီး သူၣ်ကညီၤသးကညီၤဝဲက့ၤနၤ, ဖိမုၣ်ဒါဒုး တအီၣ်ဘၣ်မ့ၤအီၣ်ဘၣ်ထံလၢၤဘၣ် ဃိၣ်လီၤဃဲၤလီၤတမီၢ်အံၤဒုး ယမ့ၢ်ပာ်ယၤန့ၣ် ယယံၤဒုးကသံနီၤ. ကစီၤပၤန့ၣ်သ့ၣ်ညါဝဲဒၣ်, အဃိန့ၣ် ဒုးအီၣ်ဝဲမ့ၤဒုးအီၣ်ဝဲထံလီၤန့ၣ် ပျဲဂဲၤဝဲဒၣ်လၢ အနူၢ်ပူၤစီၤပူၤလံနီၤ. တဘျီန့ၣ် တပျဲအိၣ်ဝဲဒၣ်လၢ တၢ်လီၢ်တတီၤန့ၣ်လၢၤဘၣ်နီၤ. ဖဲန့ၣ်ဆၢကတီၢ်ဘျီန့ၣ် ကစၢ်စီၤပၤန့ၣ်ဒုး ဘိးဘၣ်သ့ၣ်ညါလီၤ ပှၤဟဲဒီဒူၣ်ဒီထၢအကျါဘျီန့ၣ်နၤ, တဲဝဲဒၣ်ပှၤပၢၢ်ထီၣ်တဂၤန့ၣ် တဂၤဃီလၢလီဖျးလီၤတၢ်ကရံၣ်, ပၢၢ်ထီၣ်ကၠီဟူးမူခိၣ်ယီၤထီၣ် တဲဝဲဒၣ် ထွံၣ်ထံၣ်ထွံၣ်စံၣ်တဂၤန့ၣ်, တဲဝဲဒၣ်ပှၤတဂၤန့ၣ်, အဝဲတဂၤန့ၣ်ဒုး အဝဲန့ၣ်ဒုး ပၢၢ်ထီၣ်ဒၣ်ဒီးထံၣ်ခီန့ၣ် အဝဲဟဲယလီၤနၤ. တဘျီန့ၣ် လၢကစၢ်စီၤပၤန့ၣ် တီၢ်ဒိၣ်လိာ်သး တဲဒိၣ်တဲဒိၣ်လီၤဝဲဒၣ်မါတဂၤန့ၣ် ဒိၣ်တလၢအဃိန့ၣ်, ပှၤ တဲဝဲဒၣ်ဘလူဒီးတကးကစီၤပၤဖိခွါတဒါန့ၣ် တဲဝဲဒၣ် ဟဲပၢၢ်ထီၣ်လံနၤ. ဟဲပၢၢ်ထီၣ်တထံၣ်ဃီန့ၣ် ဟဲဆၢထီၣ်ဘျၢယုၢ်နၤ, ဟဲဆၢထီၣ်ဘျၢယုၢ်နၤ တထံၣ်ဃီန့ၣ် တဲဝဲဒၣ်ပှၤကူပှၤကညီဒီဒူၣ်ဒီထၢနၤ ပှၤတဲနၤအ့ၣ်, ဒီးနၤတဂၤဒီးနဟဲဆၢထီၣ်လီၤကါန့ၣ်ကါန့ၣ်, ဒီးနတကၠီၣ်ဒီးတၢ်နီတမံၤ နဃဲၣ်နဒီနချံၣ်နကွၢ်နတၢ်တပာ်နီတမံၤဘၣ်ဒုးနၤအံၤဒုး, ကစီၤပၤ အမါလၢတၢ်ဝံတၢ်နါကစၢ်တဂၤဒုး ကအီၣ်ဝံနၤခီလီၤလီၤလီၤဧဲ နၤအံၤဒုး တလိၣ်ဟဲဆၢထၢၣ်ယၤန့ၣ်တဂ့ၤတဲဝဲ. ဒီးပှၤကမျၢၢ်ဖိမ့ၢ်ဂ့ၤ ကစီၤပၤမ့ၢ်ဂ့ၤ နံၤဘၣ်ဝဲနီၤ, နံၤဘၣ်ဖးလဲဝဲဒၣ် အဝဲဒၣ်ဘလူဒီးတကးကစီၤပၤဖိခွါတဒါတၢ်န့ၣ် ပှၤနံၤဘၣ်ဖးလဲဝဲနၤဧၢ. ပှၤနံၤဘၣ်ဖးလဲ ပှၤကတဲနၤအၢ တကျၢၤသံတကျၢၤခီဘၣ်နၤ. ဖဲန့ၣ်ဘျီဒုး ကစၢ်စီၤပၤန့ၣ်ဒုးတဲဝဲဒၣ်နၤ, ပျဲမုၣ်သ့ၣ်ဟဲဂဲၤကလံၣ်ထီၣ်ဒီးလီၤ. ပှၤဖဲန့ၣ်ဆၢကတီၢ် ပျဲမုၣ်န့ၣ်ဒုး ဟဲဂဲၤကလံၣ်ထီၣ်လံနီၤ. ဘၣ်ဟဲဂဲၤကလံၣ်ဘ့ၣ်ဆ့လီၤ တဲဝဲဒၣ် တၢ်လၢကစီၤပၤတဂၤန့ၣ် အပျဲမုၣ်န့ၣ် မ့ၢ်ဟဲဂဲၤကလံၣ်လၢအမဲာ်ညါန့ၣ်နီၤ ကဘၣ်ဟဲဂဲၤကလံၣ်ဘ့ၣ်ဆ့လဲၤလဲၤလီၤ. မ့ၢ်တဟဲဂဲၤကလံၣ်ဘ့ၣ်ဆ့ဘၣ်တဂၤန့ၣ်ဒုး ဟဲထီၣ်တန့ၢ်ဘၣ်နီၤ. ဖဲန့ၣ်ဒုး အပျဲမုၣ်ထီၣ်န့ၣ် ဟဲဂဲၤကလံၣ်ဘ့ၣ်ဆ့ဒီးလံ, ဟဲထီၣ်ဒီဒူၣ်ဂဲၤကလံၣ်လၢအမဲာ်ညါန့ၣ်. ဖဲန့ၣ်ဘျီဒုး ပှၤတၢ်ဝံတၢ်နါ အကစၢ် တၢ်ဝံတၢ်ကလၤကစၢ်တဂၤန့ၣ်နီၤ, မ့ၢ်တဲအၢဖျဲၣ်အၢအၢ ဟီၣ်ခိၣ်တဘ့ၣ်ချၢဃံ ပှၤဒုးအီၤတနၢၤနီတဂၤလၢၤဘၣ်နာ်က့န့ၣ်နီၤ. တုၤမ့ၢ်လၢထံၣ်ထီၣ်ဝဲဒၣ်လၢဘလူဒီးတကးကစီၤပၤဖိခွါတဒါဟဲပၢၢ်ထီၣ်ထံကီၢ်န့ၣ်, အဝဲန့ၣ်ဘၣ်ဆိလီၤအခိၣ်တဘျီဃီလီၤနီၤ. ဆိလီၤအခိၣ်ဒၣ်ရဲၣ်ကၠီကနၤ ကွၢ်ထီၣ်ဝဲမး ကွၢ်ဝဲတဘူၣ်ဘၣ်နီၤ တဲဝဲဒၣ်. တဘျီန့ၣ်ကစၢ်စီၤပၤတဲဝဲဒၣ် ယမါ နပာ်လီၤသးလၢနပ့ၢ်နမၢၤဒုးအံၤ, ပှၤဟဲဆၢထၢၣ်ဖဲန့ၣ်တဂၤန့ၣ် ဝၢ်လီၤယါတဲဝဲ. ပှၤတၢ်ဝဲဒုး အၢၣ်လီၤဝဲဒၣ်မံၤပှၢ်လၢကဒုးဝဲဒၣ်နီၤ ကဘၣ်မၤဝဲဒၣ်န့ၣ် တၢ်ဘၣ်မနုၤဃိလဲၣ် ပှၤလၢ ပှၤမ့ၢ်ဟဲထီဒါအီၤတဂၤန့ၣ် အဝဲကဘၣ်ဒုးလီၤမး. စးထီၣ်ဖဲန့ၣ်ဘျီဒုး နကွၢ်မး တၢ်ဝံတၢ်နါ တၢ်ဝံတၢ်ကလၤသ့ၣ်တဖၣ်န့ၣ် ပၢၢ်ထီၣ်ညါ နကွၢ်ဘၣ်ညါန့ၣ် ဒီဒူၣ်ဒီထၢပၢၢ်ထီၣ်ညါဒီဒူၣ်နီၤ. ဖဲန့ၣ်ဘျီတကးဒံးဘၣ်န့ၣ် ဖးပျံၤဧါ ဖးဂံၢ်ဆူၣ်ဧါ ဖးခးချံဧါတဘျီန့ၣ်ဒီး ပှၤပၢၢ်ထီၣ်ဒီဒူၣ်လၢတဲဝဲဒၣ် တၢ်ဝံတၢ်နါကလၤ တၢ်ဝံတၢ်နါအကစၢ်န့ၣ် အလိၤလၢ တၢ်ကလၤန့ၣ်နီၤ ပၢၢ်ထီၣ်ကလၢ်နၤ. ဖးဂံၢ်ဆူၣ်ပၢၢ်ထီၣ်လံ တဲဝဲဒၣ်တဘျီန့ၣ် ပှၤလၢဖျိးလ့ဖျိးတဘျီန့ၣ်ဒုး ပှၤအါဒံအါဂၤ ပှၤစံၣ်တမှံစံၣ်ကၠီၤကျိၤနၤ. တဲဝဲဒၣ်မ့မ့ၢ်လၢ တဲဝဲဒၣ်ဘလူဒီးတကးကစီၤပၤဖိခွါန့ၣ်ဒုး ဆၢထၢၣ်တၢ်ဘျၢယုၢ်လီၤတဲဝဲဒၣ်. တၢ်ဝံတၢ်နါ တၢ်ဝံတၢ်ကလၤကစၢ်တၢ်န့ၣ် ပျဲလီၤအခ့အပှၤသ့ၣ်တဖၣ် ဝၢ်လီၤထိတံၢ် ဝၢ်လီၤယီၤတံၢ်လၢဖးဒိၣ်သ့ၣ်တဖၣ်န့ၣ် တဲဝဲဒၣ် ဘၣ်တဖီဟုတဖီဟုန့ၣ်နီၤ. ဖဲပျီဖးလဲၢ်တဘ့ၣ်န့ၣ်အပူၤနာ်က့န့ၣ် ယိၤလဲၤတဲာ်ဘၣ်ဝဲဒၣ် တဲဝဲဒၣ်ဘလူဒီးတကးကစီၤပၤဖိခွါတဒါတၢ်နာ်က့န့ၣ် လၢၢ်သ့ၣ်တဖၣ်န့ၣ် လဲၤဘၣ်ဖဲလဲၣ်ဘၣ်ဘၣ်နာ်က့န့ၣ် တဲဝဲဒၣ်မ့ၢ်ဘလူဒီးတကးကစီၤပၤဖိခွါတဒါန့ၣ်ဒုး ဆၢထၢၣ်တၢ်ဘျၢတကနၣ် တဟူးတဂဲၤတဘၣ်နီတမံၤဘၣ်နၤ. ဖဲန့ၣ်ဘျီဒုးဝ့ၢ် ကစၢ်စီၤပၤဒီးဖုးဘၣ်သးလံနၤဧၢနၤ. ယမၤတၢ်ဒီးဖးဆိလံလၢလၢန့ၣ်တဂၤ တဘၣ်နီတမံၤဒီးလံနၤ. ဝ့ၢ်မ့ၢ်မတၤက့ၤလီၤန့ၣ်တဂၤဒုး ဖဲန့ၣ်ဆၢကတီၢ်လၢန့ၣ် ဘလူဒီးတကးကစီၤပၤဖိခွါတဒါတၢ်န့ၣ်နီၤ တကၠိၢ်ဖိလဲၣ် ထိလီၤဟီၣ်ခိၣ်တထံၣ်န့ၣ် ဒဲးတဲဝဲဒၣ် ဟီၣ်ခိၣ်န့ၣ်တဲာ်သဲၣ်ဖး ဟီၣ်ခိၣ်ကမူၣ်အလ့ ကမူၣ်အလၢၢ်ကမူၣ်အဟဲက့ၤဖျိးညါတဲဝဲဒၣ် ဟဲက့ၤဖျိးဝဲဒၣ်လၢတၢ်ဝံတၢ်ကလၤကစၢ်အိၣ်န့ၣ် ဟဲက့ၤဖျိးညါဘၣ်ညါဝဲဒၣ်တၢ်ဝံတၢ်ကလၤ တၢ်ဝံတၢ်နါကစၢ်န့ၣ် အဘူဘၣ်ဘူဘၣ်ဘူဘၣ် ဖျိးညါ တဲဝဲဒၣ်တၢ်ဝံတၢ်နါအပှၤဒၢန့ၣ်နီၤ သီၣ်ညါ ရ့လီၤညါတဒုတဒု ဆိၣ်ထီညါတဒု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 တဲဝဲဒၣ်ဖဲန့ၣ် ဖဲန့ၣ်ဘျီဒုန့ၣ် ပှၤကစီၤပၤဖုးလၢကၠီနၤ အိ ယမါဒုးသံလံအသု တၢ်တဘျီညါဒုး ဒီးလၢ ကွၢ်လီၤဝဲဖဲန့ၣ်ဆၢကတီၢ်န့ၣ်နီၤ လၢယမါသံလံအသုဆၢကတီၢ်န့ၣ်နီၤ ကစီၤပၤဖိမုၣ်တဒါဒုးဆၢထၢၣ်လၢအပၢ်ကပၤန့ၣ် တဲဝဲဒၣ်ပၢ်ဧၢနီၤ အဝဲ ကစီၤပၤဖိမုၣ်တဒါဒုးသံကွၢ်လီၤအပၢ်လီၤနၤ ပၢ်ဧၢနီၤ လၢ ယတၢ်အဲၣ်တီကဲကၠီန့ၣ် အဃံန့ၣ်မ့ၢ်နပၢ်အိၣ်ဒံးလိၣ်လိၣ်ဧါနီၤ အိၣ်ကီးဖဲလဲၣ် နလဲၤဒွဲၣ်အူကီးဖဲလဲၣ်နီၤ ပှၢ်တဘျီန့ၣ် ကစၢ်စီၤပၤပှ့ၤဝဲဒၣ်တပှၢ်တၢၢ်န့ၣ် ကွၢ်လီၤဖိမုၣ်ဒီး ဖိမုၣ်ဒီး ဖိမုၣ်ဒါဒီး မ့ၢ်ဒီးမ့ၢ် နသံကွၢ်တၢ်ဒီးယုၢ်ပှၤသံပှၤဃံပှၤကွဲဒီး နသံကွၢ်ဒီးယုၢ်မ့ၢ်နသံကွၢ်နမဲာ်သၣ်ချံဟီတၢ်အံၤ သံသူၣ်ဂဲၤဖိ ပှ့ၤဝဲဒၣ်တပှၢ်တၢၢ်န့ၣ် ပှၢ်ကလၤဖိမုၣ်စိၤလဲၣ် နာ်က့ဒုး အစုဒ့တတုၤတဝါတတုၤတဝါအံၤဘၣ် နာ်က့ဒုး အပှ့ၤဒီးဖိမုၣ်တဒါန့ၣ်လဲၤလိလီၤနၤ ဒီးတၢ်တဲဝဲဒၣ်မ့မ့ၢ်ဝဲဒၣ်ဖဲန့ၣ်ဘျီဒုး မ့မ့ၢ်လၢ တဲဝဲကစီၤပၤ အမါလၢတၢ်ဝံတၢ်နါကစၢ်တၢ်နီၤ တုၤမ့ၢ်လၢတဲဝဲဒၣ် ဘလူဒီးတကးကစီၤပၤဖိခွါတဒါ ထိလီၤဟီၣ်ခိၣ်တထံၣ် တဲဝဲဒၣ်ဖဲန့ၣ် ဟီၣ်ခိၣ်ကမူၣ်လၢၢ်ကမူၣ်လ့ကမူၣ်လၢၢ်ဖးဒိၣ်လ့ဖးဒိၣ်လၢလဲၤဘၣ်ဝဲဒၣ် ဘလူဒီးတကးကစီၤပၤဖိခွါသ့ၣ်တဖၣ်န့ၣ်နီၤ ဟဲက့ၤဖှိၣ်ကဒါထံၣ်န့ၣ် တဲဝဲဒၣ်ဟဲက့ၤဘၣ်ညီဝဲဒၣ်တၢ်ဝံတၢ်နါ တၢ်ဝံတၢ်ကလၤကစၢ်တၢ်န့ၣ် ဘူဘၣ်ဘူဘၣ်ဘူဘၣ် ဟဲက့ၤဖှိၣ်ဒ်န့ၣ်လၢကၠီနၤ ဝ့ၢ်ဖဲန့ၣ်ဘျီတၢ်ဝံတၢ်နါကစၢ်တၢ်န့ၣ်နီၤ ပၢထီၣ်က့ၤကၠီပှၤ လူၤဆါယီၢ်ဆါ လူၤတကံယီၢ်တကံ ဖုးဘၣ်သးလၢကၠီအံၤလီၤန့ၣ်ဘျီန့ၣ် ဂဲၤဆၢထၢၣ်ဖြါဆ့ကူဆ့ကၤညါဘုၣ်ညါဖျဲးလၢကၠီ ပှၤပျံၤဝဲလံနၤ တဘျီန့ၣ် တၢ်ဝံတၢ်နါ တၢ်ဝံတၢ်ကလၤကစၢ်န့ၣ်ဒုးပျံၤတၢ်လံတဘျီန့ၣ် ဒွးဒုး ပှၤတဂၤဒုး ယမၤတနၢၤဘၣ်နၤ, ပှၤတဂၤဒုး ဆူၣ်ဒိးန့ၢ်ယၤဒ်နၤ, လၢအဒွးလၢမၤတနၢၤလၢၤဘၣ်ဖဲန့ၣ် ဆၢကတီၢ်န့ၣ် ကစၢ်စီၤပၤကိးဃါထီၣ်အမါလံနၤ, မါဖိ မၤမနုၤ တဲဝဲ လၢမါဖိမၤမနုၤန့ၣ်နီၤ တဲဝဲဒၣ် တၢ်ဝံတၢ်နါ တၢ်ဝံတၢ်ကလၤကစၢ်တၢ်န့ၣ်ဒုး ပှၤဆိးလီၤခိၣ်လၢ တဲဝဲဒၣ် ဘလူဒီးတကးကစီၤပၤဖိခွါမဲာ်ညါန့ၣ် ဆိးလီၤခိၣ်လီၤန့ၣ် ဒ်သိးပျံၤဘၣ်ဝဲမး. ဖဲန့ၣ်ဆၢကတီၢ်လၢဒုး ပှၤမ့ၢ်ကစၢ်စီၤပၤတဂၤဒုး သးလၢာ်လံနၤ တဘျီညါဒုး ပှၤဆူၣ်န့ၢ်ဒံးပှၤတဂၤအိၣ်ဒံးမးဧၢနၤ. ဖဲန့ၣ်ဆၢကတီၢ်လၢကစၢ်စီၤပၤဒွးလၢပှၤဆူၣ်န့ၢ်ဒံးယမါတဂၤအိၣ်ဒံးအဃိန့ၣ်ဒုး ပှၤတဘျီန့ၣ်နီၤ မ့မ့ၢ်လၢတဲဝဲဒၣ် ဘလူဒီးတကးကစီၤပၤဖိခွါတဒါတၢ်န့ၣ်ဒုး ဟဲဃီၤညါစၢၤလုာ် စၢၤလုာ် ဟဲဃီၤကယီကယီလီၤနၤ တဟဲဃီၤချ့ချ့ဘၣ်. ဟဲဃီၤမၢယုၢ်ကနၤန့ၣ် အမဲာ်သၣ်ချံန့ၣ်နီၤ အိၣ်ညါဂီၤတၢ်ကနၤန့ၣ် ဟဲဃီၤညါရုရုရုနၤ. လၢဟဲဃီၤရုရုရုလီၤဒုး မ့ၢ်ဘၣ်တဲလၢ တဲဝဲတၢ်ဝံတၢ်နါတၢ်ဝံတၢ်ကလၤကစၢ်န့ၣ်ဒုး ပျံၤတၢ်ယဲနၤ ပျံၤတၢ်နာ်က့ဒုး ဒွးဒုး ဒ်လဲၣ်ဒ်လဲၣ်ဒုး ကဘၣ်ဒၢးလီၤနၤ. သံဂ့ၤမူဂ့ၤဒုးကဒၢးလီၤ ခံဂၤန့ၣ်ဒုးဒၢးလိာ်သးလံနၤ. လၢဒၢးလိာ်သးဒုး ပှၤဒူဖိသဝီဖိ ပှၤထံဖိကီၢ်ဖိရဲၣ်န့ၣ်ဒုး ကွၢ်ဝဲဂ့ၤဒိၣ်မးနၤ တဲဝဲဒၣ် ပှၤတဂၤလၢဆူၣ်တဂၤလၢဆူၣ်ယါဒုး ကွၢ်ဂ့ၤမးနၤ. ဒီးမ့ၢ်ဘၣ်တဲလၢ တဲဝဲဒၣ်ကဲကၠီန့ၣ်နီၤ ကဲကၠီန့ၣ် တဲဝဲဒၣ် ဘၣ်ဃးလၢကဲကၠီအသံအကၠိၣ်တကျီၢ်န့ၣ်နီၤ တမ့ၢ်ဝဲဒၣ်ကဲကၠီအကၠိၣ်ဘၣ်နီၤ မ့ၢ်ဝဲဒၣ်ကၠီၤကပ့ၤ ဒုးကဲထီၣ်ဝဲဒၣ်ပှၤကညီတဂၤလၢအလီၤဂာ်ဝဲဒၣ်ဒီးကဲကၠီန့ၣ်လီၤနီၤ. မ့မ့ၢ်လၢကဲကၠီန့ၣ် ကၠီၤကပ့ၤက့ၤယူၤပာ်ဝဲဒၣ်လၢ တဲဝဲဒၣ်ဖုယံာ်သ့းအအိၣ်န့ၣ် က့ၤပာ်ဒၣ်လၢဖုယံာ်သ့းအအိၣ်ဘျီန့ၣ်နီၤ က့ၤပာ်လီၤဝဲလၢဖုယံာ်သ့းန့ၣ် မၤဘျုးမၤဘျါဝဲဒၣ်ကဲကၠီဘျီန့ၣ် ဖုယံာ်သ့းတဲဝဲဒၣ်လံၤခွါဧၢနီၤ ဖဲန့ၣ်ဘျီန့ၣ် တချုးလၢနကဘၣ်ဟဲဒၢးဒီး ပှၤလၢအဆူၣ်အကိၤသ့ၣ်တဖၣ်ဒံးဘၣ်ဒုးန့ၣ်နီၤ နဲဒၣ်ဒုးနကဘၣ်အိၣ်ဂ့ၤအိၣ်ဝါဒီးနကဘၣ်စဲးတယါနီၤ မၤတဲနဘၣ်ဟံးန့ၢ်တၢ်ဂံၢ်တၢ်ဘါ နကဘၣ်ဟံးန့ၢ်တၢ်စိတၢ်ကမီၤနီၤ. တဘျီန့ၣ်ဒုး ပှၤဖုယံာ်သ့းဖုဖးဒိၣ်တဂၤဒုးတမ့ၢ်လၢပှၤကလီကလါဘၣ်နီၤ. ဖုယံာ်သ့းဖုဖးဒိၣ်တဂၤဒုးတမ့ၢ်ဝဲဒၣ်ပှၤတဂၤလၢ တၢ်သ့တၢ်ဘၣ်အိၣ်လီၤတိၢ်လီၤဆီ မ့ၢ်ဘၣ်တဲလၢအိၣ်တၢ်လီၢ်ဖဲဟီၣ်ခိၣ်တဘ့ၣ်န့ၣ် အချၢဃံဖဲတၢ်လီၢ်တတီၤန့ၣ်ဒုး ပှၤဆူၣ်န့ၢ်အီၤတအိၣ်နီတဂၤလၢၤဘၣ်နီၤ. ဒီးမ့ၢ်ဘၣ်တဲဖဲန့ၣ်ဘျီဒုး ကဲကၠီန့ၣ်နီၤ တမ့ၢ်လၢအဝဲက့ၤအိၣ်ဝဲဒၣ်ဒီးဖုယံာ်သ့းလီၤန့ၣ် ပှၤဝဲန့ၣ် ဟံးန့ၢ်တၢ်ဂံၢ်တၢ်ဘါ ဟံးန့ၢ်တၢ်စိတၢ်ကမီၤလီၤနီၤ ဆူၣ်ထီၣ်လံ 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 ဒုၣ်တၢ်အီၣ် အဝဲန့ၣ် ဖဲန့ၣ်ဆၢကတီၢ်န့ၣ်ဒုး အတဆိကမိၣ်ဝဲဒၣ်တၢ်အဲၣ်တီမုၣ်လၢကစီၤပၤဖိမုၣ်တဒါလၢၤဘၣ်. ဖဲအဝဲစံးတယါဘၣ်တဲ ဟံးန့ၢ်တၢ်ဂံၢ်တၢ်ဘါတၢ်စိတၢ်ကမီၤဆၢကတီၢ်န့ၣ်နီၤ အသးပူၤန့ၣ် အိၣ်ဒၣ်လၢတၢ်ဂံၢ်တၢ်ဘါတၢ်စိတၢ်ကမီၤသ့ၣ်တဖၣ်န့ၣ် လဲၤလဲၤလီၤနီၤ. ဘၣ်ဃးဝဲဒၣ်လၢ ကစီၤပၤဖိမုၣ်တဒါန့ၣ်နီၤ လၢအခိၣ်နူာ်ပူၤန့ၣ် တဆိကမိၣ်ဝဲနီတထံၣ်လၢၤဘၣ်နီၤ. မ့ၢ်အသံအမူအဒုးတဆိကမိၣ်ဝဲဘၣ်နီၤ. အဝဲဆိကမိၣ်လီၤလၢကဟံးန့ၢ်တၢ်ဂံၢ်တၢ်ဘါတၢ်စိတၢ်ကမီၤ တၢ်သ့တၢ်ဘၣ်တၢ်ဂ့ၤတၢ်ဝါလီၤနီၤ. အဝဲန့ၣ်ဒုး မ့ၢ်ဘၣ်တဲဖဲလီၤန့ၣ် ဖုယံာ်သ့းဒုးတဲအီၤလံၤခွါဧၢ တဘျီဒုး ဖုတဲ နတၢ်သ့တၢ်ဘၣ်နတၢ်ဂ့ၤတၢ်ဝါလၢအိၣ်ဒီးနၤဒုးဆူၣ်လံ ဖုတဲ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဖုယံာ်သ့းတဲအီၤလံၤခွါဧၢအံၤ, ဖုကဟ့ၣ်လီၤဝဲဒၣ်နၤ ဖုချံၣ်ဆၣ်တဘ့ၣ်နီၤ. ဖုကဟ့ၣ်လီၤနၤ ဖုချံၣ်ဆၣ်တဘ့ၣ်, ချံၣ်ဆၣ်တဘ့ၣ်ဒုး မ့ၢ်ချံၣ်ဆၣ်တဘ့ၣ်လၢအလီၤတိၢ်လီၤဆီလၢနဂီၢ်လီၤ. တကးဒံးဘၣ်အံၤ ဖုကဟ့ၣ်လီၤနၤဒီးဖုနး ဖုဘီတဘ့ၣ်နီၤ. ဖဲန့ၣ်ဘျီန့ၣ် ဖုယံာ်သ့းန့ၣ် ဟ့ၣ်လီၤဝဲဒၣ် ကဲကၠီလၢ ချံၣ်ဆၣ်တဘ့ၣ်ဒီး တဲဝဲဒၣ်ဘီတဘ့ၣ်နီၤ. ဖဲန့ၣ်ဝံၤဘျီဒုးန့ၣ် တဲဝဲဒၣ် ကဲကၠီန့ၣ် စးထီၣ်ယိၤထီၣ်ကဒါလီၤန့ၣ် အတၢ်အဝဲအဒံးဆ့ဘျိၣ်ဘျါက့ၤလၢကၠီနီၤ စုဒုးခီၣ်ဒ့ဘျါက့ၤဘျီန့ၣ် အဝဲယိၤထီၣ်ကဒါဖူဖူဘျီက့ၤဝဲဒၣ်လၢအကစၢ်ဖုအိၣ်န့ၣ် တဲဝဲဖုဧၢနီၤ, ဘၣ်သ့ၣ်သ့ၣ်ဒုးလီၢ်ခံကတၢၢ်လၢတၢ်ဒုးလၢယဂီၢ်ဒီး ကမ့ၢ်ဒၣ်တၢ်ဒုးလီၢ်ခံကတၢၢ်လၢဟီၣ်ခိၣ်တဘ့ၣ်ချၢဃံလၢယဂီၢ်လီၤ. အဃိန့ၣ်ဒုး ဖု နကဘၣ်ပိာ်ယခံနီၤ. ဖဲန့ၣ်အဖုန့ၣ်ဒုးတဲ အၢ လံၤခွါမ့ၢ်ကၢ်န့ၣ်န့ၣ် ဖုကလဲၤဒီးနၤနီၤ. တဘျီန့ၣ် အဖုန့ၣ်ယိၤထီၣ်လၢအဖုယိၤလီၤန့ၣ် အဝဲတခွ့ထီၣ်လၢအဖုခိၣ်န့ၣ်, တခွ့ထီၣ်လၢအဖုခိၣ်ဘျီန့ၣ် ဒိးထီၣ်အဖုခိၣ်ဘျီန့ၣ် အဖုတဲအီၤလံၤခွါ ဖုကတဲနၤဒ်နၤ, တၢ်လၢနလိၣ်ဘၣ်မတၤလဲၣ် တဲယဖုယ့ၣ်နီၤ, ဖုမၤစၢၤနၤ မ့ၢ်သ့အလီၢ်ဒီးဖုကမၤစၢၤနၤနီၤ. တဘျီန့ၣ် အဝဲဒိးထီၣ်အဖုခိၣ်န့ၣ် သးဝံၣ်ဒၣ်ဘၢဘၢကွၢ်ညီကနၤ တဘျီန့ၣ်ဒုး ပှၤ မတၤလၢဂံၢ်ဆူၣ် မတၤလၢဘါဆူၣ် မတၤလၢအကျၢအခီၣ်လဲၣ် ကတိၤဒီးယၤနၤ တဘျီညါဒုး, ဖဲန့ၣ်ကဲကၠီဟဲဒိးအဖုခိၣ်န့ၣ် ထိၣ်ဖးဒိၣ်ဟဲယူၤလံနီၤ. မ့မ့ၢ်လၢ တဲဝဲဒၣ်ကစီၤပၤ အမါလၢတဲဝဲတၢ်ဝံတၢ်နါတၢ်ဝံတၢ်ကလၤ အကစၢ်န့ၣ်နီၤ, ပှၤဒုးမးဒုးလီၤနၤ တဘျီန့ၣ် ဒုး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  ဖဲန့ၣ်ပှၤတၢၢ်န့ၣ်နီၤ, တၢ်ဝံတၢ်နါတၢ်ဝံတၢ်ကလၤကစၢ်န့ၣ် သံတၢ်နၤ, သံတၢ်န့ၣ်သံယါလဲၣ်န့ၣ် လၢဘလူဒီးတကးကစီၤပၤဖိခွါတဒါန့ၣ်နီၤ, ထိၣ်ကဲထီၣ်သးလၢဘလူးဒီးတကးကစီၤပၤ ဖိခွါတဒါဖးဒိၣ်တဒုထံၣ် အ့ၣ်အ့ၣ်ဒီးပြဲဘၣ်တဲဝဲ, တၢ်လီၢ်ဖးလဲၢ်ဖးကွၢ်ဖဲန့ၣ် ပှဲၤကတ့ၢ်ထီၣ် ဒီးအခ့အပှၤသ့ၣ်တဖၣ်န့ၣ် ပၢထီၣ်ညါတဒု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 န့ၣ် ဒီဒူၣ်ဒီထၢန့ၣ် ဖီၣ်တံၢ်ထီၣ်ဝဲဒၣ်တၢ်ဝံတၢ်နါ တၢ်ဝံတၢ်ကလၤကစၢ်န့ၣ်နီၤ, ဒ့ၣ်ဒိးယီၣ်တံၢ်လီၤဝဲ ထူတံၢ်လီၤဝဲဒၣ်လၢဟီၣ်ခိၣ်လိၤန့ၣ် ထူတံၢ်လီၤဝဲ ထူတံၢ် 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 ထူတံၢ်လီၤဝဲဒၣ်န့ၣ်, မၢတကးဒံးဘၣ်န့ၣ် မၢနၤဒီးအပှၤ ဘလူးဒီးတကးလၢအဂၤဒၣ်န့ၣ် ထူတံၢ်လီၤနၤ ထူတံၢ်လီၤညါတဲဝဲဒၣ် ဟီၣ်ခိၣ်ကလီၤဝဲဒၣ်နွံပျၢ်လံတဘျီန့ၣ် နွံပျၢ် 12 ပျၢ် 26 ပျၢ် ပျၢ် 100 ဖးယီၢ်ဘျီန့ၣ်, ပှၤတၢ်ဝံတၢ်နါ တၢ်ဝံတၢ်ကလၤကစၢ်လၢ ကစီၤပၤမၤတၢ်န့ၣ်ဒ်န့ၣ် သံဝဲဒၣ်န့ၣ် လီၤဝဲဒၣ်လၢဟီၣ်ခိၣ်လာ်တဆီတဆီ လီၤတုၤဟဲက့ၤထီၣ်ဝဲတန့ၢ်နီတဘျီလၢၤဘၣ်န့ၣ်ဘျီဒီး လၢဖဲန့ၣ်ဆၢကတီၢ်န့ၣ် ပှၤကစီၤပၤဖိမုၣ်တဒါဒီး ပျံၤတၢ်ဖုးတၢ်လၢကၠီ, ဖဲန့ၣ်ဆၢကတီၢ်န့ၣ် ဘလူးဒီးတကးကစီၤပၤဖိခွါတဒါတၢ်န့ၣ်ဒီး တၢ်တဲဝဲဒၣ်အပၢ်ဆိၣ်ဃီၣ်က့ၤ, ဘၣ်မနုၤဃိလဲၣ် တၢ်လၢဘလူးဒီးတကးကစီၤပၤဖိခွါတဒါတၢ်န့ၣ် အပၢ်ဆိၣ်ဃီၣ်ယၤလဲၣ်န့ၣ်, အဝဲဒၣ်ဖဲအဟဲလီၤလၢဟီၣ်ခိၣ်ဆၢကတီၢ်န့ၣ်နီၤ ဖဲလၢအဟဲလီၤလၢဟီၣ်ခိၣ်ဆၢကတီၢ်န့ၣ် အပၢ်တဲအီၤ ဖိခွါဧၢနီၤ, နကဘၣ်ဟဲလီၤလီၤလီၤ နကဘၣ်ဟဲလီၤလီၤ ဒ်သိးတၢ်ဆၢကတီၢ်လၢ နဟဲလီၤတုၤဒီး နဟဲကွၢ်တၢ်တဘျီဝံၤန့ၣ် နကဘၣ်က့ၤထီၣ်လီၤ. နဟဲလီၤတုၤနကွၢ်တၢ်တဘျီ နမ့ၢ်တက့ၤထီၣ်ဘၣ်ဒီး နမ့ၢ်မၤအၢမၤသီဘၣ်တၢ်လၢဟီၣ်ခိၣ်န့ၣ် နက့ၤထီၣ်တန့ၢ်လၢၤဘၣ်နီၤ. ပှၢ်တဘျီန့ၣ်ဒုန့ၣ် စးထီၣ်ဖဲန့ၣ်ဘျီဒီး အဝဲန့ၣ်တၢ်တက့ၤထီၣ်တဘျီဃီဒီး ဘလူးဒီးတကးကစီၤပၤဖိခွါတဒါန့ၣ် တက့ၤထီၣ်တဘျီဃီလီၤဒီး ဖဲန့ၣ်ဘျီဒုဒီး အဝဲန့ၣ် တၢ်သူၣ်လီသးကွံ တၢ်သူၣ်ဒိၣ်သးဖျိးလၢဟီၣ်ခိၣ်န့ၣ် အဝဲန့ၣ်အဲၣ်ဒိးမၤနၢၤတၢ်လီၤနီၤ. စးထီၣ်ဖဲန့ၣ်ဆၢကတီၢ်န့ၣ် တဲဝဲဒၣ် မ့မ့ၢ်လၢကစီၤပၤဖိမုၣ်တဒါဒုပျံၤတၢ်လၢာ်လံ, မ့မ့ၢ်ကစီၤပၤဒုပှၢ်သးခုတံၢ်ဒၣ်, ကစီၤပၤ gangster ဝဲ, ကစီၤပၤတၢ်ပှၢ်သးခုတံၢ်တဘျီန့ၣ် န့ၢ်ပှၢ်ဒွးဒု ယမါဒုကဘၣ်မ့ၢ်လၢတဂၤနၤ, မတၤလၢကဒုးကနၢၤအံၤလၢ ပှၢ်ကဘၣ်မ့ၢ်လၢတဂၤနၤ, ယမါဒုကဘၣ်မ့ၢ်တၢ်တဂၤအံၤလီၤ. ပှၢ်ယဖိမုၣ်ဃုဂၤ တကးဒံးဘၣ် ယကဟ့ၣ်ပၠးဒီး ယဖိမုၣ်နွံဂၤလၢလဲၣ်တဲဝဲ. ပှၢ်ကစီၤပၤန့ၣ်ဒု မၢအပျဲၢ်မုၣ်ဂဲၤကလံၣ်ဘ့ၣ်ဆ့န့ၣ် ပှၢ်ဝဲအီၣ်ဒီးသ့တကွ့တကွ့န့ၣ် အီၣ်ဒီးမီကျိဖှါဖှါ, ပှၢ်နံၤဝဲကရၢ်နၤ ဘျီယၤန့ၣ် ကစီၤပၤန့ၣ်ဒု လဲၤလီၤဝဲဒၣ်ဆူဘလူးဒီးတကးကစီၤပၤဖိခွါတဒါအအိၣ်န့ၣ် တဲဝဲဒၣ် ခီဖျိလၢနမၤသံဝဲဒၣ်ယမါတဂၤန့ၣ်အဃိန့ၣ်, နၤန့ၣ်နီၤအံၤ ယဖိမုၣ်ရဲၣ်လီၤသးနထံၣ်အံၤ နွံဂၤလၢနမဲာ်ညါန့ၣ် လၢနဂီၢ်လီၤ တဲဝဲဒၣ်. တဘျီဒီး ဘလူးဒီးတကးကစီၤပၤဖိခွါန့ၣ် ထိၣ်ဆံးလီၤက့ၤသးဃဲနီၤ. လၢထိၣ်ဆံးလီၤက့ၤအသးဃဲန့ၣ် အပျဲၢ်ဖိသ့ၣ်တဖၣ်န့ၣ်ဒု ထိၣ်ဆံးလီၤက့ၤသးလၢကၠီယံၤလီၤနီၤ, ကဲထီၣ်လၢပှၤကညီလၢကၠီတဲဝဲ. ပှၢ်ဘလူးဒီးတကးကစီၤပၤဖိခွါန့ၣ် ဟဲဃီၤဆၢကတီၢ်န့ၣ် တဲဝဲဒၣ် ကစီၤပၤဖိမုၣ်တဒါဒု ကွၢ်ထီၣ်တၢ်လၢတၢ်ဖးဖီန့ၣ် ထံၣ်ဝဲဒၣ်လၢထိၣ်ဖးဒိၣ်တဘ့ၣ်နၤဧၢ. ထံၣ်ဝဲဒၣ်လၢထိၣ်ဖးဒိၣ်တဘ့ၣ်ဘျီန့ၣ် ပှၢ်ကစီၤပၤဖိမုၣ်တဒါကိးထီၣ်လံနၤ, ပၢ်ပၢ်ပၢ် နကွၢ်ထီၣ်လၢတၢ်ဖီခိၣ်န့ၣ် တဲဝဲဒၣ်နထံၣ်ဧါန့ၣ်, ကဲကၠီ ကဲကၠီ အဝဲန့ၣ်ဘၣ်မ့ၢ်ယတၢ်အဲၣ်တီလီၤ. တဘျီန့ၣ်မ့ၢ်ကစီၤပၤဒုဖုးဘၣ်သးလၢကၠီ ကွၢ်ထီၣ်အ့ၣ်အ့ၣ်ဒီးမ့ၢ်ဒၣ်ထိၣ်ဖးဒိၣ်တဘ့ၣ်ဒုတပြဲဘၣ်နီၤ. လၢအဖီခိၣ်ပှၤဒိးဝဲတဂၤနီၤ. ဝ့ၢ်ကစီၤပၤဖိမုၣ်တဒါကၠံလီၤလံနၤတဘျီန့ၣ် ကစီၤပၤဖိမုၣ်တဒါကံၣ်လီၤလၢပျီဖးလဲၢ်တဘ့ၣ်န့ၣ်အပူၤန့ၣ် ကိးထီၣ်လံ ကဲကၠီ ကဲကၠီ ကဲကၠီဟဲလံ, ကဲကၠီဟဲကဒါက့ၤလံ တသံဘၣ် ကဲကၠီ ကဲကၠီနၤ. တၢ်ကစီၤပၤဖိမုၣ်တဒါန့ၣ် သ့ၣ်ညါဝဲလီၤမး တၢ်လၢကဲကၠီန့ၣ် မ့ၢ်ဝဲဒၣ်ထိၣ်ဖးဒိၣ်အဖိခွါ ထိၣ်ဖးဒိၣ်အလံၤခွါ, ဒီးကဲကၠီဟဲဒိးဝဲဒၣ်လၢထိၣ်ဖးဒိၣ်ဖီခိၣ်အဃိန့ၣ် တဘျီန့ၣ်ဒုးပှၢ်နၤနီၤ. ကစီၤပၤဖိမုၣ်တဒါကံၣ်ကိးလီၤဆၢကတီၢ်ဘျီန့ၣ်ဒုး ပှၢ်ကစီၤပၤထံဖိကီၢ်ဖိဒီဒီဝ့ၢ်န့ၣ်နီၤ, သူၣ်ခုသးခုထီၣ်နၤဧၢ ပှၤတဲ. ပှၢ်မ့ၢ်ကဲကၠီမ့ၢ်ပၢထီၣ်ကဒါဒုး ကဲကၠီမ့ၢ်မူထီၣ်ဒါက့ၤဒုးန့ၣ်နီၤ, နကွၢ်ကဂ့ၤတဘျီညါဒုးန့ၣ်. ဒီးဖဲန့ၣ်ဘျီဒုး ပှၢ်ကစီၤပၤဒုးမၤတၢ်အဖိမုၣ်တဒါတနၢၤလၢၤဘၣ်နၤတဘျီန့ၣ် တၢ်အဖိမုၣ်တဒါကံၣ်တၢ်ဖှ့ ကံၣ်တၢ်ဖှီ ကံၣ်ဝ့ၢ်ကံၣ်ဝီၤသူၣ်ခုသးခုဒီး အထံဖိကီၢ်ဖိကမျၢၢ်နာ်က့ၤတၢ်သူၣ်ခုသးခုနၤတဘျီန့ၣ်. ပှၢ်ဖဲန့ၣ်ဆၢကတီၢ်န့ၣ်နီၤ, ကစၢ်စီၤပၤဒုးကွၢ်လီၤဝဲဒၣ် ဘလူးဒီးတကးကစီၤပၤဖိခွါတဒါန့ၣ် တဲဝဲဒၣ် မါဖိဧၢ, အကိးလၢမါတဘျီဃီလီၤအံၤ, ယဖိမုၣ်အံၤ, ယဖိမုၣ်နွံဂၤန့ၣ် ယကဟ့ၣ်နၤလီၤ. ဖဲန့ၣ်ဆၢကတီၢ်ဘျီဒုးဒီး မ့ၢ်ဘၣ်တဲန့ၣ်နီၤ, အဝဲန့ၣ် လဲၤဖီၣ်ထီၣ်ပှၤဖိမုၣ်တဂၤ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  ဃုဂၤန့ၣ်, လီၤဆီဒၣ်တၢ်လၢအဖိမုၣ်တဒါတဂၤန့ၣ်ဟီန့ၣ် လဲၤစံၣ်လီၤလၢပှၤကျါလီၤဒီး ဘလူးဒီးတကးကစီၤပၤဖိခွါတဒါန့ၣ် ဖီၣ်ဝဲတဖီၣ်ဝဲဘၣ်န့ၣ်နီၤ. ဘလူးဒီးတကးကစီၤပၤဖိခွါတဒါန့ၣ် ဖီၣ်ထီၣ်လၢအစုဒ့တကပၤသၢဂၤတဲဝဲ. ကစီၤပၤဖိမုၣ်တကပၤသၢဂၤလၢအစုဒ့လိၤန့ၣ် ကၠီထီၣ်ဝဲလီၤန့ၣ်နီၤ, ပှၢ်တဲဝဲဒၣ်, အၢ ကဘၣ်မ့ၢ်ဒ်အံၤ, ပှၢ်ထံဆးလီၤ တဲဝဲဒၣ်တဘျီညါဒုးအီၣ်လံနၤဂ့ၤ, အကိးဝဲဒၣ်လၢ အကိးဝဲဒၣ်ကစီၤပၤလၢမံၤပှၢ်အံၤလီၤနီၤတဘျီန့ၣ်. တဘျီန့ၣ်နီၤ ပှၤမ့ၢ်ဘၣ်လၢကဲကၠီဟဲယူၤဒီး ထိၣ်ဖးဒိၣ်တဘ့ၣ်န့ၣ် ဟဲယူၤလီၤဆၢကတီၢ်န့ၣ်တဘျီန့ၣ်နီၤ ကဲကၠီဒုးဖုလီၤကၠီကနၤဒီး ထိၣ်ဖးဒိၣ်တဘ့ၣ်န့ၣ် ကၠီလီၤကၠီလၢတၢ်ပျီဖးလဲၢ်နီၤ ကွၢ်ကတၢၢ်မ့ၢ်ကတၢၢ်နၤ တၢ်ပျီဖးလဲၢ်တဘ့ၣ်န့ၣ်အပူၤန့ၣ် ဘျီန့ၣ်ကဲကၠီန့ၣ် ဟဲဒီးအချံၣ်တခိၣ်ဟဲဃီၤနၤ, မ့မ့ၢ်လၢအဖုဖးဒိၣ်ဒီး ဆၢထၢၣ်ဘျၢယုၢ်လၢတပျၢ်ဒီးဆ့ဖိဖိလၢတၢ်ခၢၣ်သးန့ၣ်, ကဲကၠီဒီးဟဲဃီၤညါမၢယုၢ်နၤ ကွၢ်ညီနၤ, ဟဲညါထုထုထုဟဲတုၤလၢကစၢ်စီၤပၤမဲာ်ညါန့ၣ် တဲဝဲဒၣ်ဒ်အံၤနၤ, ကစီၤပၤဧၢ, နၤဒုးယသးတမုာ်နၤဘၣ်, နမၤသံယပၢ်န့ၣ် နသ့ၣ်ညါ ယပၢ်န့ၣ်ကဲဝဲဒၣ်အံၤ ထိၣ်ဖးဒိၣ်တဘ့ၣ်ဃီလၢနပၢ်လၢတၢ်ကွၢ်ကီအလီၢ်တၢ်မဲာ်ညါလၢ ဖဲန့ၣ်န့ၣ် မ့ၢ်ဒၣ်ယပၢ်လီၤဒၣ်ဝဲန့ၣ်, ခီဖျိလၢနမၤသံယပၢ်အဃိန့ၣ် နၤနာ်က့ဒီး နကဘၣ်တိၢ်ကီၢ်ဒီးယၤယ့ၢ်လီၤ. မတၤလၢအဆူၣ်မတၤလၢအကိးဒ်လဲၣ်, ယကဒုးဒီးကိးဒံနီၢ်ဒဲးလီၤ. တကးဒံးဘၣ် ယကဒုးဒီးနၤ ယကဒုးဒီးနခ့နပှၤခဲလၢာ်လီၤနၤ. ပှ့ၤကစီၤပၤဒုးတဘျီဒုး ကွၢ်လီၤကဲကၠီမဲာ်န့ၣ် ဖုးဘၣ်သးလၢကၠီနၤ, ဝ့ၢ်ဒီးပှၤတဂၤဒီးဒိၣ်ပိာ်ခွါဂ့ၤရၤလ့နၤ, ဖးဒိၣ်ဖးထီဒိၣ်ပိာ်ခွါအိၣ်ညါကွၢ်ညီကနၤ ဒိၣ်တၢ်ဂ့ၤဒိၣ်တၢ်ဝါနၤ, ခိၣ်ဆူၣ်ဖးထီနၤ, အ့ၣ်ဒီးကၠီဒီးချံၣ်တခိၣ်ကွၢ်ညီကလါနၤ, ဝ့ၢ်ကစီၤပၤဒုး ဖုးဘၣ်သးလၢကၠီနၤ, အါ ကစီၤပၤဆိကမိၣ်ဝဲနၤ, ဒီးယဖိမုၣ်တဒါဒုး မ့ၢ်အဲၣ်ဘၣ်လၢအံၤတဂၤဒုးဒိၣ်တၢ်ဂ့ၤနၤ, တမ့ၢ်လၢတၢ်ဝံတၢ်နါဘၣ်လဲၣ်, တမ့ၢ်လၢဒီးတကးဘၣ်လဲၣ်အံၤဂၤဒုး, ဖဲန့ၣ်ဆၢကတီၢ်နၤ ဘလူဒီးတကးကစီၤပၤဖိခွါတဒါဒုးဖုးလီၤကၠီတဲဝဲဒၣ် လၢဖုးလီၤစူၤထံဂီၢ်န့ၣ် ပှၤကစီၤပၤဒုးကိးပသူထီၣ်လံနၤ, ယမါဘလူဒီးတကးကစီၤပၤဖိခွါတဒါ ယမါတဂၤအံၤဒုး ကဘၣ်တိၢ်ကီၢ်ဝဲဒၣ်ဒီး ကဲကၠီဝဲသ့ တဲဝဲဒၣ်. တဘျီန့ၣ်ဒုး စးထီၣ်ဒုးလံနၤ တဘျီန့ၣ်, လၢစးထီၣ်ဒုးထံဂီၢ်ဒုး နကွၢ်ဂ့ၤဧါ ဟီၣ်ခိၣ်မတဲဟီၣ်ခိၣ်လိၤဒုး ဟီၣ်ခိၣ်ခုၣ်မတၤခုၣ်လီဖျးတၢ်ဂံၤဂြၤဂံၤဂြၤ, တၢ်ကိၢ်လီၤဖးညါ တၢ်ကိၢ်ဖျဲၣ်ကိၢ်ကိၢ်နၤအံၤနီၤ လီဖျးလီၤတၢ်မူခိၣ်စူၤလီၤနၤ လၢလီဖျးလီၤတၢ်မူခိၣ်စူၤလီၤန့ၣ်နီၤ, ပှၤကဲကၠီဒုးယီၤထီၣ်တပျုၤထီၣ်ဒံးဆ့ယီၤထီၣ်လီၤနၤ, လၢကဲကၠီတပျုၤထီၣ်ဒံးဆ့ယီၤထီၣ်တဲဝဲဒၣ် ဒီးတကးကစီၤပၤ အဝဲဘလူဒီးတကးကစီၤပၤဖိခွါတဒါနာ်က့ယီၤထီၣ်လီၤနၤ, ဒုးလိာ်သးလၢတၢ်ဖးဖီလီၤတဘျီန့ၣ် တမ့ၢ်ဒုးလိာ်သးလၢဟီၣ်ခိၣ်လၢၤဘၣ် ကဲကၠီန့ၣ် ဃ့ဘိၣ်ဝဲဒၣ်ဘလူဒီးတကးကစီၤပၤလၢတၢ်ဖးဖီလၢကလံၤကျါန့ၣ် တဲဝဲဒၣ်, ပမ့ၢ်ဒုးလၢဟီၣ်ခိၣ်န့ၣ် ကဘၣ်ဒိဘၣ်ထံးဒီးပှၤကူပှၤကညီ ကဘၣ်ဒိဘၣ်ထံးဒီးပှၤဟီၣ်ခိၣ်ဖိနၤ, အဃိန့ၣ်ဒုး နၤဒီးယၤဒုး ပကဘၣ်ဒုးလၢကလံၤကျါလီၤနၤ. တဘျီန့ၣ် လၢကလံၤကျါန့ၣ် အဒုးယါလံနၤ, ဒုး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 ယါဖးဖးညါဒုး မူခိၣ်ကလံၤသီၣ်ဂီၤလီၤသူၣ်လီၤဖျးတၢ်အၢထီၣ်ခံးလီၤ, ပှၤပျံၤတၢ်ဖုးတၢ်နာ်က့န့ၣ်နီၤ မ့ၢ်ဘၣ်တဲပှၤဒ့ၣ်ပျံၤတၢ်နာ်က့ ပှၤအဲၣ်ဒိးဒ့ၣ်ကွၢ်နၤ, ပှၤယါလံနၤ တဘျီန့ၣ်ဒုး ဘလူဒီးတကးကစီၤပၤဖိခွါတဒါန့ၣ် အဖီၣ်တံၢ်ဝဲဒၣ် ကဲကၠီခီၣ်ဒ့ချုးဘျီန့ၣ် တဝံၣ် ကွ့ညါဝဲဒၣ်တဘိးဝါနီၤ, လၢကွ့တၢ်တဘိးဝါန့ၣ် ကဲကၠီန့ၣ် ဒံးဆ့ကဲထီၣ်ယိၤထီၣ်ကဒါဒီး ဟဲက့ၤယိၤကဒါက့ၤ ဒုးလီၤညါသးန့ၣ် တဲဝဲဒၣ်တၢ်မုၢ်ထူၣ်န့ၣ် နကွၢ်န့ၣ်နီၤ, စးထီၣ်လၢဂီၤခီဒီမုၢ်ထူၣ်ဒီနံၤကျၢၤန့ၣ် ဒုးညါဒီနံၤန့ၣ် တၢ်အၢထီၣ်ခံးလီၤ ပှၤဘၣ်ကွၢ်ဂ့ၤတပှၢ်တဲဝဲဒၣ်, ကစၢ်စီၤပၤန့ၣ် ကစီၤပၤနၢ်လ့ဒီး ကစီၤပၤ gangster ကစီၤပၤတဂၤန့ၣ် အပျဲၢ်မုၣ်တဂီၢ်န့ၣ်လၢအမဲာ်ညါန့ၣ် မ့ၢ်တၢ်ဂဲၤကလံၣ်မၤဟူးယါခံမၤဟူးပှၢ် အဝဲစဲးတပှၢ်နၤ တဘၣ်တမီၢ်အံၤ ကဘၣ်မ့ၢ်တဘၢဘၢအံၤမး ကဘၣ်မ့ၢ်တမီၢ်အံၤမးတဲဝဲ ဖဲန့ၣ်ဒုးမ့မ့ၢ်လၢကစီၤပၤဖိမုၣ်တဒါဒုးန့ၣ်နီၤ, တဲဘၣ်ဝဲဒၣ်ပှၤဒူဖိသဝီဖိ ပှၤထံဖိကီၢ်ဖိလၢ အပၢ်ကစီၤပၤန့ၣ် ခီဖျိလၢအပၢ်ကစီၤပၤအဃိန့ၣ်နီၤ ထံဖိကီၢ်ဖိသူၣ်တမုာ်သးတမုာ်ဘၣ် တကးဒံးဘၣ် ပှၤဖိပှၤလံၤလၢ အမါလၢတၢ်ဝံတၢ်နါဟးအီၣ်ပှၤဖိပှၤလံၤ ဟးအီၣ်ပှၤမိၢ်ပှၤပၢ်န့ၣ် ပှၤသူၣ်တမုာ်သးတမုာ်ဘၣ်ဒီဒူၣ်လီၤ. ထံဖိကီၢ်ဖိဒီတဝ့ၢ်န့ၣ် သူၣ်တမုာ်သးတမုာ်ကစၢ်စီၤပၤဘၣ်. ဖဲန့ၣ်ဘျီဒုး ကစီၤပၤဖိမုၣ်တဒါန့ၣ် တဲဘၣ်ဝဲဒၣ်ပှၤကူပှၤကညီန့ၣ် ဝါထီၣ် ဝါထီၣ်လၢယပၢ်အိၣ်န့ၣ် ယပၢ်ခ့ပှၤသ့ၣ်တဖၣ်န့ၣ် ပကဘၣ်ဒုး ပကဘၣ်ယါခဲလၢာ်လီၤနၤ, ပကဘၣ်ဒုးကဒါက့ၤဒီးယပၢ်လီၤတဲဝဲ စးထီၣ်မ့ၢ်ဖဲန့ၣ်ဘျီ ဒူဖိသဝီဖိသ့ၣ်တဖၣ်နာ်က့နီၤ ထံဖိကီၢ်ဖိကမျၢၢ်ကျါန့ၣ် ပှံၢ်ထီၣ်ဃာ်ကစီၤပၤ ကွၢ်ကစီၤပၤတမုာ်ဘၣ်ဖးယံာ်လံ အဝဲသ့ၣ်တဖၣ်န့ၣ် ထုးထီၣ်ဃဲၤ ထုးထီၣ်ဘီ ထုးထီၣ်နီၣ်တီ ထုးထီၣ်ကွၢ်လၢတၢ်ကတိၤန့ၣ် ထုးထီၣ်ဖဲန့ၣ် ဝါထီၣ်န့ၣ် ယါဒီး ယါဝဲဒၣ်ဒီးကစီၤပၤ gangster အပျဲၢ်ဒူၣ်နာ်က့ ယါလံနၤ, ဝါဒီး ထံဖိကီၢ်ဖိကမျၢၢ်ကစီၤပၤဖိမုၣ်တဒါဖှဲးဒုး အဲၣ်ဒိးမၤသံဘၣ်ပၢ်နၤ, ဝါထီၣ်လံနၤ ယါ မ့ၢ်န့ၣ်ဖှဲးဒုးဒုးဒီးပၢ်လံနၤ, ဝါထီၣ်ဒီးပၢ်ပျဲၢ်န့ၣ်, မ့မ့ၢ်လၢမူခိၣ်တဖှဲးဒုး တဲဝဲဒၣ် ကဲကၠီဒီးဘလူဒီးတကးကစီၤပၤဖိခွါန့ၣ်ဒုးဒုးအံၤလီၤနၤ တၢ်အၢထီၣ်ခံးလီၤ မူခိၣ်စူၤကလံၤဟဲကလံၤမုၢ်လီၤသူၣ်လီၤလီဖျးနာ်က့န့ၣ် တကးဘၣ်နၤ, ဖဲမ့ၢ်ဒုးမ့မ့ၢ်ဘၣ်ဃးလၢထိၣ်ဖးဒိၣ်အဖုတဘ့ၣ်န့ၣ်ဒုး ယူၤထီၣ်လံနၤ, ယူၤထီၣ်ဖီ ဖီ ဖီ ဟဲကၠီလီၤလၢကစီၤပၤမဲာ်ညါန့ၣ် ကၠီကနၤန့ၣ်, တဲဘၣ်ကစီၤပၤန့ၣ်, နၤဒုး ယကဘၣ်မၤသံနၤလီၤတဲဝဲ, ယမၢနမၤသံနီၤဘၣ်ဒီး ယသးတမုာ်ဘၣ်, နမၤသံယဖိခွါန့ၣ် နထံၣ်ဧါ, အံၤ ယဖိခွါကၠိဖဲ နပၢ်လၢတၢ်ကွၢ်ကီအလီၢ်ဖဲန့ၣ်န့ၣ်, အဝဲန့ၣ်မ့ၢ်ယဖိခွါလီၤနၤ, မ့မ့ၢ်နၤဒီး နမၤသံယဖိခွါယၤဒီး ယကဘၣ်မၤသံကဒါက့ၤနၤလီၤ. ဖဲန့ၣ်ဘျီဒီး တၢ်တဲဝဲဒၣ်လၢကဲကၠီန့ၣ်နီၤ, ဖီၣ်ထီၣ်ချံလၢဖုယ့ၣ်သ့းဟ့ၣ်အီၤတဘ့ၣ်န့ၣ်ဘျီန့ၣ် အဝဲခးလီၤနၤ, လၢခးထီၣ်ချံတဘ့ၣ်န့ၣ် ထံဂီၤန့ၣ် တဲဝဲဒၣ် ကဲထီၣ်လၢပယိၤမ့ၣ်အူတဘိနၤ, ချံဆါတဘ့ၣ်န့ၣ် နကွၢ်နကပီၤညါ မျါ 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 မ့ၣ်အူတဘိန့ၣ်ဒီး ကဲထီၣ်ညါန့ၣ်နီၤ, ယူၤညါဆိတအံၤန့ၣ်, ယူၤဝ့ၢ်ယူၤဝီၤ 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 ဘၣ်ညီဝဲဒၣ် တဲဝဲဒၣ် ဘျုးဒီးတကးကစီၤပၤဖိခွါတဒါ သးနါပှၢ်ဒီးသးတဝံးပူၤ သးတဝံးပူၤန့ၣ် ဘၢကနၤ, ဖဲလီၤဒီး ဘျုးဒီးတကးကစီၤပၤဖိခွါတဒါန့ၣ် လီၤတဲာ်ဖုနီၤ လၢလီၤတဲာ်ထုးတၢ်လၢဟီၣ်ခိၣ်န့ၣ် တဲဝဲဒၣ် ဟီၣ်ခိၣ်ဟိးညါ တဲဝဲဒၣ်, ပှၤဟံၣ်သ့ၣ်တဖၣ်နာ်က့နီၤ တဲဝဲဒၣ် ဃီၤမုၣ်ဃီၤသၣ်လၢဃီၤခံသ့ၣ်တဖၣ်န့ၣ် လီၤတဲာ်ညါထူးထးထူးထးထူးထးနၤ, ဘျုးဒီးတကးကစီၤပၤဖိခွါတဒါန့ၣ် တမ့ၢ်တၢ်ယိယိလၢၤဒီး ဒီးတကးဖးဒိၣ်ဒီးဒၢနၤ မဲာ်လီၤစဲးခီလီၤစဲး, လီၤတဲာ်ညါဒၢကနၤဖဲန့ၣ်, ဖဲန့ၣ်ဝံၤဘျီဒီး တဲဝဲဒၣ်လၢကဲကၠီန့ၣ် ဟဲဖုလီၤကၠီကနၤ, လၢကဲကၠီန့ၣ် ဟဲယူၤလီၤဝဲဒၣ်စူၤစူၤကၠီလီၤဆိ အဒံးဆံးလီၤမၢ်လီၤန့ၣ် အဝဲဖီၣ်ဒီးအဒီတဘ့ၣ်န့ၣ်, ဟဲဃီၤကိးညါဝဲဒၣ်ဘျုးဒီးတကးကစီၤပၤဖိခွါတဒါန့ၣ် အကိာ်ဘိန့ၣ်ဖျါကနၤ ဖဲန့ၣ်ဘျီဒီး ဘျုးဒီးတကးကစီၤပၤဖိခွါတဒါ ခိၣ်သၣ်ခံတဖျၢၣ်န့ၣ်နီၤ, ကဲကၠီဟဲထီၣ်ကၠီဝဲဒၣ်လၢတဲဝဲဒၣ်ကစီၤပၤမဲာ်ညါန့ၣ် စၢၤလီၤဝဲဒၣ်ဒၢ, ဖဲလီၤဒီး ပှၤ ကဲကၠီန့ၣ် တဲဘၣ်ဖုန့ၣ်ဖုနီၤ တဘၣ်မၤသံဒံးတဂ့ၤတဲဝဲ, တဘၣ်မၤသံဒံးတဂ့ၤ အိၣ်ဒံးလၢထံဖိကီၢ်ဖိကမျၢၢ် ပှၤဒူဖိသဝီဖိသ့ၣ်တဖၣ်စုပူၤဒံးနၤ ကစီၤပၤ မ့ၢ်ပှၤထံဖိကီၢ်ဖိကမျၢၢ်တၢ်ခွဲးတၢ်ယာ် ကမၤဝဲဒ်လဲၣ်, မ့ၢ်ဘၣ်သးလၢကမၤသံဝဲဒီးကမၤသံဒၣ်ဝဲ မ့ၢ်တဘၣ်သးလၢကမၤတမၤသံဘၣ်ဒီးကပာ်မူ မ့ၢ်အဲၣ်ဒိးပာ်မူဒီးကပာ်မူဒၣ်ဝဲနၤ စးထီၣ်ဖဲန့ၣ်ဝံၤဘျီဒုန့ၣ် ပှၤကစီၤပၤဖိမုၣ်တဒါန့ၣ် ဟဲစံၣ်ဝဲဒၣ်လၢကဲကၠီန့ၣ်, ဟဲစံၣ်တူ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 ဖီၣ်ဟုညါကဲကၠီန့ၣ်, သူၣ်ခုသးခုတၢ်ဒုန့ၣ်, မ့မ့ၢ်လၢထံဖိကီၢ်ဖိကမျၢၢ်တဖၣ်ညါဒုး ဟဲထီၣ်တုၤလံနၤ, ကစီၤပၤပျဲၢ်ထီၣ်န့ၣ် တၢ်ဘၣ်ပျံၤတၢ်ဖုးတၢ်လၢာ်ဒီး တကးဒံးဘၣ်ဒၣ်, ကစီၤပၤပျဲၢ်ထီၣ်န့ၣ်ဒၣ် ထံဖိကီၢ်ဖိရၢၢ်နာ်က့ မ့ၢ်ဒၣ်အဝဲသ့ၣ်အမိၢ်အပၢ်ပုၢ်ဝဲၢ်လီၤနီၤ. အဃိန့ၣ် ကဒုးကဒါဝဲဒီးအမိၢ်အပၢ်ပုၢ်ဝဲၢ်သ့ၣ်တဖၣ်အဃိန့ၣ် ဒုးဝဲတဒုးလၢၤဝဲဘၣ်နီၤ, ပျဲထီၣ်ဝဲဒၣ်ဆူကစီၤပၤအိၣ်န့ၣ် တုၤမ့ၢ်လၢထံဖိကီၢ်ဖိသ့ၣ်တဖၣ်န့ၣ် ဟဲထီၣ်တုၤလၢကစီၤပၤအိၣ်ဘျီယၤ, ထံဖိကီၢ်ဖိတရၢၢ်န့ၣ်ဒုးန့ၣ် တလိၣ်နတဲလၢၤဘၣ်ဧါ, ဟဲထီၣ်န့ၣ် တဲဘၣ်ကစီၤပၤန့ၣ် ဟဲလီၤကစီၤပၤ, ဟဲလီၤလၢတၢ်မဲာ်ညါဖဲန့ၣ် ဟဲလီၤလၢနမၤသံမၤပှၤကညီဆူၣ်ဆူၣ်အလီၢ်တၢ်လီၢ်တတီၤ ဟဲလီၤ, ကစီၤပၤဒုးဘၣ်လဲၤလီၤ, ပျံၤတၢ်ဖုးတၢ်နာ်က့ဒုးမၤယုၢ်လီၤကစီၤပၤန့ၣ်, ဝၢ်လီၤကၠိကၠိကၠိမၤယုၢ်နၤ, ဖဲလီၤဒုးကဲကၠီတဲဝဲဒၣ်, နအဲၣ်ဒိးသံဧါ ခီဖျိလၢနမၤသံဘၣ်ယၤ နမၤသံယပၢ်ဃိန့ၣ်ဒုး ယကဘၣ်မၤသံကၢ်က့ၤနၤယုၢ်လီၤနၤ. ဖဲန့ၣ်ဘျီဒုးကစီၤပၤဖိမုၣ်တဒါဆိကမိၣ်နၤ တမံၤဒုးယပၢ်ဒုးအဲၣ်ယၤက့ၤ ဘၣ်ဆၣ်နာ်က့ဒုး ယပၢ်တဂၤဒုးတမ့ၢ်လၢပှၤသူၣ်ဂ့ၤသးဝါဘၣ်နၤ, ယပၢ်ဒုးမ့ၢ်ပှၤလၢပှၤအၢပှၤသီလီၤနီၤ. အဃိန့ၣ်ဒုး မ့ၢ်မၤသံအီၤဒီးသံခီလီၤလီၤ. အဃိန့ၣ်ဒုးကဘၣ်ပျဲမူဒံးဧါသ့ နာ်က့ဒုး တချုးလၢ ကတဲတၢ် ကတဲဆၢတဲတၢ်ဆၢကတီၢ်ဘၣ်ဒုး ကဘၣ်ဃ့တၢ်ခွဲးတၢ်ယာ်လၢထံဖိကီၢ်ဖိကမျၢၢ်က့ၤနီၤ. ဘၣ်မနုၤဃိလဲၣ်, ကမျၢၢ်ဖိသ့ၣ်တဖၣ်န့ၣ် အိၣ်ဃူဒီးကဒါက့ၤဒီးယၤအဃိန့ၣ်ဒုးဒီး ထီဒါက့ၤယပၢ်အဃိန့ၣ်ဒုး ကဘၣ်ဃ့တၢ်ခွဲးတၢ်ယာ်နီၤ. ဘျီန့ၣ်ကစီၤပၤဖိမုၣ်တဒါန့ၣ်ဒုး သံကွၢ်လီၤထံဖိကီၢ်ဖိကမျၢၢ်တဲဝဲဒၣ်, သုအဲၣ်ဒိးလၢယပၢ်န့ၣ် ကဘၣ်သံမ့ၢ် သုအဲၣ်ဒိးလၢယပၢ်န့ၣ် ကဘၣ်အိၣ်မူဒ်လဲၣ်နီၤ. ထံဖိကီၢ်ဖိရၢၢ်န့ၣ်ဒုးကွၢ်လိာ်သးဂၤဘျါ ဂၤဘျါ, ပှၤဘှ့ၣ်လၢကၠီ လၢအကျါတဂၤတဲဝဲဒၣ်, ကစီၤပၤဖိမုၣ်တဒါဒီး နမ့ၢ်နပၢ်န့ၣ် မ့ၢ်တမၤသံ နမ့ၢ်တမၤသံအီၤဘၣ်နာ်က့န့ၣ် မၢကဲကစီၤပၤလၢၤတဂ့ၤတဲဝဲ, မၢကဒါလၢနတၢ်အဲၣ်တီခွါကဲကၠီန့ၣ် ကဲထီၣ်က့ၤလၢကစၢ်စီၤပၤန့ၣ် ဘၣ်လီၤ, မ့ၢ်ကန့ၣ်ဟီန့ၣ် အကဲလီၤတဲဝဲ, နပၢ်န့ၣ် ပှၤမ့ၢ်တမၤသံအီၤဘၣ်နာ်က့ တဘၣ်ဒုးကဲလၢကစၢ်စီၤပၤလၢၤတဂ့ၤ, တကးဒံးဘၣ်တၢ်ခွဲးတၢ်ယာ် အတၢ်စိတၢ်ကမီၤနာ်က့န့ၣ် တဘၣ်ပျဲအိၣ်နီတစဲးလၢၤတဂ့ၤ, တၢ်ကတိၤတတိၢ်ဒၣ်လဲာ်လၢကဘၣ်တဲလီၤတၢ်လၢကစီၤပၤအကျါန့ၣ် တဘၣ်ပျဲတၢ်ကတိၤနီတတိၢ်လၢၤတဂ့ၤ, တဘၣ်ပျဲတဲအီၤတၢ်လၢၤတဂ့ၤ, ပျဲကဲက့ၤဒ်သိးပှၤကမျၢၢ်ဖိယိယိဖိတဂၤအသိးန့ၣ်, တဘျီန့ၣ်ဒုး ပှၤအါဒံအါဂၤနာ်က့ကနၣ်ဝဲကဲနၤတဲဝဲ, မ့ၢ်ကန့ၣ် မ့ၢ်ကဲဒ်သိး မ့ၢ်ကဲထီၣ်ကဒါက့ၤဒ်သိးလၢ ကမျၢၢ်ထံဖိကီၢ်ဖိယိယိဖိတဂၤအသိးန့ၣ်ဒီး ကဲထီၣ်ဒၣ်ဝဲပှၤတဲ, မ့ၢ်ကန့ၣ်ဒီးပှၤအါဒံအါဂၤဘၣ်သူၣ်ဘၣ်သးနီၤ. စးထီၣ်မ့ၢ်လီၤဒုးကစၢ်စီၤပၤန့ၣ်နီၤ ပှၤအဝဲသူၣ်တမုာ်သးတမုာ်လၢၤဘၣ်, ဘၣ်မနုၤဃိလဲၣ် ထံဖိကီၢ်ဖိထီဒါက့ၤအီၤ, ခီဖျိလၢအဝဲမၤကမူၤမၤကမၣ်တၢ်အါတလၢဒီး တကးဒံးဘၣ်န့ၣ်နီၤ အမါလၢတၢ်ဝံတၢ်နါတၢ်န့ၣ် ဟးအီၣ်တူၢ်အီၣ်ကလီၤထံဖိကီၢ်ဖိအါအံၤနီၤ. စးထီၣ်အဝဲန့ၣ်ထံၣ်ဆိကမိၣ်က့ၤတၢ်တဆီတဆီဘျီန့ၣ် အခိၣ်နူာ်တမၤတၢ်လၢၤဘၣ်, ခိၣ်နူာ်တမၤလီၤဒ်သိး အဝဲပျုၢ်ထီၣ်က့ၤကယီကယီနၤဧၢ. တဘျီန့ၣ် စးထီၣ်ဖဲန့ၣ်ဝံၤလီၤဒုး မ့မ့ၢ်လၢတဲဝဲဒၣ်ထိၣ်ဖးဒိၣ်အဖုန့ၣ်နီၤ, ကွၢ်လီၤလံၤခွါမဲာ် တဲဝဲဒၣ်လံၤခွါဧၢ, လံၤမုၣ်ဒုးလဲၤဒီးနၤလီၤနီၤ. လံၤမုၣ်ဖိတဂၤဒုးအလဲၤဒီးနၤ ကၠီဒီလီၤနၤ လဲၤဒီးနၤအဃိန့ၣ်နီၤ, ဖဲဒုး နမ့ၢ်ဖျီသးတနံၤမး ဖုကဟဲကဒါက့ၤနီၤ. ပှၤစးထီၣ်ဖဲန့ၣ်ဘျီဒုး တဲဝဲဒၣ်လၢကဲကၠီန့ၣ် တုၤမ့ၢ်လၢအဝဲကဲထီၣ်က့ၤကစီၤပၤလၢတၢ်လီၢ်ဖဲန့ၣ်ဘျီန့ၣ်နီၤ တ့သးဖျီသးဒီးကစီၤပၤဖိမုၣ်တဒါတဂၤလီၤနီၤ. တုၤမ့ၢ်လၢတ့သးဖျီသးဘျီန့ၣ်နီၤ ဖုယ့ၣ်သ့းနာ်က့ ဟဲဒိးဝဲဒၣ်ထိၣ်ဖးဒိၣ်အခိၣ်နီၤ, ဟဲဒိးဝဲဒၣ်ဒီးအဖုဖးဒိၣ်ထိၣ်ဖးဒိၣ်တဘ့ၣ်န့ၣ်အခိၣ်ဘျီန့ၣ်, မ့ၢ်ဘၣ်တဲဖုယ့ၣ်သ့းဟဲဖျီဝံၤလီၤန့ၣ် ဖုယ့ၣ်သ့းက့ၤလီၤနီၤ. ဖုယ့ၣ်သ့းဒုးတအီၣ်ဒၣ်တအီၣ်တအီဒၣ်နီတမံၤဘၣ် က့ၤကဒါ, အဖုထိၣ်ဖးဒိၣ်နာ်က့နီၤ တအီၣ်တအီဒၣ်နီတမံၤဘၣ်လီၤန့ၣ် အဝဲသ့ၣ်က့ၤနီၤ. ဟဲဖျီဝဲဒၣ်လံၤခွါဝံၤလီၤဒုး ပှၤဖဲန့ၣ်ဘျီန့ၣ် မ့ၢ်ဘၣ်တဲလၢ ကဲကၠီန့ၣ်နီၤ, အဝဲဒၣ်န့ၣ် ပှၤဒုးအီၤတဘူၣ်နီတဂၤလၢၤဘၣ်. အဝဲန့ၣ်ဒုးဒၣ်မ့ၢ်ဘၣ်တဲပှၤခဲလၢာ်ခဲဆ့န့ၣ် ဒုးပှၤပျံၤဘၣ်လၢကၠီလီၤနီၤ. တကးဒံးဘၣ်အိၣ်ဒီးအချံၣ်တခိၣ်န့ၣ်နီၤ ပှၤဖ့ၣ်ပှၤဖ့ၣ်ညါဝဲဒၣ်အချံၣ်တခိၣ်န့ၣ်, ပှၤဖ့ၣ်ပှၤဂၤလၢအဆံနာ်က့ ပှၤဖ့ၣ်တန့ၢ်ဘၣ်တဲဝဲဒၣ် ဘၣ်ဃးလၢကဲကၠီအချံၣ်တခိၣ်န့ၣ်နီၤ. တုၤမ့ၢ်လၢကဲကၠီန့ၣ် ကဲထီၣ်က့ၤကစၢ်စီၤပၤဒီး ဖျီသးဒီးကစီၤပၤဖိမုၣ်တဒါဖဲန့ၣ်ဘျီန့ၣ်နီၤ, ကစီၤပၤဒုးနံၤဝဲက့နီၤ သူၣ်ခုသးခုဝဲဘၣ်ဆၣ်နာ်က့နီၤ အဝဲန့ၣ်ဒုး တဘျီန့ၣ်အီနထ့သ့လီၤနီၤ. အီနထ့သ့ဘျီန့ၣ် ဟးတယူၤဖံဘါ ဟးက့ၤတုၤကျုၤတုၤကျုၤ ဟးက့ၤတနီၣ်ဒီးမုၢ်ခီၣ်ဖံးလၢၤဘၣ်, ဟးဘ့ၣ်ဆ့ဟးတယူၤ ဟးက့ၤနါကံနါကၠိနီၤ. အဖိမုၣ်ကိးနာ်က့အိၣ်လၢကစီၤပၤခူပူၤဝ့ၢ်ပူၤ အိၣ်ဝဲတမုာ်လၢၤဘၣ်, အိၣ်လၢဝ့ၢ်ဒၢးဖးဒိၣ်ပူၤတမုာ်လၢၤဘၣ်. အဝဲန့ၣ်အဲၣ်ဒိးဟးက့ၤလီၤလၢဟီၣ်ခိၣ်လိၤယါန့ၣ် ဟးယံာ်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 ဘျီဒီး မ့ၢ်ဘၣ်တဲတၢ် မ့ၢ်ဘၣ်တဲခိၣ်နူာ်တမၤလၢၤတၢ်ဘၣ်မး ကစီၤပၤတဂၤအံၤ ကစီၤပၤတခီမဲတဂၤအံၤ ကစီၤပၤ gangster ဝဲနီၤ. အဝဲခိၣ်နူာ်တမၤတၢ်လၢၤဘၣ်ယံာ်ဘျီဒီး အဝဲန့ၣ်ဟးတယူၤဟးဖံဘါဟးအီသံးဟးအီလီၤဒီးတုၤလၢအသံန့ၣ် ဖဲန့ၣ်ဝံၤလီၢ်ခံဘျီဒီး ကစၢ်စီၤပၤလၢ ကဲတဲဝဲဒၣ်ကဲကၠီန့ၣ်နီၤ ကဲထီၣ်ကစၢ်စီၤပၤလီၤဒီးထံဖိကီၢ်ဖိတဘျီန့ၣ် အခူဝ့ၢ်န့ၣ်နီၤ မၤကဆှဲမၤကဆှီထီၣ်က့ၤနၤ, တၢ်နၢအုၣ်တၢ်နၢဖုးအမတၤဒုမတၤဒုနၤ မၤဂ့ၤမၤဝါထီၣ်က့ၤနီၤ. မ့မ့ၢ်လၢကဲကၠီ အအိၣ်ကစီၤပၤဝ့ၢ်တဝ့ၢ်န့ၣ် အမဲာ်ညါဖဲအပၢ်ထိၣ်ဖးဒိၣ်တဘ့ၣ်န့ၣ် အမဲာ်ညါန့ၣ်နီၤ အဝဲသူၣ်ထီၣ်က့ၤဖီ သူၣ်ညါဖီဒီဒူၣ်ဒီထၢဖီကရၢၢ်ဖးလဲၢ်နီၤ. ဖဲန့ၣ်ဘျီန့ၣ်နီၤ တဲဝဲဒၣ်ကၠီကပ့ၤတဘ့ၣ်ဃီလၢမၤစၢၤဝဲဒၣ်ကဲကၠီတဘ့ၣ်န့ၣ်နီၤ အဝဲဟဲဆူ တဲဝဲဒၣ်ကဲကၠီန့ၣ် တဲဝဲဒၣ်တၢ်ဘျုးလၢ နသူၣ်ဖီသ့ၣ်တဖၣ်အဃိလီၤနီၤ. တဘျီတဘျီန့ၣ်နီၤ ယကဟဲယူၤလၢနပၢ်အဖီကရၢၢ်ပူၤဖဲဒီး ယကဟဲအီၣ်ဝဲဒၣ်ဖီသ့ၣ်တဖၣ်အကၠီဒီး ယကဟဲဟးအိၣ်ကိးနၤတဘျီတဘျီ. နမ့ၢ်ထံၣ်လၢ ကၠီကပ့ၤလီၤဆီဒ်သိးယၤတဘ့ၣ်မ့ၢ်ဟဲတဘျီတဘျီန့ၣ် ဘၣ်သ့ၣ်ညါလၢယဟဲဟးအိၣ်သကိးဒီး ယဟဲဟးအိၣ်သကိးနၤန့ၣ်လီၤနီၤ. ပှၤကၠီကပ့ၤတဘ့ၣ်တဲဒၣ်ကဲကၠီဘျီဒီး ကၠီကပ့ၤတဘ့ၣ်န့ၣ် သူၣ်ခုသးခုက့ၤဝဲဒၣ်ကဲကၠီလၢအဝဲန့ၢ်ဘၣ်ဝဲဒၣ်ကစီၤပၤဖိမုၣ်တဒါတဂၤလီၤနီၤ. ဖဲလီၤကၠီကပ့ၤတဘ့ၣ်န့ၣ်က့ၤယူၤက့ၤလီၤနီၤ. စးထီၣ်ဘျီဒီး ပှၤကဲကၠီကဲထီၣ်ကစီၤပၤဝံၤလီၢ်ခံန့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ် အိၣ်မုာ်အိၣ်ခုၣ်ဘၣ်က့ၤဒီး ပှၤအိၣ်မုာ်ဆိးပၢၤဘၣ်ကဲကၠီအဖိမုၣ်ဖိခွါသ့ၣ်တဖၣ်န့ၣ် ဒီဒူၣ်ဒီထၢ နကွၢ်မးနမး နကွၢ်န့ၣ် ကတၢၢ်မဲာ်ကတၢၢ်နၤ ပှၤကူပှၤကညီလဲၤလဲၤ တဲဝဲဒၣ်. ဖဲဘျီဒီးကဲကၠီန့ၣ်နီၤ ပၢဝဲဒၣ်မုာ်မုာ်ခုၣ်ခုၣ်ဘျီန့ၣ် အိၣ်မုာ်ဆိးပၢၤဘၣ်ဘျီဒီး မ့ၢ်ဘၣ်တဲတၢ်လၢပျၢၤတယုၢ်ကတၢၢ်ဝဲဒၣ်ဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖးတံၢ်လၢကနၣ်ယတၢ်တဲတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါတၢ်လၢသုဝဲသုတၢ်အိၣ်မူပူၤကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.